နံၤဟါလၢအဂ့ၤကိးဂၤဒဲးနီၤ, တအါတနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ, အဝဲဒၣ်တၢ်တနံၤညါအံၤဒီး ကဟဲတဲကဒီးစၢၤနသုလၢ တၢ်တဲအဂၤတဖျၢၣ်ဒီးနီၤ, တၢ်တဲလၢအသီတဖျၢၣ်ဒီး တၢ်တဲအသီတဖျၢၣ်အံၤနီၤ, ဘၣ်ဃးဝဲဒၣ်ဒီး ကတကိးခွါလၢ အဝဲဒၣ်အမံၤဝဲဒၣ်လၢ ပှၤထူစံာ်ဖိစီအဲၣ်, ပှၤထူစံာ်ဖိစီအဲၣ်တဂၤအံၤနီၤ, အဝဲဟ့ၣ်ကဒီးယၤတဖျၢၣ်ဒီးလီၤနီၤ. တၢ်မၢခီဒုဒီး ဒ်သိးယတူၢ်ဘၣ်အသိးန့ၣ်နီၤ, ဒ်သိးလၢညါအဝဲဟ့ၣ်ယၤတၢ်တဲသ့ၣ်တဖၣ်န့ၣ်နီၤ, ယမ့ၢ်တဲန့ၣ်ဒီး တက့ၢ်လၢပှၤကနၣ်အါက့ၢ်လီၤ. အဃိသတးန့ၣ်ဒီး တၢ်တနံၤညါန့ၣ်နီၤ, တၢ်တဲဖိလၢအဝဲဟ့ၣ်လီၤယၤခဲခါအံၤတယုၢ်အံၤနီၤ, ကဲဝဲဒၣ်တၢ်တဲဒုတၢ်တဲယိယိဖိလီၤနီၤ, တၢ်တဲမုာ်နၤလီၤ, တဘၣ်ဆဲးဘၣ်ကွၢ်ဒီးပှၤဂ့ၢ်ပှၤကျိၤနီတဂၤဂၤဘၣ်. အဃိသတးန့ၣ်ဒီး တၢ်တဲဖိလၢအဝဲဟ့ၣ်ယၤတပူၤအံၤနီၤ, ယုၢ်န့ၢ်ဝဲဒၣ်အမံၤလၢ ကၠီၤဖိဂ့ၤအတၢ်ဟဲဝံ, ကၠီၤဖိဂ့ၤအတၢ်ဟဲဝံန့ၣ်လီၤ. ကဲနီၤ, တၢ်လၢကၠီၤဖိဂ့ၤအတၢ်ဟဲဝံန့ၣ်နီၤ, မ့ၢ်အဂ့ၢ်အကျိၤကမၤအသးဒ်လဲၣ်န့ၣ် ကဲ, ပတမၤယံာ်မၤနီၢ်သးလၢၤဘၣ်နီၤ, ပကလဲၤဆူတၢ်တဲမုာ်နၤန့ၣ်လီၤ. ကဲနီၤ, တၢ်တနံၤန့ၣ်နီၤ, အဝဲဒၣ်တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ်နီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ယီၢ်တကၣ်တဝီ, ယီၢ်တကၣ်တဝီန့ၣ်လီၤနီၤ. ဒ်သိးတဝီဖဲယီၢ်တကၣ်တဝီအခိၣ်အဃၢၤသ့ၣ်တဖၣ်န့ၣ်အီၤဒီး တဝီလၢဃၣ်ဃၢၤအိၣ်ဝဲဒၣ်က့လီၤနီၤ. တၢ်မၢခီဒ်န့ၣ်ဒီး တဝီဃၣ်ဃၢၤသ့ၣ်တဖၣ်န့ၣ်အီၤဒုဒီး တၢ်တကိးပျးဝဲဒၣ်အမံၤဘၣ်ဘျီဒ်န့ၣ်ဒီး အဝဲဒၣ်ယတကိးပျးက့ဘၣ်နီၤ, ပကတဲထိန့ၣ်ဖဲအိၣ်ဒီးယီၢ်တကၣ်တဝီတဖျၢၣ်န့ၣ်အပူၤန့ၣ်လီၤ. ကဲနၤ, မၤသးဒ်ဒီးတၢ်တနံၤန့ၣ်နီၤ, ပကတဲမၤအဒိလၢအဝဲဒၣ် စံာ်ပျီကတီၢ်န့ၣ်နီၤ, အိၣ်ဝဲဒၣ်ဒီး ဟံၣ်တဖျၢၣ်က့နၤ, ဟံၣ်တဖျၢၣ်န့ၣ်ဟီဒု အခိၣ်ဒီးတမ့ၢ်လၢသိးပျးက့ဘၣ်, ကဲဝဲဒၣ်လၢပှၤဒုးထီၣ်ဝဲဒၣ်အခိၣ်ဒုးလၢတလးအီလၣ်န့ၣ်လီၤနီၤ. တၢ်တနံၤန့ၣ်နီၤ, တဲဝဲဒၣ်ဒီးပှၤဒီဖိမိၢ်ဒီဖိပၢ်သၢဂၤန့ၣ် အိၣ်ဝဲဒၣ်ဖဲဒၢးတဖျၢၣ်အပူၤန့ၣ် မ့ၣ်အူဒီးသ့သ့ဘၣ်ဘၣ်အီၣ်ထီၣ်တၢ်က့နီၤ, တၢ်ဒ်သိးဘၣ်ဝဲဒၣ်လၢတၢ်ကိၢ်ခါ ဒ်သိးလၢတဘီတကူ ဒ်သိးလၢပှၤလီၤဘူၣ်တၢ်လၢ်ဆ့န့ၣ် ဖဲန့ၣ်ခါန့ၣ် တၢ်ကိၢ်ဂ့ၤမးနၤ, မ့ၢ်ဘၣ်တဲတတီသ့ၣ်လၣ်အူသ့ၣ်မနုၤန့ၣ် နယီၢ်န့ၣ် သီၣ်ညါပြး ပြးပြးပြးန့ၣ်, အဃိသတးန့ၣ်နီၤ စံၣ်ဖိတဖျၢၣ်န့ၣ်ပူၤန့ၣ် စံၣ်အူအီၣ်ထီၣ်ဝဲဒၣ်န့ၣ်လီၤနီၤ. လၢတၢ်တပလီၢ်သူၣ်ပလီၢ်သးအပူၤ စံၣ်အူအီၣ်ထီၣ်တထံၣ်ဃီန့ၣ်နၤ, ပှၤတဝီဖိဖဲအိၣ်ဘူးအိၣ်ဘူးအိၣ်ယံၤအိၣ်ဘူးဒီး အဝဲဒၣ်အိၣ်တယံၤတဘူးဝဲဒၣ်ဒီးဒၢးဖိတဖျၢၣ်ဘၣ်န့ၣ်နီၤ, ကိးပသူကိးပတီၤဘျီဒီး ပှၤလၢတဝီပူၤသ့ၣ်တဖၣ်န့ၣ် နၢ်ဟူဝဲဒၣ်က့လီၤနၤဧၢ. ဖဲန့ၣ်ခါန့ၣ်ဒီး ဟဲထီၣ်ဟဲလီၤစံၣ်ကၠီၤဝဲဒၣ်ဒီးထံဖိဂၤဖိဂၤဖိဂၤဖိ တယံာ်တမီၢ်ဘၣ်လီၤန့ၣ်နီၤ, လူဝဲနာ်က့နီၤ, တၢ်ဒ်သိးတၢ်ကိၢ်တဘီတကူလါကဲန့ၣ် ပှၤတၢ်ကိၢ်ပျ့မးနၤဧၢ. အဃိသတးန့ၣ်ဒီး လူဝဲနာ်က့ဒီး လူဝဲတန့ၢ်နီၤ, တၢ်မၢခီဒုဒီး ဟံၣ်ဒုအူအီၣ်ဝဲဒၣ်တကပၤန့ၣ်နီၤ, အူအီၣ်ဝဲဒၣ်တကပၤဘျီန့ၣ်ဒီး ပှၤတဝီသးပှၢ်ဒီး ပှၤတဝီဖိသ့ၣ်တဖၣ်န့ၣ် လဲၤထီၣ်ကရီကဒါဘျီဒီးလၢ ဒၢးပူၤန့ၣ်နီၤ, မ့ၣ်အူလီၤပ့ၤဘျီဒီး လဲၤထီၣ်ဘျီဒီး ထံၣ်ဝဲဒၣ်လၢဖိသၣ်တဂၤနၤဧၢနၤ. ဖဲန့ၣ်ခါန့ၣ်ဒီး ဖိသၣ်တဂၤန့ၣ်ဒီး အသးနံၣ်အီၤဒုတမ့ၢ်လၢအါအါက့ဘၣ်, ကအိၣ်ဝဲဒၣ်ဖဲအအိၣ်ဝဲဒၣ် 5 နံၣ် 6 နံၣ်ကဲန့ၣ်လီၤ. အကဲဝဲဒၣ်အပိာ်ခွါဖိနၤဧၢ. ပှၤတဝီဖိဒီးလဲၤထီၣ်ဘျီဒုန့ၣ်နီၤ, တအူအံၤလီၤဝဲဒၣ်ဘျီဒုန့ၣ်နီၤ, တဲဝဲဒၣ် ဝဲတဝီသးပှၢ်ဧၢ, ပှၤတဝီဖိဘၣ်န့ၣ်လဲၤထီၣ်ဘျီဒီး အိၣ်တီၢ်အံၤတနဖိသၣ်တဂၤလီၤနၤ, မ့ၢ်အမိၢ်အပၢ်ဒုဘၣ်ဒီးပၢ်ဃုာ်လၢမ့ၣ်အူကျါလၢာ်လံ. အၢဒီးတမံၤဂ့ၤတမံၤဂ့ၤဒီး မ့ၢ်နဲၣ်ဂ့ၤထိန့ၣ်အဖိတဂၤန့ၣ်ဘၣ်လံ, တၢ်အံၤမၤတသ့မၤတဘၣ်ဘၣ်. ဖဲန့ၣ်ခါန့ၣ်ဒီး ပှၤဟးက့ၤလီၤကၠီၤဝဲဒၣ်အဖိလီၤဒီးတစဲးဖိလီၤဒီး မ့ၣ်အူလီၤပ့ၤလၢာ်ကၠီပျီမးဒီး ပှၤကွၢ်ဝဲဒၣ်ဒ်တၢ် လၢအမိၢ်ဒီးအပၢ်ခံဂၤန့ၣ်နီၤ, တဘၣ်တၢ်ကိးပၠးဝဲဒၣ်အမံၤက့ဘၣ်, အူအီၣ်ဃုာ်ဝဲဒၣ်လၢမ့ၣ်အူကျါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အိၣ်တီၢ်ဝဲဒၣ်ဖိသၣ်ဖိတဂၤန့ၣ်လီၤနီၤ. အိၣ်တီၢ်ဝဲဒၣ်ဖိသၣ်ဖိတဂၤန့ၣ်ဘျီဒီး ပှၤဟးက့ၤကိးဝဲဒၣ်အီၤလၢတဝီပူၤန့ၣ်, ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ် ကဲနၤ တဝီဖိသ့ၣ်, ယမၢသုလဲၤကိးန့ၢ်ယၤဖိသၣ်တဂၤအံၤ အဖါတံၢ်သုလဲၤကိးဝံၤလံဧါ. ဖဲန့ၣ်ခါန့ၣ်ဒီး ပှၤလဲၤကိးဒုဝံၤလံနၤ, တယံာ်တမီၢ်ဒုအတၢ်ကတုၤဃီၤလီၤဧါသု, တဲဒၣ်ဖိသၣ်န့ၣ်နီၤ, ဖိသၣ်ဖဲမ့ၣ်အူအီၣ်ထီၣ်ဒၢးဘျီန့ၣ်နီၤ, အမိၢ်အပၢ်ပၣ်ဃုာ်လၢမ့ၣ်အူကျါ အိၣ်တီၢ်ဝဲဒၣ်တဂၤန့ၣ်, အဖါတံၢ်န့ၣ်အိၣ်ဝဲဒၣ်လၢတဝီအဂၤမး. တၢ်ဃိသတးန့ၣ်ဒီး တဝီသးပှၢ်န့ၣ်နီၤ မၢလီၤဝဲဒၣ်ပှၤတဝီဖိလၢ ဘၣ်လဲၤကိးန့ၢ်ဝဲဒၣ်အဖါတံၢ်ဘျီဒီး အိၣ်ခိးဝဲဒၣ်တကူၣ်သ့ၣ်န့ၣ်လီၤနီၤ. အိၣ်ခိးအိၣ်ခိးအိၣ်ခိးတစဲးဖိဘျီန့ၣ် လ့ၣ်ဟဲတုၤက့လီၤနၤ. လ့ၣ်ဟဲတုၤဘျီဒုန့ၣ်နီၤ ပှၤဝဲဒၣ်ဖါတံၢ်တဂၤန့ၣ်စံၣ်လီၤဘျီန့ၣ်နီၤ ဖါတံၢ်တဂၤန့ၣ် အမံၤဝဲဒၣ်လၢဖါတံၢ်မီၤသၣ်မးနီၤ ဖါတံၢ်မီၤသၣ်, ဖါတံၢ်မီၤသၣ်န့ၣ် ဟဲလီၤတုၤတထံၣ်ဃီန့ၣ်နီၤ တဲဝဲဒၣ်ဒီး တဝီသးပှၢ်ဧၢနီၤ, ပှၤပှၤပှၤ ယနၢ်ဟူလၢနပှၤတဝီဖိလဲၤတဲယၤတဘျီဃီဒီး ယဟဲက့ၤလီၤနီၤ, ဝဲဒုးမၤတသ့မၤတဘၣ်ဘၣ် မ့ၢ်တၢ်ကဲထီၣ်သးန့ၣ် ယကလဲၤနီၤ တၢ်ကဲထီၣ်သးယကလဲၤဒုးတဲတဘၣ်ဘၣ်နီၤ, မ့မ့ၢ်နဒ့မုၣ်ဒီးနယီၤဖးဒုး ပၣ်ဃုာ်လၢဟံၣ်ပူၤ မ့ၣ်အူအီၣ်လၢာ်ကၠီပျီလံ, ပလဲၤကဲအံၤန့ၢ်ဝဲဒၣ်သးတမူဒီးန့ၢ်ဝဲထိန့ၣ် နဖိဒိၣ်ခွါတဂၤအံၤလီၤ. အဃိသတးန့ၣ်ဒီးအံၤ ပအိၣ်ခိးနၤလၢ ပကမၢနဟဲဟံးဝဲဒၣ်နဖိဒိၣ်ဒီး ကမၢနကွၢ်ထွဲကဒါနဖိဒိၣ်န့ၣ်လီၤ. ဒီးတဝီသးပှၢ်ဧၢ မၤတဘၣ်ဝဲယါနီၤ, ခါခါအံၤဒီး ယဒ့မုၣ်ဒီးအဝၤဒီးတအိၣ်လၢၤဘၣ်ဘျီဒီး အိၣ်တီၢ်အဖိတဂၤဒီး ယဲဒုးယကဲဝဲဒၣ်ဖိသၣ်ခွါပှၢ်တဂၤယဲၢ် တလီၤဆီလီၤယဲၢ်ဘၣ်, ယကကွၢ်အဖိအံၤန့ၣ် ယကစၢ်ဖိဒိၣ် ယဒ့မုၣ်အဖိလီၤယါဒီး တမံၤဂ့ၤတမံၤဂ့ၤဒီး ပမၤဂ့ၤမၤဝါတၢ်မ့ၢ်ဝံၤမးဒီး ယကက့ၤလၢယတဝီဝံၤဧါနီၤ. ဖဲန့ၣ်ခါန့ၣ်နီၤ ဖါတံၢ်မီၢ်သၣ်ဒီးတဝီသးပှၢ်ဖဲယီၢ်တကၢ်တဝီတဖျၢၣ်န့ၣ်ပူၤန့ၣ်နီၤ မၤဘူၣ်မၤဘါထီၣ်ဝဲဒၣ်အဒ့မုၣ်သ့ၣ်မနၤဝံၤဘျီဒီး ဖါတံၢ်မီၢ်သၣ်န့ၣ်က့ၤဝဲဒၣ်လၢအကစၢ်တဝီ ဒီးအဖိဒိၣ်ခွါန့ၣ်လီၤနီၤ. က့ၤတုၤလၢအတဝီဘျီန့ၣ်နီၤ တၢ်ပကတဲမၤဒိ တုၤလၢအဒ့မုၣ်န့ၣ် အိၣ်ဖျဲၣ်လီၤအဖိခါန့ၣ် အဝဲတဟဲတုၤဘၣ်နီတဘျီဘျီအဃိသတးန့ၣ်ဒီး အဝဲတသ့ၣ်ညါဝဲဒၣ် အဖိဒိၣ်ခွါအမံၤက့ၢ်ဘၣ်. တၢ်မၤခီဒီးဖဲပှၤတဝီဖိလဲၤကဲန့ၢ်ဝဲဒၣ်အဖိဒိၣ်အသးတမူလၢ ဒီးဖဲမ့ၣ်အူအီၣ်တဖျၢၣ်န့ၣ်အပူၤအခါန့ၣ် အမဲာ်သၣ်န့ၣ်နီၤ မၤသးသးဒ်သိး မ့ၣ်အူအီၣ်တစဲးတမှဲၤဖိကဲန့ၣ်ဘျီဒီး အဘ့ၣ်သွံးကုသွံးအတၢ်လီၢ်အိၣ်တီၢ်က့နီၤ. ဖဲန့ၣ်ခါန့ၣ်ဒီး ဒိၣ်ပိာ်ခွါဒီးလၢအၢပၠးက့ ပကတဲမၤဒီးတၢ်မ့ၣ်အူအီၣ်ဘၣ်အီၤပၠးက့ မ့ၢ်ဝံၤလီၤဒီးလၢမ့ၣ်အူအီၣ်အဃိန့ၣ်နီၤ အကဲထီၣ်ဝဲဒၣ်ပှၤတဂၤလၢ အတဲဒၣ်ဘၢတံၢ်ဘၢတၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖိဒိၣ်ခွါဧၢနီၤ နတၢ်ဟဲဝံအၢဒၣ်လဲၣ် ဖါတံၢ်မီၢ်သၣ်တဲဝဲဒၣ် ယံာ်ထီၣ်ယံာ်ထီၣ်ဘျီဒီး ပှၤဖါတံၢ်မီၢ်သၣ်တဲဝဲ တဘၣ်ကိၢ်ဘၣ်ယၤ ဖိဒိၣ်ခွါ အိၣ်လၢဖါတံၢ်ယါနီၤ. နမံၤဒုးဖါတံၢ်ကိးတဘၣ်ဘၣ် ဖါတံၢ်ကယုၢ်န့ၣ်နမံၤညီလၢ ကၠီဖိဂ့ၤ ကၠီဖိဂ့ၤလီၤယါနီၤ. ဒီးနတၢ်ဘူၣ်တၢ်ဝံတဂ့ၤဘၣ်ဒီး ပမ့ၢ်ယုၢ်လၢကၠီဖိဂ့ၤဒီး ဘၣ်သ့ၣ်သ့ၣ်ဒီး နတၢ်ဘူၣ်တၢ်ဝံကဂ့ၤထီၣ်က့ၤဧါသ့နီၤ. စးထီၣ်ဖဲန့ၣ်ဘျီန့ၣ်နီၤ ကၠီဖိဂ့ၤန့ၣ် အိၣ်ဝဲဒၣ်ဒီးအဖါတံၢ်ဖိသၣ်ခွါပှၢ်ခံဂၤန့ၣ်လၢတဝီကတီၢ် အိၣ်ဝဲဒၣ်ဒီးဖီကျိးဖးဒိၣ်တဘ့ၣ်န့ၣ်လီၤနီၤ. တၢ်ဒ်သိး ကၠီဖိဂ့ၤအဖါတံၢ် ဖါတံၢ်မီၢ်သၣ်န့ၣ်နီၤ ကဲဝဲဒၣ်ပှၤတဂၤလၢ လုၢ်အီၣ်သးတမူလၢသူၣ်ဖီ အိၣ်ဒီးဖီကရၢၢ်ဖးဒိၣ်တဖျၢၣ်နၤ. ဒ်သိးဖီဒုးအိၣ်ဝဲဒၣ်အမျိုးစုံန့ၣ်နီၤ ကီက့ဖီဒီးအိၣ် ဖီတၤစုအီၤဒီးအိၣ် ဖီစဘဲးအီၤဒီးအိၣ် အိၣ်အမျိုးစုံန့ၣ်. အဃိသတးန့ၣ်ဒီး ဖဲန့ၣ် နမ့ၢ်လဲၤဘၣ်လၢအဝဲဒၣ်အဖီကျိးပူၤခါန့ၣ်နီၤ ကၠီကပ့ၤအီၤဒီးဟဲညါအကလုာ်ကလုာ်လၢအဝဲသ့ၣ်အဲၣ်ဖီသ့ၣ်တဖၣ်န့ၣ်မး. တၢ်ဃိသတးန့ၣ်ဒီး ကၠီဖိဂ့ၤန့ၣ်နီၤ အိၣ်ဝဲဒၣ်ဒီးအဖါတံၢ်န့ၣ် ဒိၣ်ထီၣ် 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 ပကတဲမၤဒိဒီးတုၤဝဲဒၣ်လၢ အသးနံၣ်အိၣ်ဝဲဒၣ် 25 နံၣ်န့ၣ်လီၤနီၤ. ဖဲအသးနံၣ်အိၣ်ဝဲဒၣ် 25 နံၣ်အခါန့ၣ်နီၤ အဖါတံၢ်ဒုးတအိၣ်လၢၤဘၣ်. တၢ်ပကတဲမၤဒ်လဲၣ် အဖါတံၢ်အီၤဒီး ကၢ်မၤယ့တဂ့ၤက့ဘၣ်, တၢ်အိၣ်ဆူၣ်အိၣ်ချ့အီၤဒီးတဂ့ၤက့ဘၣ်ဒီး ပကတဲဖဲလၢအချ့ဒီးအဝဲသံ တချုးလၢအဖိဒိၣ်တပှဲၤထီၣ် 25 နံၣ်ဘၣ်န့ၣ် တုၤလၢကၠီဖိဂ့ၤန့ၣ်နီၤ အဖါတံၢ်သံသဒၣ်အီၤဘျီန့ၣ် အိၣ်တီၢ်ဝဲဒၣ်တဂၤန့ၣ်နီၤ အဖံးတၢ်မၤတၢ်ဒီးတအိၣ်ဝဲနီတမံၤမံၤဘၣ်န့ၣ် အိၣ်ဝဲဒၣ်အဖါတံၢ်ပာ်တီၢ်န့ၢ်ဝဲဒၣ်အစုလီၢ်ခီၣ်ခိၣ် တခါဃီဖဲ ဖီကျိးတဘ့ၣ်န့ၣ်ဒီး အဝဲကွၢ်ထွဲဝဲဒၣ်ဖီကျိးဘျီဒီး ကိးနံၤကိးနံၤန့ၣ်နီၤ လူဝဲဒၣ်ဖီထံ ဒ့ဝဲဒၣ်ဖီလၢအဂ့ၤအဂ့ၤဘျီဒီး ကဒိၣ်ထီၣ်ဘျီဒီးဟးဆါဝဲဒၣ်လၢတဝီပူၤန့ၣ်လီၤနီၤ. ကဲနီၤ စးထီၣ်ဖဲန့ၣ်န့ၣ် ကၠီဖိဂ့ၤတဂၤန့ၣ်နီၤ ဂီၤဂီၤခီခီန့ၣ်နီၤ ယီၤထီၣ်ဒီးထံဒီးမၤထါပၠးရဲၣ်ရဲၣ်ရဲၣ်လၢ အဝဲဒၣ်အဖီကျိးပူၤန့ၣ် လူန့ၢ်ဖီထံန့ၣ် သးဝံၣ်ပၠးဒၣ် တံတူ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 တစဲးဖိဘျီန့ၣ်နီၤ တုၤလၢလူထံဝံၤဘျီန့ၣ်နီၤ ဟးက့ၤအီၣ်မ့ၤအီထံ အီၣ်မ့ၤအီထံဝံၤဘျီန့ၣ်နီၤ လဲၤဒဲးဒီးဖီ လဲၤဒဲးန့ၢ်ဖီဝံၤဘျီန့ၣ်နီၤ တချုးတုၤလၢအဝဲဒၣ်မုၢ်ဟဲထီၣ်ထီဒံးဘၣ်အခါန့ၣ်နီၤ ယီၤထီၣ်ဝဲဒၣ်ဒီးအဖီ ဒ်သိးပာ်ဝဲဒၣ်ဒ်သိးပှၤယီၤတၢ်လၢမဲာ်ညါတခါလီၢ်ခံတခါန့ၣ်မ့ၢ်နီၤ မၤဝဲဒၣ်လၢအမဲာ်ညါန့ၣ် နးတဖျၢၣ် လၢအလီၢ်ခံန့ၣ်နးတဖျၢၣ်ဘျီန့ၣ်နီၤ ပာ်လီၤဝဲဒၣ်အဖီတကဒိၣ်တကဒိၣ်တကဒိၣ်အကလုာ်ကလုာ်န့ၣ်နီၤ ဖဲန့ၣ်ခါဒီးလဲၤဝဲလီၤလၢတဝီပူၤလံနီၤ လဲၤဝဲလီၤလၢတဝီပူၤဘျီန့ၣ်နီၤ ဟးကိးဆါဝဲဒၣ်အဖီလံ ပှ့ၤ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 ဖီယၤ ပှ့ၤပှ့ၤပှ့ၤဖီယၤ ပှ့ၤပှ့ၤပှ့ၤဖီယၤ ပှ့ၤပှ့ၤပှ့ၤဖီယၤန့ၣ် ပှၤမုၢ်ပှၢ်လၢမုာ်လၢအီၤသ့ၣ်တဖၣ်န့ၣ် အထံၣ်ဝဲဒၣ်ကၠီဖိဂ့ၤဟဲလီၤဆါဖီထံၣ်ဃီန့ၣ် ဖိဂ့ၤ ဟဲလံ ဟဲလံ မုၢ်ဂၤကပှ့ၤစၢၤနဖီတကဒိၣ်, ကၠီဂ့ၤ ကၠီဂ့ၤ ဟဲလံ အဝဲဒၣ်ကပှ့ၤစၢၤနဖီတကဒိၣ်, ပှၤကိးညါယၢ်ခီယၢ်ခီ, လၢအိၣ်တဘျီလီၤဒီး လဲၤတုၤဝဲဒၣ်လၢမုၢ်ဂၤတဂၤအအိၣ်, မုၢ်ဂၤလၢအတၢ်အါပ့ၤအီၤကိးနံၤဒဲး ကိးနံၤဒဲးတဂၤန့ၣ်အအိၣ် ကဲ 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 မုၢ်ဂၤ, နကမၤဖီပှဲၤဘၣ်ပှ့ၤလဲၣ်. မုၢ်ဂၤတဂၤန့ၣ်တဲအီၤ, ယလိၣ်ဘၣ်သးဒီး ဒ်သိးလၢညါ ယလိၣ်ဘၣ်အသိးလီၤ, ယတလိၣ်ဘၣ်အါန့ၢ်အသိးက့ဘၣ်. အဃိသတးန့ၣ်ဒီး တမံၤဂ့ၤတမံၤဒီး ကွၢ်လၢနအဲၣ်ဒိးဟ့ၣ်လီၤ, ကွၢ်လၢနစဲးတမံၤန့ၣ် နဟ့ၣ်ဒံးယၤမး. ဖဲန့ၣ်ခါန့ၣ်နီၤ ကၠီဖီဂ့ၤန့ၣ် ထုးထီၣ်န့ၢ်ဝဲဒၣ်ဖီတကဒိၣ်, ထုးထီၣ်ဝဲဒၣ်ဖီတကဒိၣ်မ့ၢ်ဘျီန့ၣ်နီၤ လၢခံတကဒိၣ်န့ၣ်နီၤ အဝဲဃ့ၢ်လီၤဝဲဒၣ်အစါကံၣ်ဃ့လၢအကဒိၣ်ဂၤဖီန့ၣ်ဘျီန့ၣ် ခွဲလီၤဝဲဒၣ်ခံပူၣ်, ခွဲလီၤဝဲဒၣ်ခံပူၣ်ဘျီန့ၣ်နီၤ အတဲဝဲဒၣ်မုၢ်ဂၤတဂၤန့ၣ် အအံၤမုၢ်မုၢ်မုၢ်ဂၤ, နၤနၤနၤမ့ၢ်လဲၤမၤဘူၣ်လၢလၢလၢဃိဃိဃိခိၣ်န့ၣ်နီၤ မၤမၤဘူၣ်န့ၢ်ဒီးယၤယၤဂီၢ်ယဲ ဒ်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 သိးယကန့ၢ်တၢ်ဘူၣ်မး. ပှၢ်နီၤ တၢ်လၢကၠီဖိဂ့ၤန့ၣ် ဘၣ်မနုၤဃိအတဲတၢ်ဘၢတၢ်လဲၣ်န့ၣ်, ဒ်သိးလၢအနီၢ်ဆံးခါန့ၣ် ဒ်သိးပစးထီၣ်တဲမုၢ်ဂ့ၤန့ၣ်နီၤ တၢ်ဒ်သိးမ့ၣ်အူအီၣ်ဒီးဘျီန့ၣ်နီၤ မ့ၣ်အူအီၣ်ဘၣ်ပၠးအကပၤတက့ၢ် ဒီးအမဲာ်သၣ်တက့ၢ်ဘျီဒီး အကဲထီၣ်သးလၢအတဲတၢ်ဘၢတၢ်န့ၣ်လီၤနီၤ. ဖဲန့ၣ်ခါအံၤဒီး မုၢ်ဂၤန့ၣ်တဲအီၤ တဘၣ်ကိၢ်တၢ်နီတမံၤဘၣ်ယါ, မုၢ်ဂၤကမၤဘူၣ်န့ၢ်နၤက့ၢ်ဧါနီၤ ဒ်သိးနကန့ၢ်တၢ်ဘူၣ်န့ၣ်. ကဲကဲကဲ မ့ၢ်ဘျီဒီး တၢ်မုၢ်ပှၢ်တဂၤန့ၣ်တဲဝဲဒၣ် ဝဲဒိၣ်မုၢ်ပှၢ်, ကိးဝဲဒၣ်လၢ အဝဲဒၣ်အဒိၣ်မုၢ်ပှၢ်လၢအဒၢးခိၣ်ဒၢးဃၢၤတဂၤန့ၣ်, နတအါပ့ဖီလၢၤယၤနီၤ နတဟ့ၣ်ဂံၢ်ဟ့ၣ်ဘါကၠီဖိဂ့ၤလၢၤယၤ ကၠီဖိဂ့ၤဟးဆါဖီလံ. စံးဘၣ်န့ၢ်ယၤတကဒိၣ်က့နဟါ လီၤဆိန့ၢ်ယၤအပှ့ၤန့ၣ် ခဲမဟါကမၣ် ခဲခါအံၤဘၣ်လၢထိသ့ၣ်မ့ၤထံဒီး စုတခီဒံးဘၣ်ယၤ, ယထိသ့ၣ်မ့ၤထံ ထိသ့ၣ်မ့ၤထံမ့ၢ်ဝံၤမးဒီး ယကလဲၤဟံးန့ၢ်ဖီလီၤ ယကဖ့ၣ်ဒုးလီၤနၤအပှ့ၤ. ဖဲန့ၣ်ခါန့ၣ်နီၤ ပှၤဟ့ၣ်လီၤဝဲဒၣ်ကၠီဖိဂ့ၤ ဖီပှ့ၤဘျီန့ၣ်နီၤ ပနုာ်ဝဲဒၣ်လၢအထၢၣ်ဘျီဒီး အယီၤထီၣ်ဒီးအဖီ တၢ်ဖဲအဟးဆါဝဲတယီၤန့ၣ်ဘျီန့ၣ်နီၤ လဲၤကဒီးဝဲဒၣ်လၢတဝီပူၤဒီး ဟးကိးဆါဝဲဒၣ် ပှ့ၤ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 ဖီယၤ, ပှ့ၤပှ့ၤဖီယၤ, ဟးကိးဆါဝဲဒၣ်တဂၤန့ၣ်နီၤ. မ့မ့ၢ်လၢမုၢ်ဂၤဖဲမုၢ်ဂၤအတၢ်ပှ့ၤအဖီတဂၤန့ၣ်နီၤ ကွၢ်ထွဲဝဲဒၣ်ကၠီဖိဂ့ၤအခံန့ၣ် တၢ်အံၤ တၢ်အံၤ မိၢ်အီၤဒီးတအိၣ်, ပၢ်အီၤဒီးတအိၣ်, ဘၣ်အိၣ်ဝဲတဂၤနီၤ လုၢ်အီၣ်ဝဲဒၣ်အသးသမူယဲဒီး ကွၢ်ဒီးလီၤသးကညီၤက့နီၤ. တၢ်လၢကၠီဖိဂ့ၤန့ၣ်နီၤ အိၣ်ဝဲဒၣ်တဝီတဖျၢၣ်န့ၣ်အပူၤနာ်က့နီၤ မ့မ့ၢ်လၢဂီၤခီန့ၣ်နီၤ လူဖီထံဒဲးဖီဟးဆါဖီမ့ၢ်ဝံၤန့ၣ်နီၤ ဒ်သိးလၢမုၢ်အိၣ်ဒံးတုၤလီၤမုၢ်ထူၣ်တချုးတုၤမုၢ်ဟါလီၤဘၣ်န့ၣ် အဝဲဟဲလၢတဝီပူၤဘျီန့ၣ်နီၤ ဟးမၤစၢၤတၢ်လၢတဝီပူၤ ဖံသူၣ်ပှံၢ်ဖံသးပှၢ်သ့ၣ်မနၤ မ့ၢ်လိၣ်ဘၣ်တၢ်မၤစၢၤလၢ ဟးဖျးသ့ၣ်မုၢ်ခိၣ်ဝၣ်န့ၣ်နီၤ မၤန့ၢ်ဝဲဒၣ်သ့ၣ်မုၢ်ခိၣ်ဝၣ်, မ့ၢ်လိၣ်ဘၣ်သးထံဖိနိန့ၣ်နီၤ လဲၤဒၢၣ်န့ၢ်ဝဲဒၣ်ထံ ဟးမၤစၢၤတၢ်ညါအကလုာ်ကလုာ်လီၤ. အဃိသတးန့ၣ်ဒီး ပှၤဒီတဝီပူၤန့ၣ် အိၣ်ဒီးအဲၣ်ဘၣ်အီၤတနီၤ, တအဲၣ်ဘၣ်အီၤဘၣ်ဒီးအိၣ်တနီၤက့နီၤ. ဖဲကၠီဖိဂ့ၤယီၤထီၣ်အဖီလဲၤတလၢဘျီန့ၣ်နီၤ မုၢ်ဂၤလၢအပှ့ၤအဖီ ဖဲမုၢ်တဟ့ၣ်လီၤဘၣ်ပဲာ်ဆၣ်ဘၣ် ဖဲအထိသ့ၣ်မ့ၤထံတဂၤန့ၣ်နီၤ ဟဲတုၤလၢမုၢ်ဂၤဝဲတဂၤအိၣ်ဘျီဒီးတဲဝဲဒၣ် ဒိၣ်မုၢ်ပှၢ်, ဒီးကၠီဖိဂ့ၤဟးဆါဖီတခါအံၤမ့ၢ်အဂ့ၤက့ဧါ ဘၣ်ပလၢလီၤညိးလီၤဘဲယၤဒီး, အလၤ ကၠီဖိဂ့ၤဟးဆါဖဲန့ၣ် ဟးဆါဖီန့ၣ် ဖီလီၤညိးလီၤဘဲအိၣ်ပှဲၤဘျီလဲၣ် တပာ်နီတဘျီဘျီဘၣ် တၢ်ဃိသတးန့ၣ်ဟံးအီၤ, အံၤမးတကးဘၣ်နထံၣ် ဟ့ၣ်ပိၢ်ပၠးယၤတကဒိၣ်နီၢ်ဆါဒံးအံၤ တဲဝဲဒၣ်လၢ ယမ့ၢ်လဲၤမၤဘူၣ်လၢဃိၣ်လၢဝၣ်န့ၣ်နီၤ မၤဘူၣ်န့ၢ်ဒီးသးတၢ်တယံၤအဃိသတး ဒ်သိးသးကန့ၢ်ဘူၣ်ဃုာ်လၢသုအဂီၢ်မး. ယၤ တမံၤဂ့ၤတမံၤဂ့ၤဒီးတၢ်ဘျုးလီၤယၤနီၤ မုၢ်ဂၤခံဂၤန့ၣ် က့ၤကၠီဂ့ၤအဖီတဂၤလၢတဂၤဖီလီၤဒီး က့ၤဝဲဒၣ်လၢအကစၢ်ကျိာ်န့ၣ်နီၤ ကၠီဖိဂ့ၤန့ၣ်နီၤ တနံၤနံၤ တနံၤနံၤဒီးဟးဆါဖီ, ခံနံၤနံၤ ခံနံၤနံၤဒီးဟးဆါဖီလီၤနီၤ စးထီၣ်ဖဲန့ၣ်န့ၣ် ပှၤ မ့ၢ်ဝံၤလီၤန့ၣ်နီၤ လၢခံတနံၤဘျီန့ၣ် ပှၤ တဝီသးပှၢ်န့ၣ်နီၤ တကျိၤတၢ်လံ တဝီသးပှၢ်တကျိၤတၢ်မၢဝဲဟဲအိၣ်ဖှိၣ်ဝဲဒၣ်စံၣ်တဖျၢၣ်တဂၤ စံၣ်တဖျၢၣ်တဂၤ ဖဲန့ၣ်ခါအံၤဒီး ပှၤ တဝီသးပှၢ်မၢလီၤဝဲဒၣ် အပျဲၢ်ဖိသ့ၣ်တဖၣ်န့ၣ် ကဲနၤ ပျဲၢ်ဖိသ့ၣ် သုလဲၤလၢတဝီပူၤန့ၣ်နီၤ သုဟးဝဲဒၣ်ပှၤစံၣ်တဖျၢၣ်န့ၣ် ပှၤဘၣ်ဟဲအိၣ်ဖှိၣ်တဂၤ မ့ၢ်တၢ်လၢအရ့ဒိၣ်လီၤ. တၢ်ဃိသတးန့ၣ်ဒုး မ့ၢ်တဟဲဘၣ်ဒုးတန့ၢ်ဘၣ် ကဘၣ်ဟဲကဝၤဒဲးလီၤ. တၢ်ဃိသတးန့ၣ်ဒီး ပှၤအပျဲၢ်ဖိဟးစံၣ်တဲလီၤဘျီဒီး ပှၤအခါဘၣ်တၢ်စ့ ဘျီဒီးပှၤဟဲစိာ်က့နၤ လၢပှၤကျါန့ၣ် ကၠီဖိဂ့ၤန့ၣ်ပၣ်က့ယၤန့ၣ် ကၠီဖိဂ့ၤဟဲဘျီဒီး တဝီသးပှၢ်တဲလီၤဝဲဒၣ်န့ၣ်နီၤ တၢ်တနံၤညါအံၤဒုးနီၤ ယကိးဖှိၣ်သုဒုး မ့ၢ်တၢ်လၢအရ့ဒိၣ်ဒိၣ်မးလၢ ပတဝီဒီတဖျၢၣ်ညါအဂီၢ်န့ၣ်လီၤ. တၢ်ဃိသတးန့ၣ်ဒီး ယကိးထံၣ်သုန့ၣ်လီၤ. ဘၣ်မနုၤဃိယကိးထံၣ်လဲၣ်န့ၣ်နီၤ ဒ်သိးပတဝီတဖျၢၣ်အံၤန့ၣ်နီၤ ကၠိအိၣ် ကၠိသရၣ်မုၣ်တအိၣ်ဘၣ်. ဖိသၣ်အိၣ်နီၤ ပှၤကသိၣ်လိလံာ် ကၠိသရၣ်သရၣ်မုၣ်တအိၣ်ဘၣ်အဃိသတးန့ၣ်ဒီး ကၠိတဖျၢၣ်န့ၣ်အိၣ်ကလီ ဖိသၣ်သ့ၣ်မနုၤဒီး ဒ်သိးဒီးတၢ်ကူၣ်ဘၣ်ကူၣ်သ့ကလဲၤထီၣ်လဲၤထီအဂီၢ်န့ၣ် ပှၤသဲၣ်လိမၤလိလံာ်တအိၣ်ဘၣ်အဃိသတးန့ၣ်ဒီး ဘၣ်အိၣ်ကဲကဲလီၤ. ဒ်သိးတၢ်သ့ၣ်တဖၣ်န့ၣ်ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ်နီၤ ခါခါအံၤန့ၣ် ယတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ်ပှၤခိၣ်ပှၤနၢ်အိၣ်လၢ ပှၤကဆှၢလီၤဝဲဒၣ်ကၠိသရၣ်သရၣ်မုၣ်လၢပကၠိန့ၣ်နီၤ ခါခါအံၤန့ၣ် တၢ်ကလုၢ်ဟဲလီၤလံ. တၢ်ကလုၢ်ဟဲလီၤလံအဃိသတးန့ၣ်ဒီး ယကိးဖှိၣ်ဝဲဒၣ်သုလၢ သုကဟဲကနၣ်တၢ်ကိးဂၤဒဲးန့ၣ်လီၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲထီၣ်ဝဲဒၣ် ဆူညါဒီးတသီခံသီန့ၣ်နီၤ ကၠိသရၣ်မုၣ်န့ၣ် ကဟဲဝဲဒၣ်လၢပတဝီလီၤ. တၢ်အဃိသတးန့ၣ်ဒီး ဒ်သိးသရၣ်မုၣ်သဲဟဲသူၣ်ကဖှံသးကညီအဂီၢ် သူၣ်ကမုာ်သးကမုာ်အဂီၢ်န့ၣ် ဝဲဒၣ် ပကလဲၤအိၣ်ခိးတဂၢၢ်လီၤဘၣ်အခိၣ်ဒီးတဘုၣ်ယီၤ ဒီးဒိဘၣ်ယီၤလၢတဝီကတီၢ်လၢအဝဲဘၣ်ဟဲကျဲန့ၣ်, တၢ်ဃိသတးန့ၣ်ဒီး ဖဲသရၣ်မုၣ်မ့ၢ်ဟဲတနံၤန့ၣ်နီၤ စံၣ်တဖျၢၣ်န့ၣ် ကဘၣ်လဲၤတဂၤ, စံၣ်တဖျၢၣ်န့ၣ် ကဘၣ်လဲၤတဂၤ, မ့ၢ်တလဲၤဘၣ်န့ၣ် ယကအီၣ်လီၤသုနီၤ. ဟဲန့ၣ်ခါန့ၣ်မးဒီး ပှၤဒီတဝီန့ၣ်တဲထီၣ်ဝဲဒၣ် အၢဒီး ပတဝီအံၤဒီး ကၠိအိၣ် ပှၤကၠိဖိအိၣ် ကၠိသရၣ်သရၣ်မုၣ်လၢ ကသဲၣ်လိမၤလိတၢ်တအိၣ်ဘၣ်အဃိသတးန့ၣ်ဒီး တဝီသးပှၢ်ရဲၣ်လီၤကြဲၤလီၤကဲကဲဒီး ဘၣ်သူၣ်ဘၣ်သး ဘၣ်သးမုာ်ဒိၣ်မးလီၤယၤဒီး တၢ်အဃိသတးန့ၣ်ဒီး ဆူညါတသီခံသီအခါမ့ၢ်ဘၣ်ဘျီဒီး ပကလဲၤအိၣ်တဂၢၢ်ခိးလီၤဘၣ်သရၣ်မုၣ်အခိၣ်သဲးဒ်သိးသိးယၤနၤ. ပှၤဖဲန့ၣ်ခါဒုးနီၤ ကၠီၤဖိဂ့ၤန့ၣ်သးခုက့, ကၠီၤဖိဂ့ၤဆိကမိၣ်ထီၣ်ဝဲဒၣ် လၢယၤန့ၣ် ယနီၢ်ဆံးခါမး ယတထီၣ်ဘၣ်ကၠိနီတဘျီဘျီဘၣ်. ခါခါအံၤဒုး သရၣ်မုၣ်မ့ၢ်ဟဲမၤလိလံာ်လၢပတဝီဒီးပသးခုဝဲယၤ. အဃိသတးန့ၣ်ဒီး ပှၤ ပကတဲမးဒီးလၢအချ့နီၤ, ပှ့ၤဒီးဖဲန့ၣ်တသီ, ခံသီ, သၢသီဘျီန့ၣ်နၤ ပှၤဒီတဝီန့ၣ်နီၤ လဲၤအိၣ်ခိးတဂၢၢ်လီၤဝဲဒၣ်ကၠီၤဖိဂ့ၤ လဲၤအိၣ်ခိးတဂၢၢ်လီၤဝဲဒၣ်ကၠိသရၣ်မုၣ်အခိၣ်လံနီၤ, လၢတဝီကတီၢ် ဒ်သိးတဝီတဖျၢၣ်ဒီးတဖျၢၣ် ကါဟးလ့လိၤဘျီဒီး ဘၣ်အိၣ်ဒီးကါလဲကါစံၣ်လီၤအိၣ်ဘှံးအလီၢ်ဘျီန့ၣ်နီၤ, ပှၤလဲၤအိၣ်ခိးဝဲဒၣ်ကၠိသရၣ်မုၣ်ဒီဒူၣ်ဒီးတဘုၣ်ယီၤမနၤယီၤ ပှၤအိၣ်ခိးလဲၤလိနၤ အိၣ်ခိး, အိၣ်ခိး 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 ကတ့ၤတၢ်အမံးနံး 30 ဘျီန့ၣ်နၤ ကၠိသရၣ်မုၣ်ဟဲလံနၤ. ပှၤ ကၠိသရၣ်မုၣ်ဟဲ ဟဲကါတခိၣ်န့ၣ် ဟဲအိၣ်ပတုာ်လီၤဘျီဃီန့ၣ်နၤ ကၠိသရၣ်မုၣ်စံၣ်လီၤတဘျီဃီန့ၣ်နၤ ပှၤနိးစဲးလိာ်သးဒီးတဝီသးပှၢ်သ့ၣ်မနၤ ဟ့ၣ်သ့ၣ်ညါလိာ်သးဒီးပှၤတဝီဖိသ့ၣ်မနၤ, တၢ်ဒ်သိး ဆၢကတီၢ်လၢညါန့ၣ်နီၤ ဒ်သိးပှၤဟဲမၤလိတၢ်လၢတဝီသ့ၣ်မနၤန့ၣ် အါတက့ၢ်သရၣ်မုၣ်သ့ၣ်ဟဲကဲကဲန့ၣ်လီၤမး ပှၤဘၣ်လဲၤပိာ်ကၠိဝဲကဲကဲန့ၣ်လီၤ. တၢ်ဃိသတးန့ၣ်ဒီး ပှၤလဲၤအိၣ်ခိးဝဲဒၣ်သရၣ်မုၣ်ဒီး သရၣ်မုၣ်ဟဲတုၤဘျီန့ၣ်နီၤ ဒုးသ့ၣ်ညါလိာ်သးဒီးတဝီဖိ ဒီးတဝီသးပှၢ်နၤ. ဖဲန့ၣ်ခါန့ၣ် ပှၤ ကၠီၤဖိဂ့ၤပာ်က့နၤလၢပှၤကျါန့ၣ် အဝဲထံၣ်ဒီးသရၣ်မုၣ်မဲာ်သၣ်တဘျီဃီန့ၣ် ပှၤ သရၣ်မုၣ်တဂၤဒိၣ်တၢ်ဂ့ၤရၤလံ. မ့မ့ၢ်အဝဲမ့ၢ်တဲဝဲဒၣ်လၢအကလုၢ်သီၣ်န့ၣ် အတၢ်ဘၢတၢ်နီၤ မ့ၢ်အဆိကမိၣ်လၢသးပူၤန့ၣ် အတၢ်တဘၢတၢ်ဝဲစ့ ဃၣ်ဃၢၤတမံၤအီၤန့ၣ်နီၤ အဝဲမ့ၢ်တဲန့ၣ်ဘၢတၢ် အဝဲမ့ၢ်သးဝံၣ်ဒၣ်န့ၣ်တဘၢတၢ်ဝဲစ့ ဝ့ၢ်တၢ်ဃိသတးန့ၣ် ပဝဲထံၣ်ဘၣ်သရၣ်မုၣ်ဘၣ် သရၣ်မုၣ်တဂၤဒိၣ်တၢ်ဂ့ၤရၤလံနၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်နီၤ ပီၢ်ထီၣ်တဘုယါန့ၣ်နီၤ ဘျိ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  ဝါဂ့ၤတရံးတနီၤဂ့ၤကရံးနၤဧၢ ဟးက့ၤကိးဝဲဒၣ်သရၣ်မုၣ်န့ၣ်နီၤ ဟဲက့ၤတုၤလၢတဝီပူၤဘျီန့ၣ်နၤ ဝဲဒၣ်တဝီသးပှၢ်န့ၣ် ရဲၣ်လီၤကြဲၤလီၤဝဲဒၣ်လံနီၤ သရၣ်မုၣ်န့ၣ် ကဘၣ်လဲၤမံဖဲန့ၣ် ကဘၣ်လဲၤမံဒီးဝဲဒၣ်ဒီး ဝဲဒၣ် သရၣ်မုၣ်လၢညါအကဲညီနုၢ် သရၣ်မုၣ်တဂၤန့ၣ်အဒၢးန့ၣ် ဖဲန့ၣ်ခါန့ၣ်ဒီး ပှၤကဘၣ်ကွၢ်ထွဲအီၤ ဘၣ်လဲၤဖီဒုးအီၣ်ကၠီၤအီၣ်အီၤတၢ်အီၣ်တဂီၤတဂၤ ဟါတဂၤ ဂီၤတဘျီဟါတဘျီကဲကဲန့ၣ်မ့ၢ်နီၤ ဒ်သိးသရၣ်မုၣ်န့ၣ် အိၣ်ဘၣ်ဝဲဒၣ်ကလၢထီၣ်ပှဲၤထီၣ်အဂီၢ်န့ၣ် ဒ်သိးတဘၣ်ဖံးဘၣ်မၤတၢ်လၢအစု တဘၣ်ဖီတ့ၤအီၣ်တၢ်ဘၣ်လၢအစုအဂီၢ်န့ၣ်လီၤ. မ့ၢ်ဘၣ်တဲတီတီဒီး တဝီစံၣ်တဖျၢၣ်န့ၣ် ကဘၣ်လဲၤဖီအီၣ်စၢၤသရၣ်မုၣ်တၢ်တဂၤ, စံၣ်တဖျၢၣ်န့ၣ် ကဘၣ်လဲၤဖီအီၣ်စၢၤသရၣ်မုၣ်တၢ်တဂၤယါ. အဃိသတးန့ၣ်ဒီး မ့ၢ်သုဘၣ်သးကိးဂၤဒဲးက့ဧါနၤ, စံးဝဲဒၣ်ပှၤတဝီဖိန့ၣ် တဝီသးပှၢ်န့ၣ်. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ်အၢ တဝီသးပှၢ်လဲၣ် ပှၤတဝီဖိန့ၣ်တဲဝဲဒၣ် အါ ဘၣ်သးဝဲသု ပတဝီအံၤသရၣ်မုၣ်တအိၣ်ဒီး အခါအံၤဒီး သရၣ်မုၣ်ဟဲဒုးဘၣ်ဖီအီၣ်ဒုးအီၣ်စၢၤအီၤ တၢ်ယဲဒုး တၢ်ကီတၢ်ခဲအိၣ်ဝဲလဲၣ်. ပတဝီအံၤဒီး မ့ၢ်ဘၣ်သးအီၣ်ဒ့ၣ်အီၤဒီး လဲၤဃုအီၣ်ခဲခါအံၤန့ၢ်ခါအံၤလီၤ. မ့ၢ်ဘၣ်သးအီၣ်ညၣ်ဒီး လဲၤဃုအီၣ်ခဲခါအံၤန့ၢ်ခဲခါအံၤလီၤ. တၢ်ဃိသတးန့ၣ် တၢ်ကီတၢ်ခဲအိၣ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး ကၠိသရၣ်မုၣ်န့ၣ် တဲထီၣ်ဝဲဒၣ် တၢ်ဘျုးဒိၣ်မးလီၤ ပှၤတဝီဖိသ့ၣ်ဧၢ, အဃိသတးန့ၣ်ဒီး ယနၢ်ဟူဘၣ်လၢသုတူၢ်လိာ်ယၤယဲဒီး ယသးခုဒိၣ်မးလီၤ. တၢ်ဃိသတးန့ၣ် တၢ်ဘျုးသုဖးဒိၣ်ကံလီၤ. ဖဲန့ၣ်ခါန့ၣ်ဒီး တဝီသးပှၢ်တဲထီၣ်ဝဲဒၣ် အါ နတလိၣ်စံးဘျုးစံးဖှိၣ်ပှဲၤဘၣ် သရၣ်မုၣ်ဧၢ, မ့ၢ်ဘၣ်တဲတီတီန့ၣ် ပလၢပှဲၤအီၤ ပကဘၣ်စံးဘျုးစံးဖှိၣ်နၤ. အ့ အ့ ကၠိသရၣ်မုၣ်တဂၤ ဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်တဲထီၣ်လိာ်သး, ဟ့ အ့ သုကွၢ်စၢ်ကၠိသရၣ်မုၣ်တဂၤယဲ အဒိၣ်တၢ်ဂ့ၤလၢာ်ဒၣ်ဒုဒီး လီၤဃာ်မးလၢ အဝဲဒၣ် နီၣ်အဲၣ်ယူမးလဲၣ်. အါ နီၣ်အဲၣ်ယူဒီးကၠိသရၣ်မုၣ်ဂၤ ဘၣ်ဆဲးဝဲနီတစဲးလဲၣ်နၤ. ပှၤတဝီဖိသ့ၣ်တဖၣ်န့ၣ်တဲအီၤသးတံတူတံတူ, နမ့ၢ်တဲလၢဘၣ်ဒီးအဝဲဒၣ် လးစ့ဖီမးဒီး ဒိၣ်တၢ်ဂ့ၤဒိၣ်ထီၣ်တစဲးဖိယၤ. အၢဒီး မ့ၢ်ဒီးနီၤ လီၤဃာ်လၢ နီၣ်လးစ့ဖီဒီး ပှၤ တမံၤဂ့ၤတမံၤဂ့ၤဒုး လီၤဃာ်ဖဲလဲၣ်လီၤဃာ်နၤ ပသးခုဒိၣ်မးလီၤလၢကၠိသရၣ်မုၣ်ဟဲလၢပတဝီအံၤ. ပှၤဖဲန့ၣ်ခါဒီး ပှၤဟဲသ့ၣ်တဖၣ်န့ၣ်ဒီဒူၣ်တုၤလၢ ပှၤလဲၤဆှၢသရၣ်မုၣ်လၢ အဝဲဒၣ်ဘၣ်လဲၤအိၣ်တၢ်လီၢ်တၢ်ကျဲတတီၤန့ၣ်မးဒီး ပှၤတဝီဖိသ့ၣ်ပနၤဟဲက့ၤဝဲဒၣ်လၢာ်ကၠီပျီန့ၣ်လီၤ. ပှၤမ့မ့ၢ်ကၠီဖိဂ့ၤဒုးနၤ က့ၤတုၤလၢအတၢ်လီၢ်ဘျီဒီး ပှၤမံနီၤလၢအထီန့ၣ် ဆိကမိၣ်ထီၣ်သရၣ်မုၣ်ရဲၣ်ရဲၣ်ရဲၣ်နၤ. ပှၤတၢ်ဒ်သိးသရၣ်မုၣ်လၢပယီၤကီၢ်လၢလၤအီၤသ့ၣ်တဖၣ်နီၤ အါတက့ၢ်န့ၣ် အဝဲသ့ၣ်ကူတၢ်ကၤတၢ်န့ၣ်ဒီး အဝါဒီးအလါမးနီၤ. ပှၤအဝဲဆိကမိၣ်ထီၣ်ဝဲဒၣ် သရၣ်မုၣ်တဂၤအံၤနီၤ ဒိၣ်တၢ်ဂ့ၤလၢတၢ်ဒုး သိးဘၣ်လဲၤဆ့ကၤဝါဒီးနံၣ်လါလါဖိန့ၣ်နီၤ, လၢအခိၣ်ဘိလိၤန့ၣ် စိာ်ထီၣ်ဝဲဒၣ်ဒီးဖီဖိတဖီန့ၣ် ပှၢ်လီၤအဲၣ်လၢတၢ်ဒုးနၤ. လၢခံတနံၤဘျီန့ၣ်နၤ ကၠီဖိဂ့ၤန့ၣ်နီၤ စံၣ်လီၤဝဲဒၣ်လၢဖီကျိးဝဲန့ၣ် မၤထါရဲၣ်ရဲၣ်, အမၤထါတဖျၢၣ်န့ၣ် တမ့ၢ်ထါကလီကလးဘၣ်, မၤဝဲဒၣ်ထါတဖျၢၣ်အံၤမးနီၤ, ဟဲတုၤဘၣ်တဝီအံၤမး, ထံၣ်ဘၣ်သ့ၣ်ညါဝဲလၢပှၤကိးဝဲဒၣ်သရၣ်မုၣ်ဖိန့ၣ်, ထံၣ်ဘၣ်လၢယဲတခီဒီး အဲၣ်ခူသူၣ်မၤဂ့ၤတဘၣ်လၢ လၢယသးလီၤကီထွဲက့ၤ, သ့ၣ်ညါဘၣ်သရၣ်မုၣ်ဖိန့ၣ်, အဲၣ်ဘၣ်နၤလၢယဲန့ၣ် ကတဲဖျါဂၤနၤသရၣ်မုၣ်ဖိဂ့ၤ. ပှၢ်ဝဲလူဖီတခီခီ မၤဘၣ်အထါတခီခီဃဲဃဲဃဲ, မုၢ်လီၤဒီးမၤထီၣ်ဒီးဝဲဒၣ် ဖဲလၢလဲၤထီၣ်ကၠိခါ, ကူထီၣ်နံၣ်လါစ့ဝါ, ယိမးသရၣ်မုၣ်ဖိန့ၣ် ဃံလၤလီၤအဲၣ်ဘၣ်လၢစသး, တခီလၢထံၣ်ဘၣ်ယဲနၤ သးဘၣ်ဝ့ၤဝီၤ, တၢ်အဲၣ်လၢယဲ အိၣ်လၢသးထုကဖၣ်ဂၤတန့ၢ်လဲၣ်လဲၣ်, အဲၣ်ဘၣ်နၤလၢယဲန့ၣ် ကတဲဖျါဂၤနၤသရၣ်မုၣ်ဖိဂ့ၤ. ပှၢ်နၤ, ဖဲန့ၣ်ခါန့ၣ်ဒီး ပှၤကွၢ်ကျီၢ်ဖိတဂၤ နၢ်ဟူဝဲဒၣ် ဝ့ၢ်, ပှၤတဂၤဒီး မ့ၢ်တဲတၢ်ဟီဒုး ထးခိၣ်ဘုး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 ဒီး မၤထါဟီဒုး တဘုးတၢ်နီတစဲးဒ်လဲၣ်ခီလဲၣ်. ဖဲန့ၣ်ခါန့ၣ်ဒီးကိးဝဲဒၣ် ဂ့ၤဖိဂ့ၤ, ဘၣ်လီၤ, ပှၢ်နၤ နမၤထါကလုၢ်မုာ်ရၤလဲၣ်နၤ, နထါပိာ်အံၤကနၣ်ဖးမုာ်ညါဒီး ဘၣ်ဃးဝဲဒၣ်လၢသရၣ်မုၣ်ဟီမုၢ်. အီ, မ့ၢ်တၢ်နီတမံၤဝဲလဲၣ်နၤ, ဖဲထံၣ်ဒီး ထံၣ်ဘၣ်ဒီးသရၣ်မုၣ်အိၣ်တနံၤဒီး နီၣ်ဘၣ်လၢထါတပိာ်အံၤဒီး မၤပျးနီတစဲးဝဲကဲန့ၣ်လဲၣ်. မၤဟီမၤဟီ ကနၣ်မုာ်ဒိၣ်မးဒီး, နမ့ၢ်ကနၣ်မၤဘူၣ်လၢၤဘၣ် ပမဲာ်ဆှးဝဲယၤ. ဖဲန့ၣ်ခါန့ၣ် တဲကိးဒၣ်ခံဂၤနံၤထီၣ်ထံထူထံထူလီၤန့ၣ် ပှၤကွၢ်ကျီၢ်ဖိဒီး နီၣ်ထီၣ်အကျီၢ်လွဲၤလၢတၢ်လီၢ်အဂၤတပူၤ, မ့မ့ၢ်ကၠီဖိဂ့ၤဟီဒီး လူထံလူဖီထံသ့ၣ်မနၤဝံၤလၢကၠီပျီဒီး ဟဲက့ၤအီၣ်မ့ၤအီထံန့ၣ်လီၤ. တၢ်တနံၤန့ၣ်ညါဟီဒုန့ၣ်နီၤ မ့မ့ၢ်လၢတဝီကတီၢ်အိၣ်ဒီးတၢ်ထံကျိၤန့ၣ်နီၤ, ပှၤတၢ်အိၣ်ဖိခွါအိၣ်ဝဲဒၣ်တဂၤက့နီၤ မံၤဝဲဒၣ်လၢကၠီလီၤအဲၣ်. ပှၤတၢ်လၢကၠီလီၤအဲၣ်န့ၣ်နီၤ ကဲဝဲဒၣ်ပှၤတၢ်အဲၣ် အိၣ်ဒီးပှၤတၢ်အိၣ်ဖိခွါမး. ပှၤတဂၤန့ၣ်နီၤ ပၢ်တၢ်အိၣ်တၢ်ယၢၤထဲထဲလဲၣ်န့ၣ်နီၤ မ့ၢ်ဘၣ်တဲတတီန့ၣ် တၢ်လၢကၠီလီၤအဲၣ်န့ၣ် တဘၣ်ဖံးဘၣ်မၤတၢ်နီတမံၤမံၤဘၣ်. အိၣ်ဂီၤခီဒီးဟးဒီးအတကိးလွံၢ်ဂၤယဲၢ်ဂၤ, ဟးအီၣ်တၢ်ထံ, ဟးအီၣ်တၢ်ထံဒီးဟးက့ၤ, ဟးအ့ၣ်လိာ်သး, ဟးတဲတဖှံဆီ ဟးအ့ၣ်လိာ်သး. ပှၤမ့ၢ်ထံၣ်ဒ်သိးလၢတၢ်ပြၢထီၣ်ဖဲလဲၣ်တတီၤတီၤန့ၣ်နီၤ ပှၤမ့ၢ်လဲၤကွၢ်န့ၣ် ကၠီလီၤအဲၣ်န့ၣ် အခိၣ်သ့ၣ် လၢပှၤကျါန့ၣ် ယၤဝဲညီခိၣ်တဲာ်နၢ်တဲာ်, ပှၤမိၢ်ပှၤပၢ်ဟဲဃ့တသံၣ်ပှ့ၤလီၤဒီး အပၢ်ဟ့ၣ်လီၤဝံၤလီၤဒီး တၢ်ဂ့ၢ်န့ၣ်စ့, မ့ၢ်ဝံၤလီၤဒီး ပှၤတဝီဖိလၢ ဘၣ်တူၢ်တၢ်ပူၤလီၢ်တၢ်ဆါသ့ၣ်တဖၣ်န့ၣ်ဟီဒုဒီး တၢ်ဒ်သိးအိၣ်တဝီတဖျၢၣ်ဃီလီၤအဃိသတးန့ၣ်ဒီး တၢ်ဒိၣ်ဒီးပမၤဆံးလီၤ, တၢ်ဆံးဒီးမၤလီၤမၢ်အဃိသတးန့ၣ်ဒီး ပှၤဟ့ၣ်လီၤတသံၣ်တဖိတနီဖိပှ့ၤဘျီဒီး ဘၣ်သုသးမုာ်က့လီၤနၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ကၠီလီၤအဲၣ်န့ၣ် တဲထီၣ်ဝဲဒၣ်အပျဲၢ်ဖိန့ၣ် စီၤကူၣ်, ဘၣ်လဲၣ်သရၣ်, စးထီၣ်တၢ်တနံၤညါအံၤနီၤ နၤဒီးနတကိးသ့ၣ်တဖၣ်အံၤ သုမိၣ်သးအီတၢ်ထံန့ၣ် ကွၢ်လၢသုအီပ့ၣ်နဟူဧါ, ကွၢ်လၢသုအီပ့ၣ် ယကကွ့သုခဲလၢာ်လီၤ. ဝ့ၢ်, ဖဲန့ၣ်ခါဒီး စီၤကူၣ်တဲဝဲဒၣ် ဒီးဝဲရၣ် နတၢ်န့ၣ်ဘၣ်မနုၤလီၤ, မ့ၢ်နမၤ birthday ဟီဧါ. အါ, birthday လီၤကလဲၣ် ယကပိာ်ညီနခိၣ်သၣ်ဃံဒီးတၢ်ထံခွးအံၤဒ်အသု. ဖဲန့ၣ်ခါဒီး စီၤကူၣ်အတကိးသ့ၣ်တဖၣ်န့ၣ်တဲထီၣ်ဝဲဒၣ် ဒီးရၣ် တမ့ၢ်န birthday ဒီး ဘၣ်မနုၤလီၤ နထိဆဲးပိာ်ဟီဧါ. ထိဆဲးပိာ်သ့ၣ်တမ့ၢ်ဘၣ်, ဒီးထိနလိထံးပိာ်ဟီဧါ. အါ, တမ့ၢ်ဘၣ်သ့ၣ်နၤ. ဒီးမ့ၢ်ကဲန့ၣ် ဘၣ်မနုၤလဲၣ်သရၣ်, ကိးဘျီကိးဘျီဒီး နဒုးအီၣ်ပၢၤတၢ်ထံန့ၣ် ပဘၣ်အီလၢစံကၤဒီး တၢ်တဘျီညါအံၤ ကယဲၢ်လၢတၢ်ထံလၢမိၣ်သးအီန့ၣ် နကဒုးအီၣ်ပၢၤခဲလၢာ်လီၤန့ၣ် မ့ၢ်အလိၣ်ကလဲၣ်နၤ. အလိၣ်ကလဲၣ်န့ၣ်နီၤ မ့ၢ်ဘၣ်တဲနၤတီတီန့ၣ် သုကွၢ်ဆါလၢတဝီပူၤန့ၣ် သုထံၣ်တၢ်လီၤဆီအိၣ်တမံၤမံၤကဧါ. အါ, တၢ်လီၤဆီ, တၢ်လီၤဆီဒုတအိၣ်နီတမံၤမံၤဘၣ်ဒၣ်. အဲ, သုကဲလၢယပျဲၢ်သုဖးနးသံညါနၤ. မ့ၢ်ယကတဲညီဒ်သိးလၢသုနၢ်ပၢၢ်ကညီဒ်, တဝီတဖျၢၣ်အပူၤန့ၣ် သုကွၢ်ဆါ မတၤတဂၤဂ့ၤလၢကတၢၢ်လဲၣ်. ဖဲန့ၣ်ခါန့ၣ်မးဒီး ပှၢ်စီၤကူၣ်တဲဝဲဒၣ်, ပှၤဂ့ၤလၢကတၢၢ်န့ၣ် အိၣ်ဝဲဒၣ်ဒၢလၢဆၢလီၤမုၢ်. အါ, နမၤလၢထိးမိၢ်ဒ်နတဲလၢ, နတဲလၢဒိၣ်တၢ်ဂ့ၤအီၤ ပ့ၢ်ပ့ၢ်ပ့ၢ်, တလိၣ်တၢ်တဂၤန့ၣ်တပၣ်ဘၣ်, တၢ်တဂၤန့ၣ်လိၣ်ဃုထၢအီၤဘၣ်. ပှၤဂ့ၤလၢကတၢၢ်ဒီး အါ, တသ့ၣ်ညါလၢၤဘၣ်သရၣ်ဧၢ, သ့ၣ်ညါဒၢလၢဆၢတဂၤဒီး, အါ, နလဲၤမၤလၢထိးမိၢ်ဒ်န့ၣ် နလဲၤတဲလၢဒိၣ်တၢ်ဂ့ၤပ့ၢ်ဝဲလဲၣ်. အံၤ သုဆိကမိၣ်ကွၢ်မ့ၢ်ထံ, တလိၣ်ဆိကမိၣ်ယံာ်ယံာ်ဘၣ်, ဆိကမိၣ်ဘူးဘူးဖဲအကဲထီၣ်သးမဟါတဟါန့ၣ်လီၤ. ဖဲန့ၣ်ခါန့ၣ်မးဒီး စီၤကူၣ်ဆိကမိၣ်ဆိကမိၣ်လီၤဒီး, အါ, တသ့ၣ်ညါဘၣ်ရၣ်, နတဲပၠးအီၤဒိၣ်ဝဲ, တဲပၠးဒံး. မ့ၢ်ဝံၤလီၤဒီး နတဲပၠးပမ့ၢ်ဝံၤဒီး ဘၣ်မၤနၤယဲၢ်လဲၣ် ပကမၤစၢၤနၤယၤ. ယဲၢ် နကွၢ်စါသရၣ်မုၣ်တဂၤန့ၣ်မး, ကၠိသရၣ်မုၣ် ကၠိသရၣ်မုၣ်ဧၢ, သုတဆိကမိၣ်လၢအဒိၣ်တၢ်ဂ့ၤနီတကဲးကဲးအီၤ. ဖဲန့ၣ်ခါန့ၣ်မးဒီး ကၠီကူၣ်န့ၣ်တဲထီၣ်ဝဲဒၣ် Oh my God, yes, yes, မ့ၢ်ဝဲယၤ, မ့ၢ်ဝဲယၤ လီၢ်ခၢၣ်ကစၢ် ကၠိသရၣ်မုၣ်န့ၣ် တပာ်သူၣ်ပာ်သးဒီး ဆိကမိၣ်သးလၢနတဲ ဒီးလၢဆၢအီၤဒီးရၣ်, တၢ်တဂၤန့ၣ်တဲလၢကနၢ်ပူၤတဂ့ၤ, တပ့ၢ်ဘၣ်. ဒိၣ်ပိာ်မုၣ်ဆၢထၢၣ်ဖျါတလဲၤမၤ ဆ့ၣ်နီၤလီၤမၢ်ပ့ၤ မ့ၢ်ဘၣ်တဲဒီထိၣ်ဒ့ၣ်တရီၤခံမးတုၤဒံး နဟဲယၢၤထီၣ်အမံၤလၢဆမဲာ်ညါတဂ့ၤ, ယကဒဲနမဲာ်ဒီးနခီၣ်ကကၢ်ဒီး အရၣ်နဒဲလၢမဲာ်ကၢ်လၢခီၣ်သ့ဝဲလဲၣ်နၤ, တဂၤလၢဒဲသ့ဒဲသ့လီၤ. တၢ်ဃိသးန့ၣ်ဒီး မ့ၢ်ကဲန့ၣ်ဘၣ်မၤစၢၤနၤယလီၤရၣ်, ဘၣ်မၤစၢၤယၤဒုး အိၣ်တမျိုးလီၤ. မ့ၢ်ဘၣ်တဲတတီန့ၣ်နီၤ စးထီၣ်တၢ်တနံၤညါအံၤန့ၣ် သုကဘၣ်ကွၢ်ဃုာ်န့ၢ်ဝဲဒၣ်ယၤ ကၠိသရၣ်မုၣ်တဂၤန့ၣ်, အမၤမတၤဒုလဲၣ်, အတၢ်ဟူးတၢ်ဂဲၤ အလဲၤဖဲလဲၣ် က့ၤဖဲလဲၣ်, သုကဘၣ်ကွၢ်ထွဲန့ၢ်ယၤခဲလၢာ်ခဲဆ့လီၤ. မ့ၢ်ဝံၤန့ၣ် သုမ့ၢ်ထံၣ်တၢ်လီၤဆီမ့ၢ်အိၣ်တမံၤမံၤန့ၣ် သုကဘၣ်ဟဲက့ၤတဲပျးယၤ. အရ့ဒိၣ်လၢကတၢၢ်န့ၣ် ပှၤပိာ်ခွါလၢဃၣ်ဃၢၤန့ၣ် ယတဘၣ်သးထံၣ်လၢမၤဘူးဝဲဒၣ်ကၠိသရၣ်မုၣ်ကပၤတဂၤန့ၣ် နီတကဲးကဲးဘၣ်. တၢ်ဃိသးန့ၣ် ယကဟ့ၣ်လီၤနၤမူဒါလၢ နကဘၣ်ဟးခိးကွၢ်စုၣ်န့ၢ်ယၤသရၣ်မုၣ်ကဲကဲန့ၣ်လီၤ. နမၤကဲဧါစီၤကူၣ်. မၤကဲဝဲဒီစူၤဒီယီၤဒီနံၣ်ဒီလါ တစိၤသးမးမၤကဲဒံး, မ့ၢ်ဘၣ်တဲတီမ့ၢ်ဘၣ်ကဲန့ၢ်နၤဒီး ကၠိသရၣ်မုၣ်ဧါန့ၣ် အ bodyguard မးကဲကဲဒံး. တၢ်ဃိသးန့ၣ် ယတဲသုအံၤ သုမ့ၢ်မိၣ်သးအီတၢ်ထံန့ၣ် အီအီလၢကးကး, ယကဒုးအီသုလၢဘျဲဘျဲလီၤ. စးထီၣ်တၢ်တနံၤညါန့ၣ် ကဒုးအီသုဘျဲဘျဲကိးနံၤဒဲးလီၤ. တၢ်မုၢ်ခီဒုဒီး ယမၢသုဒုသုသးပ့ၤနီၣ်ဒီး သုသးပ့ၤနီၣ်ဒီး ယဒဲးသုမဲာ်သုခီၣ်ကး တဲသုဝံၤလံ. ဂဲၤသရၣ် လိာ်ကူၣ်ဘၣ်, ပကကွၢ်ထွဲနၤဂ့ၤဂ့ၤဘၣ်ဘၣ်န့ၣ်လီၤ. စးထီၣ်ဒီးဖဲန့ၣ်နီၤ ပှ့ၤဒီးဖဲန့ၣ်တသီခံသီဘျီန့ၣ်နီၤ မ့မ့ၢ်ကၠိသရၣ်မုၣ်န့ၣ်နီၤ စးထီၣ်လဲၤမၤလိတၢ်လၢလံာ်လံ, လဲၤမၤလိလံာ်လၢကၠိလံနီၤ. လဲၤမၤလိလံာ်လၢကၠိတနံၤ တနံၤနံၤဘျီန့ၣ်နီၤ ပှၤမ့မ့ၢ်လၢကၠိသရၣ်မုၣ်ဒုးတပာ်သူၣ်ပာ်သးဘၣ်နီၤ. ဖဲန့ၣ်ခါန့ၣ်နီၤ ပှၤမဲာ်ချံဖိခံတိၢ်လၢအတၢ်ကွၢ်စုၣ်အီၤဒုး ကၠိသရၣ်မုၣ်န့ၣ်တပာ်သူၣ်ပာ်သးဘၣ်နီၤ. ပှ့ၤဒီးဖဲန့ၣ်တနွံခံနွံဘျီန့ၣ်နီၤ ကၠိသရၣ်မုၣ်န့ၣ် စးထီၣ်ပာ်သူၣ်ပာ်သးဝဲဒၣ်တၢ်လီၤဆီကဲထီၣ်တမံၤလံနီၤ. တၢ်မနုၤဒုးလီၤဆီလဲၣ်န့ၣ်နီၤ ဒ်သိးဂီၤခီဖဲသရၣ်မုၣ်တချုးလဲၤဝၢ်လီၤလၢအဝဲဒၣ်အတီၤဒၢးပူၤဘၣ်အခါန့ၣ်နီၤ ဖဲသရၣ်မုၣ်ပာ်လီၤဝဲဒၣ် အလံာ်ဖိလဲၢ်ဖိဒီးဟီၣ်ခိၣ်ဝါဖိအလီၢ်န့ၣ်နီၤ အိၣ်ဝဲဒၣ်ဒီးဖီကိတကိယါ, ဖီကိတကိန့ၣ်အကပၤန့ၣ်နီၤ အိၣ်ဝဲဒၣ်ဒီးကီက့ဖီတတုၤ တတုၤ တတုၤကိးနံၤဒဲးလီၤနၤ. ဖဲတဘျီလၢ်လၢ်ဖဲသရၣ်မုၣ်ထံၣ်န့ၢ်ဝဲဒၣ်ကီက့ဖီန့ၣ်နီၤ သရၣ်မုၣ်နၢမူထီၣ်ဘျီန့ၣ်ဒီး သရၣ်မုၣ်ပာ်ထီၣ်ဝဲဒၣ်လၢအခိၣ်သၣ်ဃံအခိၣ်ဘိၣ်လိၤန့ၣ်ဒီး ပှၤလဲၤဂ့ၤမးဒီး ဖဲပှၤမဲာ်ချံဖိခံတိၢ်လၢအတၢ်ကွၢ်စုၣ်လီၤန့ၣ်နီၤ ဘၣ်ဝဲဒၣ်လၢကၠီၤဖိဂ့ၤန့ၣ်လီၤနီၤ. ဖဲအဝဲထံၣ်ဝဲဒၣ်သရၣ်မုၣ်နၢမူအဖီ မ့ၢ်လီၤဒီးသရၣ်မုၣ်စိာ်ထီၣ်ဝဲဒၣ်အဖီလၢအခိၣ်ဘိၣ်တဘိန့ၣ်အလိၤန့ၣ်နီၤ ပှၤအဝဲသးခုညါတဂၤန့ၣ် ဟးက့ၤန့ၣ်နီၤ ဟးက့ၤန့ၣ်ကိးနံၤဒဲးလီၤ. လဲၤမၤန့ၢ်သရၣ်မုၣ်ဖီတဂီၤဝံၤတဂီၤ တဂီၤဝံၤတဂီၤ လၢခံဘျီဒီး ကၠိသရၣ်မုၣ်န့ၣ် ဆိကမိၣ်ဝဲဒၣ် တမ့ၢ်လၢၤဘၣ်. ပှၤဟဲပာ်န့ၢ်ယၤဖီတဂၤအံၤဒ် မ့မ့ၢ်ပှၤကၠိဖိဒုဒီး ကဟဲပာ်ဝဲဒၣ်တဘျီဝံၤဒီး လၢခံဒီးကဟဲလၢၤဝဲလဲၣ်. အအံၤတမ့ၢ်ဒီး ကိးနံၤဒဲး ကိးနံၤဒဲး တဂီၤတခါ တဂီၤတခါ တဂီၤတခါဒီး မ့ၢ်ဘၣ်တဲတတီဒီး ဘိကထီၣ်ဘးလၢတလါဘျဲၣ်ဘျဲၣ်လံ. တၢ်ဝံၣ်ဝဲဒုး ယကစးစါပှၤကၠိဖိဒ်နီၤ. ဖဲန့ၣ်ခါလၢခံတနံၤဘျီန့ၣ်နီၤ ကၠိသရၣ်မုၣ်န့ၣ် စံးဝဲဒၣ်ပှၤကၠိဖိသ့ၣ် လၢသုကျါအံၤန့ၣ်နီၤ မတၤတဂၤဟဲပာ်န့ၢ်သရၣ်မုၣ်အိၣ်ဝဲဒၣ်ဖီဖိ ကီက့ဖီဖိတတုၤ တတုၤ တတုၤ တဂီၤတတုၤ တဂီၤတတုၤတဂၤလဲၣ်နၤ. ဖဲန့ၣ်ခါဒီး ပှၤကၠိဖိဒုဒီး တၢ်ဒ်သိးအဝဲသ့ၣ်ကဲဝဲဒၣ်ဖိသၣ်အသိးဒီး တလံၣ်တလီထီၣ်ဘၣ်ဒီး တဲဝဲဒၣ်တီတီန့ၣ် သရၣ်မုၣ်ဧၢ, တယာ်တဘၣ်က့ၢ်ဘၣ်နီၤ, ဝဲဒၣ်ဒုတမ့ၢ်ဘၣ်, မ့မ့ၢ်ပဒုပတဲလၢမ့ၢ်လီၤ, ပတလံၣ်တၢ်ဘၣ်. တၢ်သရၣ်မုၣ်သဲးလိမၤလိဝဲဒၣ်ပှၤလၢ ပမ့ၢ်လံၣ်တၢ်န့ၣ်တဂ့ၤဘၣ်ယၤ. တၢ်ဃိသးန့ၣ်ဒီး ပမ့ၢ်လံၣ်တၢ်တဂ့ၤဘၣ်န့ၣ် ပတလံၣ်ဝဲဒၣ်ဘၣ်န့ၣ်, မ့ၢ်ဝံၤလီၤဒီး တဲဆၢမိၢ်တဲဆၢပၢ်တဂ့ၤအီၤဒီး ပတတဲဆၢအံၤဘၣ်. တၢ်ဃိသးန့ၣ်ဒီး ပကနၣ်ဝဲဒၣ်သရၣ်မုၣ်ကလုၢ်ယၤ. အဃိသးန့ၣ်ဒီး ဖီတခါအံၤဒု တမ့ၢ်ပဟဲပာ်ဘၣ် သရၣ်မုၣ်ဧၢ. ဖဲန့ၣ်ခါဒီး သရၣ်မုၣ်နာ်က့နာ်အီၤပှၤကၠိဖိယဲ, တၢ်ပှၤကၠိဖိသ့ၣ်တဖၣ်အံၤဒီး တဲတၢ်မ့ၢ်တၢ်တီလီၤဒီး တမ့ၢ်လၢအသုဘၣ်. ဖဲန့ၣ်ခါဒီး တဘၣ်တၢ်နီတမံၤဘၣ်ယၤ, ကဲ တၢ်တနံၤညါန့ၣ်နီၤ သရၣ်မုၣ်မၤလိသုဝဲဒၣ်လံာ်ဖိလဲၢ်ဖိသ့ၣ်တဖၣ်န့ၣ်နီၤ, ခဲမုၢ်ဆ့ၣ်န့ၣ် သုကဘၣ်ဟဲဖးပၠးသရၣ်မုၣ်နီၤ. မ့မ့ၢ်မ့ၢ်သရၣ်မုၣ်, ဖဲန့ၣ်ခါန့ၣ်ဘျီနီၤ သရၣ်မုၣ်န့ၣ်က့ၤကဒီးနၤ, က့ၤလၢ ဒီးဘျီဒုဆိကမိၣ်ဝဲ တၢ်တနံၤညါအံၤဒု တၢ်ကဘၣ်လဲၤထီၣ်ကၠိမ့ၢ်ဂီၤတကဲး, ဒ်သိးယကချုးဝဲဒၣ်ပှၤဟဲပာ်ဖီအကစၢ်တဂၤန့ၣ်ဒု, ဝဲနၤ မ့ၢ်ဝံၤလီၤဒီးလၢခံတနံၤ ဒ်သိးသရၣ်မုၣ်ပာ်လီၤဝဲဒၣ်အသးအသိးန့ၣ်နီၤ, လၢခံတနံၤဂီၤဂီၤ တမ့ၢ်ဒ်သိးလၢအဝဲဟဲထီၣ်ကၠိညီနုၢ်အဆ့ဘၣ်န့ၣ်နီၤ, အဝဲလဲၤလၢကၠိလံ, လဲၤလၢကၠိလီၤဒီး ဘၣ်ဝဲဒၣ်တီတီဒီး ကၠီဖိဂ့ၤန့ၣ် ဟဲဝဲလီၤလၢသရၣ်မုၣ်အမၤလိလံာ်အချးအတီၤဒၢးပူၤလံနီၤ. ဟဲဖဲန့ၣ်ခါန့ၣ်နီၤ ပှၤအဝဲ မၤဝဲဒၣ်ဒီးကီက့ဖီတတုၤ လၢအစုလိၤန့ၣ် တချုးအဝဲပာ်လီၤဝဲအခါန့ၣ်နီၤ အနၢမူဝဲသွါ, ဖဲန့ၣ်ခါဒီး သရၣ်မုၣ်အီၤဒုးကွၢ်ဂီၤဖျါလၢအလီၢ်ခံတကပၤမးနီၤ. သရၣ်မုၣ်ကွၢ်ဂီၤဖျါလၢလီၢ်ခံတကပၤဘျီဒီး သရၣ်မုၣ်ထံၣ်ဝဲ ပှၤဟဲပာ်လီၤဖီန့ၢ်ပှၤတဂၤအံၤလီၤမး. ဖဲန့ၣ်ခါန့ၣ်မးဒီး သရၣ်မုၣ်လဲၤအီၤရီဘျီဒီး သရၣ်မုၣ်ဖီၣ်တ့ၢ်ဝဲဒၣ်အဆ့ကၤလၢအချၢဃံတပၤန့ၣ်, စံၣ်နီၤစဲးတဂ့ၤ, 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 နၤန့ၣ်မတၤတဂၤလဲၣ်ဟါ, နၤန့ၣ်မတၤတဂၤလဲၣ်, နဟဲပာ်န့ၢ်ယၤဖီကိးနံၤကိးနံၤန့ၣ် နတၢ်ပညိၣ်ကကလဲၣ်ဟါ. ဖဲန့ၣ်ခါဒီး ကၠီၤဖိဂ့ၤအီၤဒုးဒီး အဝဲပျံၤတၢ်ပၠးဒီး အမ့ၢ်တဲထီၣ်တၢ်ဒီး အဘုးတၢ်ပၠးဒီး အဝဲကတဲအီၤဒီးတဲတထီၣ်ဘၣ်, အဝဲတနီၤဘၣ်သ့ ကစူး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 ဘျီဒီး သရၣ်မုၣ်န့ၣ် ဒၣ်အချၢဃံန့ၣ်ဘၣ်, ယတဲနၤ နၤန့ၣ်မတၤတဂၤလဲၣ်, မတၤတဂၤမၢနဟဲပာ်ကၠီ, နဟဲပာ်ဖီကကဲအံၤလဲၣ်, နဟဲပာ်ဖီကဲန့ၣ် နတၢ်ပညိၣ်ကကလဲၣ်ဟါ, ယကနၤနတတဲဆၢယၤယၤ. ဖဲန့ၣ်ခါဒီး သရၣ်မုၣ်ဝဲမိၣ်သးတဲဆၢနၤ, ဘၣ်ဆၣ်နာ်က့ဒီး အဝဲပျံၤတၢ်အစ့ၢ် ဒီးအတဲတၢ်ဘုးတၢ်စ့ၢ်ဘျီဒီး ပာ်ဖှိၣ်ခံခါလီၤဒီး အဝဲမ့ၢ်တဲတၢ်ဒီးတထီၣ်ဝဲဒၣ်တဘျီဃီန့ၣ်, ယုၢ်ယုၢ်ဘျီန့ၣ်နီၤ သရၣ်မုၣ်တဲဒီး ကကးတၢ်လၢနၤဒီး နတဲတဲဆၢယၤဘၣ်လဲၣ်ဟါ. သရၣ်မုၣ်တဝံၣ်အီၤ သရၣ်မုၣ်ဃၣ်တရံးအီၤသးလၢ အအိၣ်တကပၤဘျီဒီး ဖဲသရၣ်မုၣ်ထံၣ်ဝဲဒၣ်အမဲာ်သၣ်ထံၣ်ဃီန့ၣ် သရၣ်မုၣ်ကိးမးသၢ ဟၢ လၢအကလုၢ်ကဖီလီဘျီဒုန့ၣ်နီၤ ဝဲသရၣ်မုၣ်ကးအီၤ နၤန့ၣ်မတၤတဂၤလဲၣ်. သရၣ်မုၣ်ကလုၢ်တဆူၣ်ဒ်သိးလၢညါလၢၤဘၣ်. သရၣ်မုၣ်ကးဝဲဒၣ်အကလုၢ်လီၤကပုာ်တစဲးဒီး နၤန့ၣ်မတၤတဂၤလဲၣ်. ယၤကၠီဖိ, ယၤ ကၠီဖိဂ့ၤ သရၣ်မုၣ်, ကၠီဖိဂ့ၤ. ဘၣ်မနုၤဃိနဟဲကၠီၤန့ၢ်ယၤဖီလဲၣ်ဟါ, ဘၣ်မနုၤဃိနဟဲပာ်န့ၢ်ယၤဖီလဲၣ်. ဖဲန့ၣ်ခါန့ၣ်မးဒီး အဝဲတဲထီၣ်ဝဲဒၣ် ယကွၢ်တၢ်သရၣ်မုၣ်ပာ်ဖီလၢ ခိၣ်သၣ်ဃံလိာ်န့ၣ် ယကွၢ်ဂ့ၤခိၣ်ဃိသးန့ၣ်ဒီး ယဟဲကၠီၤန့ၢ်နၤနၤမး သရၣ်မုၣ်. တၢ်မုၢ်ခီဒီးတၢ်ဘျုးနၤဒိၣ်မးလီၤယၤ, တမံၤဂ့ၤတမံၤဂ့ၤဒီး ဖဲမုၢ်ဂ့ၤ သရၣ်မုၣ်ဒဲနချၢဃံဒီးဝံသးစူၤယၤနီၤ. ဖဲန့ၣ်ခါန့ၣ် ကဲကဲကဲ နတၢ်လိၣ်တၢ်လဲၤမ့ၢ်အိၣ်နက့ၤဂ့ၤနီၤ, တၢ်ဘျုးလၢနဟဲကၠီၤန့ၢ်သရၣ်မုၣ်ဖီနီၤ. သရၣ်မုၣ်အီၤဒီးခီၣ်ထံးခါဒီး ဆိကမိၣ်ဝဲဒၣ်လၢပှၤဟဲပာ်န့ၢ်အီၤဖီမ့ၢ်ပှၤကွၢ်ဂ့ၤအီၤအဃိသတးန့ၣ် ပှၤဟဲပာ်မးတယၤတဘၣ်ဘၣ်. တၢ်အဃိသတးန့ၣ်ဒီး အဝဲစံးထံဝဲကးထံဝဲဒၣ်ဒီး တၢ်တတဲဆၢဘၣ်လၢၤ အဝဲဒဲဘၣ်ဝဲအချၢဃံတထံၣ်ဖိ. ဖဲန့ၣ်ခါန့ၣ်ဒီး အဝဲပျၢ်က့ၤဝဲဒၣ်ကၠီၤဖိဂ့ၤ သ့ၣ်ညါဝဲဒၣ်လၢ ကၠီၤဖိဂ့ၤန့ၣ်တဲဝဲဒၣ်အီၤလၢ နစိာ်ထီၣ်ဖီလၢနခိၣ်သၣ်ဃံလိာ်န့ၣ် ယကွၢ်ဂ့ၤအဃိသတးန့ၣ် ယဟဲကၠီၤန့ၢ်အီၤဒီး မ့ၢ်ဝဲဒၣ်တၢ်ယိယိသးသးဖိလီၤမးနီၤ. တၢ်အဃိသတးန့ၣ်ဒီး အဝဲပျၢ်က့ၤဝဲဒၣ်ကၠီၤဖိဂ့ၤန့ၣ်လီၤ. မ့မ့ၢ်ကၠီၤဖိဂ့ၤဒုးက့ၤစံၣ်တၢ်မး နၤတဂၤန့ၣ် ဒ့ခံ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  က့ၤစံၣ်တပျၢ်ဃီလၢအဖီကျိးန့ၣ်လီၤ. တၢ်တနံၤန့ၣ်ဒီး သရၣ်မုၣ်ဖီၣ်ထီၣ်ဖိ ဖီ ကီၢ်က့ဖီတတုာ်န့ၣ်ဒီး နမူထီၣ်ဝဲဒၣ်ဒီး စိာ်ထီၣ်ဒီးဝဲဒၣ်ခိၣ်သၣ်ဃံလိာ်ဒီး မၤလိဝဲဒၣ်ဖိသၣ်လံၤဘျီဒီး တုၤလၢမုၢ်ဟါကၠိပျၢ်ဘျီန့ၣ်နီၤ က့ၤတုၤဝဲဒၣ်လၢဒၢးဘျီန့ၣ်နီၤ ပှၤ တၢ်ဖဲအဝဲအိၣ်ဒၢးတဖျၢၣ်န့ၣ် အိၣ်ဝဲဒၣ်ဒီး ပှၤမုၣ်ကနီၤဖိခံဂၤက့နီၤ တၢ်ဝဲဒုးအိၣ်ဃုာ်ဝဲဒၣ်ပိာ်မုၣ်လဲၣ်လဲၣ်မး ပိာ်မုၣ်ဒီးပိာ်ခွါမ့ၢ်အိၣ်ဃုာ်ဒီးတဂ့ၤဘၣ်ယၤ တၢ်အဃိသတးန့ၣ်ဒီး အိၣ်ဝဲဒၣ်ဒီးပှၤပာ်န့ၢ်အီၤဒီးပှၤတဝီဖိမုၣ်ကနီၤဖိဖဲန့ၣ်ခံဂၤ ဖဲန့ၣ်ခါန့ၣ်ဒီး သရၣ်မုၣ်ကိးဃီၤဝဲဒၣ်ပှၤခံဂၤန့ၣ် ကဲနၤ အဝဲဒၣ်ဒ့မုၣ်သ့ၣ် ဘၣ်လီၤသရၣ်မုၣ် ယဲ မိၣ်သးကးသုတၢ်တမံၤနၤ ဒီးကးမး တၢ်လီၤဆီရၤလံနၤ ကိးဘျီကိးဘျီဒီး နတကးပၢၤတၢ်နီတမံၤဒီး ပတဝီပူၤအံၤဒီး ခဲခါအံၤနကစးမနုၤဒုးတၢ်ဂ့ၢ်လီၤန့ၣ်ဒၣ် ယကစးသုဒုး ဘၣ်ဆဲဝဲဒၣ်လၢ ပှၤဖဲသုတဝီပူၤအဂ့ၢ်လဲၣ် ဘၣ်မတၤလီၤ နကစးမတၤတဂၤအဂ့ၢ်လီၤ ယကစးဝဲဒၣ်ဒုးတမ့ၢ်တၢ်နီတမံၤ ယကစးဝဲဒၣ်ကၠီၤဖိဂ့ၤ ကၠီၤဖိဂ့ၤအဂ့ၢ် မ့ၢ်နသုသ့ၣ်ညါအီၤယၤကၠီၤဖိဂ့ၤ အါ ကၠီၤဖိဂ့ၤန့ၣ်သ့ၣ်ညါဝဲယၤ သရၣ်မုၣ် တၢ်လၢကၠီၤဖိဂ့ၤန့ၣ် အတၢ်အိၣ်မူန့ၣ်လီၤသးကညီၤဒိၣ်မး သရၣ်မုၣ် ဘၣ်ဒီးမနုၤဒုးလီၤ အဘၣ်မနုၤလဲၣ်န့ၣ်နီၤ မ့ၢ်ဘၣ်တဲတတီန့ၣ် လၢညါခါန့ၣ် အတအိၣ်တဝီဖဲဘၣ် အအိၣ်ဝဲဒၣ်လၢတဝီယီၢ်တကၢ်န့ၣ် ဖဲန့ၣ်ခါန့ၣ်ဒီး အစံၣ်အူအီၣ်ဒီးဘျီန့ၣ်နီၤ အမိၢ်အပၢ်ခံဂၤန့ၣ်သံဃုာ်ဝဲဒၣ်လၢမ့ၣ်အူကျါ မ့မ့ၢ်လၢအကစၢ်အီၤန့ၣ်နီၤ မ့ၣ်အူအီၣ်ဘၣ်အမဲာ်သၣ်တကပၤ ဒီးမ့ၢ်ဘျီဒီး အစုဘ့ၣ်ထုးခီၣ်ဘ့ၣ်ထုးလီၤ အတဲတၢ်ဘုးတံၢ်ဘုးတၢ်ပၠး နီၢ်ကီၢ်ကီၢ်န့ၣ်လၢအအိၣ်ဖျဲၣ်လီၤခါန့ၣ် တမ့ၢ်ကဲကဲန့ၣ်ဘၣ် ဖဲမ့ၣ်အူအီၣ်ဘၣ်အီၤတစဲးတမှဲးဖဲဟံၣ်အူအီၣ်ဒီးန့ၣ်လီၤ အဝဲကဲထီၣ်ဝဲဒၣ်ကဲကဲအံၤမး ဟ့ ဒီးလီၤသးကညီၤဒၣ်လဲာ် ဒီးမ့ၢ်ကဲခဲခါအံၤန့ၣ် အအိၣ်လၢမတၤတဂၤလီၤ လၢညါခါဒီး ဖဲမ့ၣ်အူအီၣ်ထီၣ်အမိၢ်အပၢ်တအိၣ်လၢၤဘၣ်ပူၤကွံာ်အလီၢ်ခံန့ၣ် အဖါတံၢ်လဲၤကွၢ်ဖိန့ၢ်အီၤမး ဖါတံၢ်ဟးက့ၤကွၢ်ဖိဒီးဟးက့ၤအိၣ်ဒီးဖဲတဝီတဖျၢၣ်အံၤယုာ်ထီၣ် ယုာ်ထီၣ်ဒီးတုၤလၢအဖါတံၢ်ဒီး သံသဒၣ်အီၤဘျီဒီး အဝဲန့ၣ်ဘၣ်အိၣ်တီၢ်အံၤဝဲဒၣ်တဂၤ မိၢ်တအိၣ်ပၢ်တအိၣ် ဆွေမျိုးဒီးတအိၣ်ဘူးနီတဂၤဂၤဘၣ် တအိၣ်နီတဂၤဂၤလၢၤဘၣ် အိၣ်ဝဲဒၣ်အဖါတံၢ်တဂၤန့ၣ်ဒီး အဖါတံၢ်သံဘျီဒီး အဆွေမျိုးန့ၣ်လၢာ်ဝဲဒၣ်ဖဲန့ၣ် တၢ်မုၢ်ခီဒီးအဝဲအိၣ်ဘျီဒီး လုၢ်အီၣ်သးသမူဒီး အတံၤအီၤဒုးပာ်တီၢ်န့ၢ်အီၤဒီးအဖီကျိးဖိတကျိးန့ၣ် တၢ်မုၢ်ခီသရၣ်မုၣ်ဧၢ, နကွၢ်လၢအကစၢ်န့ၣ်လီၤနီၤ, ဖျါတဲတၢ်ဘုးတံၢ်ဘုးတၢ် ဖျါတကဆှဲကဆှီဘၣ်. တၢ်မုၢ်ခီန့ၣ် နမ့ၢ်လဲၤဘၣ်လၢအဖီကျိးပူၤန့ၣ် သရၣ်မုၣ် အပာ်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 တဲနၤ နကစၢ် အဖီညါအိၣ်ညါအမျိုးစုံ ဂီၤဂီၤဘီဘီလါလါဟ့ဟ့သူသူလၢာ်လၢာ်ကယၢ်ပာ်, နမ့ၢ်လဲၤဘၣ်ဒီး နကထံၣ်ဘၣ်ပၠးလၢကစီၤပ့ၤအကလုာ်ကလုာ်အကရၢၢ်တဖျၢၣ်န့ၣ် ဖျါဂ့ၤမး ဆူၣ်ခ့စ့တံၢ် မ့ၢ်မ့ၢ်က့ၤဧါ မ့ၢ်ဝဲ ဒီးမ့ၢ်ဒ်န့ၣ်ဒီးလၢကၠိမ့ၢ်ပ့ၤတနံၤဘျီဒုန့ၣ် ယကလဲၤဟးစါလၢအအိၣ်ဒံးနီၤ. ဒီးသရၣ်မုၣ်ပကလဲၤစၢၤနၤယၤ ဝဲဒၣ်နာ်ဂ့ၢ်လၢညါနတဟဲသဲၣ်လိလံာ်ဖဲဒံးဘၣ်ခါန့ၣ်နီၤ ပအိၣ်န့ၣ်တနွံတဘျီ မ့တမ့ၢ်ခံသီသၢသီတဘျီ ပလဲၤဟးအိၣ်တကိးမးမးလီၤ. ပမ့ၢ်လဲၤလၢအအိၣ်တဘျီန့ၣ် ပှၤဝဲဟ့ၣ်လီၤပညါဖီဒီဒူၣ် မ့ၢ်ဘျီန့ၣ် နဟဲက့ၤကၠီၤန့ၣ် ပှၤအဝဲဟ့ၣ်ဒုးပှၤကိးဂၤဒဲးလီၤ. ပှၤမ့ၢ်လဲၤန့ၣ် အသးဂ့ၤမး. မ့ၢ်ကဲန့ၣ်ဒီး ကၠိမ့ၢ်ပ့ၤတဘျီမးဒီး ယကလဲၤစါကွၢ်တထံၣ်နီၤ. ပှၢ်နၤ စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်ကၠိသရၣ်မုၣ်န့ၣ် ဒ်သိးအဝဲတဲပာ်ဝဲဒၣ်အသိးန့ၣ်နီၤ တုၤလၢခံတနံၤဘျီဒီး ကၠိပ့ၤဝဲဒၣ်န့ၣ်လီၤနီၤ. ကၠိပ့ၤဒီးစနံၤဒီးတနင်္ဂနွေမး Saturday ဒီး Sunday န့ၣ် ကၠိပ့ၤဝဲဒၣ်တၢ်အခံသီန့ၣ်ဘျီန့ၣ်န့ၣ်နီၤ ကၠိသရၣ်မုၣ်န့ၣ်နီၤ ကိးထီၣ်သးဒီးတၢ်အပိာ်မုၣ်ဖဲ အိၣ်ဃုာ်လၢအဟံၣ်တဖျၢၣ်ဃီခံဂၤဘျီန့ၣ်နီၤ ကဲ တၢ်တနံၤညါဒီး ပကလဲၤဟးလၢ ကၠီဖိဂ့ၤအဖီကျိၤယါနီၤ. အဃိသတးန့ၣ်ဒီး ဒ်သိးသုတဲန့ၢ်မုာ်ဂ့ၤမး အဃိသတးန့ၣ် ယကလဲၤတထံၣ်နၤ. တၢ်ဒ်သိးအိၣ်တနံၤအီၤဒုဒီး ယဒဲကမၣ်ဖုးအချၢဃံတထံၣ်ယဲန့ၣ် အဃိသတးန့ၣ်ဒီး ပှၢ်မ့ၢ်ကသးဟဲထီၣ်ဘၣ်ဖုးယၤ ယကလဲၤဃ့ဝံသးစူၤက့ၤအီၤမုၢ်. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ခံဂၤန့ၣ်တဲအီၤ သရၣ်မုၣ် နတိၢ်လိာ်သးဒီးကၠီဖိဂ့ၤဝံၤတပျၢ်လံဧါ. ဒီးဝံၤဝဲ အလဲၤပာ်န့ၢ်ယၤကီက့ဖီတဂီၤတတုၤ တဂီၤတတုၤ. တၢ်ဃိသတးန့ၣ်ဒီး ယမိၣ်သးသ့ၣ်ညါမ့ၢ်မတၤတဂၤဟဲကၠီၤန့ၢ်ယၤဖီလဲၣ် မတၤတဂၤဟဲကၠီၤန့ၢ်ယၤဖီလဲၣ်ဒီး လၢခံတနံၤဒီး ယလဲၤထီၣ်ကၠိဂီၤဘျီဒီး ယခိးဖီၣ်ဝဲဒၣ်အီၤဒီး ယချုးဝဲဒၣ်န့ၣ် လၢခံမးဒီး အဝဲကိးပၠးယၤအမံၤနီၤ ဘၣ်ဝဲဒၣ်လၢကၠီဖိဂ့ၤန့ၣ်လီၤ. တၢ်ဃိသတးန့ၣ်ဒီးအံၤ ဒ်သိးသုတဲယၤမုၢ်ဂ့ၤသိးန့ၣ် ယကလဲၤဟးလၢအဖီကျိၤယါ. ဒီးမ့ၢ်လဲၤတလဲၤယါနၤ. ဖဲန့ၣ်ခါန့ၣ်ဒီး ကၠိသရၣ်မုၣ် ဒီးဝဲဒၣ်ပှၤမုၣ်ကနီၤဖိဖဲ အိၣ်ဃုာ်ဒီးတဖျၢၣ်ဃီလၢအခံဂၤန့ၣ်နီၤ လဲၤဝဲဒၣ်လၢကၠီဖိဂ့ၤဖီကျိၤန့ၣ်လီၤနီၤ. လွဲၤတခီခီန့ၣ်နီၤ တဲသကိးဒၣ်တံတူ တံတူ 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 တံတူဘျီဒီး လဲၤတုၤဝဲဒၣ်လၢ ကၠီဖိဂ့ၤအဖီကျိၤအကရၢၢ်ကပၤဘျီန့ၣ်နီၤ တထံၣ်ကၠိကၠီဖိဂ့ၤဒံးဘၣ်နီၤ နၢ်ဟူကၠိဝဲဒၣ်လၢ ကၠီဖိဂ့ၤန့ၣ်မၤထါဒီးလံနၤ. ဟဲတုၤဘၣ်ဂၤဖဲတဝီအံၤန့ၣ် ထံၣ်ဘၣ်သ့ၣ်ညါယဲဒီး ပှၤကိးဝဲဒၣ်သရၣ်မုၣ်ဖိန့ၣ် ထံၣ်ဘၣ်လၢယဲတခီဒီး အဲၣ်ခူသူၣ်မၤဂ့ၤတဘၣ်လၢ လၢယသးလီၤကီထွဲက့ၤ သ့ၣ်ညါဘၣ်သရၣ်မုၣ်ဖိန့ၣ် ပှၤမၤထါလဲၤလိတဂၤန့ၣ် ဝဲလီၤမၤဝဲဒၣ်အိၣ်ဒၣ် အဲၣ်ဘၣ်နၤလၢယဲန့ၣ် ကတဲဖျါဂၤနၤသရၣ်မုၣ်ဖိဂ့ၤ ဖဲလၢလဲၤထီၣ်ကၠိခါ ကူထီၣ်န့ၢ်လၢစ့ဝါ ယိၤမးသရၣ်မုၣ်ဖိန့ၣ် ဃ့လါလီၤအဲၣ်ဘၣ်လၢယသး ထံၣ်ဘၣ်လၢယဲတခီဒီး အဲၣ်ခူသူၣ်မၤဂ့ၤတဘၣ်လၢ လၢယသးလီၤကီထွဲက့ၤ သ့ၣ်ညါဘၣ်သရၣ်မုၣ်ဖိန့ၣ် အဲၣ်ဘၣ်နၤလၢယဲန့ၣ် ကတဲဖျါနၤသရၣ်မုၣ်ဖိဂ့ၤ အမၤ တၢ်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  ပှၤကၠိသရၣ်မုၣ်နၢ်ဟူလံနၤ အ့ဟ့ဒီး ပှၤတဂၤမၤထါတဘိအံၤ ဘၣ်ဆဲဝဲဒၣ်သရၣ်မုၣ်ဟီမုၢ် ဒီးအတဲဒၣ်ဟီဒုဒီး ဘုတၢ်ဘုတၢ်ဒီး လၢအမၤထါအသးဝံၣ်ဒီးအတၢ်တဘုတၢ်ကလဲၣ် ဒီးအကဲန့ၣ်လီၤမုၢ် ပှၤတဂၤအံၤမ့ၢ် တယၤပျးခံတဘၣ်က့ဘၣ်သရၣ်မုၣ် ဖဲန့ၣ်ခါန့ၣ် ဟဲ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 တုၤလၢ ဝဲဒၣ် ကၠီဖိဂ့ၤအဒဲမဲာ်ညါဘျီဒီး ပှၤကၠီဖိဂ့ၤထံၣ်ကၠိလၢအသုဟဲနၤဧၢ ဝ့ၢ် ကၠီဖိဂ့ၤထံၣ်ကၠိလၢအသုသ့ၣ်ဟဲဘျီဒီး ကၠီဖိဂ့ၤန့ၣ်က့ၤထီၣ်စံၣ်ဝဲလၢဒၢးအိၣ်တဘျီဃီန့ၣ် က့ၤဝဲနုာ်ဘျီလၢ အဒဲဖျၢၣ်န့ၣ်အကိာ်ပူၤန့ၣ် ဆွံအီၤ အိၣ်ခူသူၣ်ဃဲ ဖဲန့ၣ်ခါဒီး သရၣ်မုၣ်ဟဲဘျီဒီး သရၣ်မုၣ်ကိးဝဲဒၣ် ဝ့ၢ် ကၠီဖိဂ့ၤ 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 ဖဲန့ၣ်ခါန့ၣ်ဒီး အဝဲဒၣ်ဒ့မုၣ်သ့ၣ်ဧၢ သရၣ်မုၣ်တဲဝဲဒၣ်တၢ်ပိာ်မုၣ်လၢဟဲဒီးအီၤခံဂၤန့ၣ် သုလဲၤကွၢ်ဆိဖီဒုနီၤ ယကလဲၤဆိလၢကၠီဖိဂ့ၤအိၣ်ဘျီဒီး ယကဃ့ဝံသးစူၤအီၤကဒံကဒါမးဒီး ယကဟဲက့ၤပိာ်ကၠိကဒါသု သုနၢ်ဟူဧါ. သရၣ်မုၣ် ဝဲပကလဲၤဆိလီၤနီၤ. ဖဲန့ၣ်ခါန့ၣ် သရၣ်မုၣ်လဲၤလံနီၤ သရၣ်မုၣ်လဲၤလီၤ သရၣ်မုၣ်ကိးဝဲဒၣ် ကၠီဖိဂ့ၤ ကၠီဖိဂ့ၤ ကၠီဖိဂ့ၤဒုတဟဲလီၤလၢၤဘၣ်နၤ. ကၠီဖိဂ့ၤတဟဲလီၤဘၣ်ဘျီဒီး အဝဲကိးလဲၤလိာ်နၤ ကၠီဖိဂ့ၤ ကဲယၤအံၤကၠိသရၣ်မုၣ်ဧၢ ဝဲဒၣ် ယဟဲလၢနအိၣ်အံၤလၢ ယကဟဲဃ့ဝံသးစူၤနၤမး ဒ်သိးအိၣ်တနံၤန့ၣ် တသ့ၣ်ညါဘၣ်ဒီးဒဲကမၣ်ဖုးနချၢဃံတထံၣ် တၢ်ဃိသးန့ၣ်ဒီးဟဲဃ့ဝံသးစူၤက့ၤနၤမး ကၠီဖိဂ့ၤ ဟဲဟဲဟဲ ဟဲလီၤလၢသရၣ်မုၣ်အိၣ်အံၤ ပှၢ်နၤ အဝဲဒုမိၢ်သးဟဲနၤ တၢ်မိၢ်ခီဒီးအဝဲပျံၤတၢ်က့ တမံၤဂ့ၤတမံၤဒီး နမ့ၢ်တဟဲဝဲဆိယ့နၤ နမ့ၢ်တအဲၣ်ဒိးပာ်သကိးလၢသရၣ်မုၣ်ဘၣ်ဒုတဘၣ်နီတမံၤဧါ သရၣ်မုၣ်ကလဲၤလီၤနီၤ. ဖဲန့ၣ်ခါန့ၣ်မးဒီး ပှၢ်သရၣ်မုၣ်တဲအီၤလၢ နမ့ၢ်တအဲၣ်ဒိးပာ်သကိးလၢယၤဘၣ်ဒီး ပှၢ်ဝဲနၢ်ဟူကဲန့ၣ်ထံၣ်ဃီဒီး ဝဲအိၣ်တသ့ဒီး အဝဲဟဲထီၣ် အိၣ် အိၣ်ခီ တၢ်ရၣ်မုၣ် ကဟဲလံ. ပှၢ်နၤ အဝဲဟဲဟဲဟဲဘျီဒုန့ၣ်နီၤ ဟဲလီၤတုၤလၢသရၣ်မုၣ်မဲာ်ညါဘျီဒီး သရၣ်မုၣ်တဲအီၤ ကၠီဖိဂ့ၤ, မ့ၢ်တကွၢ်သရၣ်မုၣ်မဲာ်ဘၣ်, စိလီၤပၠးအခိၣ် ကွၢ်လီၤတၢ်လၢအခီၣ်ထံးအီၤ, သရၣ်မုၣ်တဲအီၤ ကၠီဖိဂ့ၤ, အိၣ်တနံၤန့ၣ်ဒီး သရၣ်မုၣ်တသ့ၣ်ညါလၢ အဝဲဒၣ်နသူၣ်အိၣ်သးအိၣ်ဟဲကၠီၤန့ၣ် သရၣ်မုၣ်ဖီကဲန့ၢ်ဘၣ်အဃိသတးန့ၣ်ဒီး သရၣ်မုၣ်ဆိကမိၣ်သးလၢ ပှၤဃၣ်ဃၢၤဒီး သရၣ်မုၣ်တဲနၤဒီး နတတဲဆၢဘၣ်အဃိသတးန့ၣ်ဒီး သရၣ်မုၣ်ဒဲကမၣ်နချၢဃံ, တၢ်အဃိသတးန့ၣ်ဒီး သရၣ်မုၣ်ဃ့ဝံသးစူၤနၤမၢ်, ပျၢ်သရၣ်မုၣ်တၢ်ကမၣ်နီၤ. ကၠီဖိဂ့ၤတတဲဆၢတၢ်နီတမံၤဘၣ်. ပျၢ်သရၣ်မုၣ်တၢ်ကမၣ်နီၤ, ယဲ ပျၢ်သရၣ်မုၣ်တၢ်ကမၣ်နီၤ ကၠီဖိဂ့ၤ, ဖဲန့ၣ်ခါန့ၣ်မးဒီး ကၠီဖိဂ့ၤတဲဝဲဒၣ်, တၢ်ကလးအၢ သရၣ်မုၣ်, တဘၣ်တၢ်နီတမံၤဘၣ်, တၢ်လၢသရၣ်မုၣ်အံၤန့ၣ်နီၤ, ပှၤလၢအၢနာ်ဂ့ၢ်န့ၣ် တဘၣ်တၢ်နီတမံၤဘၣ်, ပှၤလၢအၢအသးမ့ၢ်ဂ့ၤန့ၣ်ကဲလံနဟူဧါ, ပှၤတနီၤနီၤဒိၣ်တၢ်ဂ့ၤအသးတဂ့ၤဘၣ်န့ၣ် သရၣ်မုၣ်ကွၢ်တမုာ်ဘၣ်, သရၣ်မုၣ်တစဲးဘၣ်, သရၣ်မုၣ်န့ၣ်ဘၣ်သးရ့ဒ်သိးပှၤလၢ အဝဲအလၢအၢဘၣ်ဆၣ်အသးမ့ၢ်ဂ့ၤန့ၣ် သရၣ်မုၣ်အဲၣ်ဒိးရ့လၢပှၤကဲကဲန့ၣ်လီၤ. မ့ၢ်ကဲန့ၣ် နတအဲၣ်ဒိးဟးပၠးနသရၣ်မုၣ်လၢနဖိကျိာ်ပူၤဧါ. သရၣ်မုၣ် ယၤဘၣ်သးလဲၤဝဲယၤနီၤ. ဖဲန့ၣ်ခါန့ၣ်မးဒီး အိးထီၣ်ဝဲဒၣ်သရၣ်မုၣ်ခံဒီးလဲၤန့ၣ် ဟးနဲၣ်ပၠးဝဲဒၣ်သရၣ်မုၣ်ဖီလ့ၣ်လ့ၣ်ဘါလ့ၣ်လ့ၣ်ဘါ ဟးနဲၣ်ပၠးဝဲဒၣ်ကယဲၢ်ဖီလၢအအိၣ်အိၣ်န့ၣ် မ့ၢ်ဝံၤဘျီဒ်န့ၣ်နီၤ ဟးသွဲၣ်န့ၢ်ဝဲဒၣ်ဖီလၢအဂ့ၤအဂ့ၤ ဘျီဒ်န့ၣ်နီၤ ကဒိၣ်န့ၣ် အဝဲသ့ၣ်သၢဂၤန့ၣ် တဂၤတကဒိၣ် တဂၤတကဒိၣ် တဂၤတကဒိၣ်ဘျီန့ၣ် ကဲ စီၤဖိဂ့ၤ အဝဲဒၣ်သရၣ်မုၣ်ကက့ၤလီၤနီၤ. အဃိသတးန့ၣ်ဒီး တၢ်တနံၤညါဒုးနီၤ သရၣ်မုၣ်ဟဲဝဲဒၣ်လၢနအိၣ်န့ၣ် တၢ်ပညိၣ်ဒုး ကဟဲဃ့ဝံသးစူၤနၤလီၤ. ခဲခါအံၤဒီး နပျၢ်သရၣ်မုၣ်တၢ်ကမၣ်လံ အဃိသတးန့ၣ် နၤလဲၤသရၣ်မုၣ်န့ၣ်ကဲထီၣ်ဒီတကိးလံနီၤ တလိၣ်သးဟဲထီၣ်သရၣ်မုၣ်လၢၤဘၣ်နီၤ. မ့ၢ် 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 မ့ၢ်သရၣ်မုၣ် ဖဲန့ၣ်ခါန့ၣ်နီၤ ဟ့ၣ်လီၤဝဲဒၣ်အဖီသၢကဒိၣ်န့ၣ်လၢ တၢ်ပိာ်မုၣ်တဂၤစုပူၤ တဂၤစုဒီးသရၣ်မုၣ်စုဘျီဒီး သရၣ်မုၣ်ဒီးတၢ်ပိာ်မုၣ်လၢဟဲပၠးသရၣ်မုၣ်ခံခံဂၤန့ၣ် က့ၤထီၣ်ဝဲဒၣ်လၢကရၢၢ်ချၢန့ၣ်နီၤ. မ့မ့ၢ်ကၠီၤဖိဂ့ၤဒုးကွၢ်ထွဲသရၣ်မုၣ်ခံန့ၣ်နီၤ ပှၤပှဲၤဒီးတၢ်သယုၢ်သညိန့ၣ်လီၤနီၤ. ပှၤသးဖှံမး စးထီၣ်ဖဲသရၣ်မုၣ်ဟဲဟးအိၣ်တကိးန့ၣ်နီၤ ပှၤအဝဲသးဖှံတပှၢ်လီၤ ယဲန့ၣ်ဒုးန့ၣ် အီၣ်မ့ၤအီၤဒီး မ့ၢ်သ့မ့ၢ်ဘၣ်မိၣ်သးမၤထါ ဘၣ်ဘျီဘျီဒီးအီလုၢ်ထံအီၤဒီး ဆၢထၢၣ်ဂဲၤကရံၣ်ပၣ်ကဝ့ၤတဂၤန့ၣ် ဘူးကမံအီၤဒီး နီၣ်ဘၣ်သရၣ်မုၣ် ပှၤသးစွဲလါသရၣ်မုၣ်လံ ယဲန့ၣ်ဒုး ပှ့ၤဒီးဖဲန့ၣ်တနံၤဘျီန့ၣ်နီၤ လၢခံတနံၤဘျီန့ၣ်နီၤ ပှၤ ကၠီလီၤအဲၣ်န့ၣ်အိၣ်လၢတၢ်ထံကျိာ်ပူၤန့ၣ်နီၤ အပျဲၢ်ဖိစီကူၣ်ဒီး အပျဲၢ်ဖိလၢဃၣ်ဃၢၤတဂၤခံဂၤဟဲစံၣ်ညါဒူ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  ပှၤဟီၣ်ခိၣ်ကမူၣ်ခုၣ်ပာ်နၤ ဖဲန့ၣ်ခါန့ၣ်ဒီး ကၠီလီၤအဲၣ်ထံၣ်ဘျီ ဃ့ မၤကယီကယီသ့ သုတၢ်အံၤဟီၣ်ခိၣ်ကမူၣ်ခုၣ်ကနုာ်လၢတၢ်ထံကျိာ် လၢတၢ်ထံခွးအိၣ်သုတသ့ၣ်ညါယၤနၤ ပှၤနၤသရၣ်ဧၢ တၢ်ဃိသတးန့ၣ် ပဟဲစံၣ် ဒီးဘၣ်မနုၤဃိနဟဲစံၣ်လီၤ အံၤ နၢ်ဟူတၢ်ကစီၣ်တခါအံၤ ယၤမ့ၢ်ကကနၣ်တဘူၣ်ဘၣ် ယဆိကမိၣ်ဒုး နမ့ၢ်ကနၣ်ဒုး နသးကဘၣ်ဖှီၣ်ဒိၣ်န့ၢ်အလီၢ်ဒံး ဟါ သုတဲမနုၤဒုးလဲၣ် ဟါ သုတဲမနုၤလဲၣ် တဲတဘျီဒီးနဟါ ယကဒဲနမဲာ်နခီၣ်ကကး နမ့ၢ်ဃိးထီၣ်ဒီး နကဒဲမဲာ်ခီၣ်ကကးခါန့ၣ် မ့ၢ်မးန့ၣ် လၢယတဲတၢ်တခါအံၤအရ့ဒိၣ်အီၤ စီၤကူၣ်တဲဝဲဒၣ်ကၠီလီၤအဲၣ်န့ၣ် မ့ၢ်ကဲန့ၣ်တဲပၠးတထံၣ် ပှၤ ဖဲန့ၣ်ခါန့ၣ် ပှၤနၤရၣ်ဧၢ မိၣ်သးတဲဒုး မိၣ်သးတဲယီၤ တၢ်မုၢ်ဟီဒုးတဲတဘူၣ်က့ဘၣ် တၢ်အံၤဒုး ယကဒဲနမဲာ်ဒုးနခီၣ်ကကးနၤအံၤဒုး အလါနၤ ဘၣ်မနုၤလဲၣ်တဲဟီ မ့ၢ်ကဲန့ၣ်ရၣ်တချုးတဲဘၣ်မၤဆိတကွံာ်ဧါ ပှၤဟဲစံၣ်မုၢ်ဂ့ၤလီၤဘှံးဒိၣ်တလၢမၤဆိတၢ်ထံၣ်တကွံာ်ဧါ အီမ့ၢ်ဖျဲၣ် ယုၢ်တအံၤလီၤမ့ၢ်ဖျဲၣ် သးဒီလီၤ ဖဲန့ၣ်ခါန့ၣ်ဒီး ပှၤ စီၤကူၣ်ဒီးအတကိးခံဂၤသၢန့ၣ် အီလီၤတဂၤတကွးဘျီဒီး စီၤကူၣ်မၤထီၣ်ရၣ် ပှၤနၤသရၣ် တၢ်ဂ့ၢ်ဝဲမ့ၢ်ဘၣ်တဲဒုး ဖှူ ယမ့ၢ်အိၣ်ဘၣ်နာ်က့လၢနလီၢ်အံၤနီၤ တၢ်မ့ၢ်လၢယတူၢ်ကပ့ၢ်ဘၣ်နၤ ယၤဒုးနၤ ယသးလီၤကရဲလၢာ်ကၠီပျီ ဒ်သိးဖီတဖီလၢနလူန့ၢ်အထံနသူၣ်လီၤ ယကနၤဟဲမဲထီၣ်ဂ့ၤဂ့ၤဘၣ်ဘၣ်မး ပှၤဟဲဒၢးစီၤနတၢ်ဒုးနၤ နတူၢ်ဘၣ်သ့ဝဲလဲၣ် ဖဲန့ၣ်ခါန့ၣ် ကၠီလီၤအဲၣ်ထူမၢစီၤကူၣ်မဲာ်သၣ်န့ၣ်တဂၤ တၢ်တဲမ့ၢ်အိၣ်န့ၣ် တဲမ့ၢ်ဖျဲၣ် နဟးတဲလ့ၣ်လိၤဒီးဖံးဒီးဖီမနုၤဒုးစိ ယကဒဲနမဲာ်နခီၣ်ကကး အီ ရၣ်ဝံသးစူၤ ဝံသးစူၤ ဝဲနတၢ်အံၤတပှၤထီၣ်လၢာ်ကၠီပျီဒီး နမၤမဲာ်သၣ်ထံၣ် မၤလၢသီတခွးဒီး ဖဲန့ၣ်ခါန့ၣ်ဒီး ကၠီလီၤအဲၣ်ဒ့ၣ်လီၤန့ၢ်အီၤတခွးလီၤအံၤ ယုၢ်တံၢ်လီၤ ဝဲနၤရၣ် မ့ၢ်ဘၣ်တဲတတီဒီး ဒ်သိးဝဲဒၣ် ကွဲဖိတဘ့ၣ်လၢလူၤအီၣ်ဝဲဒၣ်အဖီထံလီၤ နမၤဒီးလံဧါစီၤကူၣ် အအိၣ်မ့ၢ်မၤလၢၤဘၣ်မၤလၢၤဘၣ်ရၣ် ဖဲန့ၣ်ခါန့ၣ်မးဒီး စီၤကူၣ်တဲ အံၤ ယကတဲနၤတပှၢ်ကတၢၢ်လီၤ ပှၢ်နၤရၣ် မ့ၢ်ဘၣ်တဲတတီ နဲဒၣ်ဒုး နအဲၣ်ဘၣ်သရၣ်မုၣ်တဂၤန့ၣ် နဖီမးတဘူၣ် နမၤစိမးတဘူၣ်ဘၣ် လၢ နပာ်လၢအတဲဒၣ်ဘၢတံၢ်ဘၢတၢ်ပှၤလၢအသံမ့ၢ်အိၣ်အီၣ်တသံဘၣ်အိၣ်တ့ၢ်တဂၤန့ၣ် တၢ်တနံၤညါမးသရၣ်မုၣ်လဲၤဟးလၢအအိၣ်ညါနီၤ ဟိဧါ မ့ၢ်ဝံၤဘျီန့ၣ်နီၤ အဝဲဟ့ၣ်ဒုးလီၤပယၤသရၣ်မုၣ်ဖီန့ၣ် ယကွၢ်ဒုးနၤ ပှၢ်ယမူမူလီၤနၤ ဟါ ပှဲၤန့ၣ်ခါန့ၣ် ကၠီလီၤအဲၣ်ဒဲးလီၤဝဲဒၣ် ဖဲပှၤပာ်လီၤတၢ်ထံလီၢ်ခါန့ၣ် ဘီ လၢပျၢၤန့ၣ် ပှၤတၢ်ထံဘိကလီၤတကျၢၤ စီၤကူလူၤပျ့ၤက့ၤတၢ်ထံဘျီဒီး ဝဲမၤယီယီလၢရၣ်, မ့ၢ်လီၤကူၣ်ပရံၣ်စိကၠီယၤ တၢ်ထံမ့ၢ်လီၤကူၣ်န့ၣ် ဃုလၢအသီဘၣ်ဒံး, လၢတရၣ်မုၣ်န့ၣ်နီၤ, မ့ၢ်တပျၢ်လၢယၤန့ၣ် ယဃုလၢအသီတဘၣ်ဘၣ် နၢ်ဟူဧါ စီၤကူၣ်, မ့ၢ်သရၣ်နတဲန့ၣ်ဘၣ်နၤ, တၢ်မုၢ်ခီ ပှၤယထံၣ်တဘျီဃီန့ၣ် ယၤသ့ၣ်ယတူၢ်ဘၣ်တပ့ၢ်ဘၣ်အဃိသတးန့ၣ် ယတဲပျးနၤဒ်သိးလၢဖီဖိသဲးမနၤ လၢကွဲကနဲကအီၣ်မနၤ, နကွဲကနံၣ်ကွဲကနဲဒီး ယကဒဲန့ၣ်မ့ၢ်ဝဲနခီၣ်ကကါ, မၤဒီးလံနၤသရၣ်တဂၤ, ဖဲန့ၣ်ခါန့ၣ်ဒီး ယကဘၣ်မၤဒ်လဲၣ် စီၤကူၣ် နဟ့ၣ်ကူၣ်ယၤတစဲးဖိ မ့ၢ်ဘၣ်တဲတတီန့ၣ် တၢ်လၢငါအါတဂၤဒုးသရၣ် နကဘၣ်ဟ့ၣ်အီၤတၢ်သိၣ်လိတစဲးဧိၤ, နမ့ၢ်ဟ့ၣ်တၢ်သိၣ်လိဘၣ်ဒီးပှၤတဂၤဒုး တၢ်ကြၢးလၢၤဝဲဒီးတသ့ၣ်ညါ, တကြၢးလၢၤဝဲဒီးတသ့ၣ်ညါ, မဲာ်သၣ်ဝဲဒီးအိၣ်ပၠးလၢမ့ၣ်အူလီၢ် ဟးထီၣ်ပၠးကပၣ်ကပၣ် တဲထီၣ်ပၠးတၢ်ဘၢတံၢ်ဘၢတၢ် တၢ်တအိၣ်တၢ်တယၢၤ ပျဲၢ်ဖိသ့ၣ် မ့ၢ်ဘၣ်တဲတီသုကွၢ်စါတဝီတဖျၢၣ်န့ၣ် ပှၤလၢအကြၢးလၢနသရၣ်န့ၣ်အိၣ်မတဂၤလဲၣ်. အဝဲဒၣ်ဘၣ်တဲလီၤအိၣ်ဝဲလဲၣ် ယဒဲကဒါနမဲာ်ခါအံၤ နကီၢ်ကၢ်ချီ, ယကဲန့ၣ်နသရၣ်နဒဲယၤန့ၢ်ဝဲလဲၣ်. မ့ၢ်ဝဲယၤရၣ်, မ့ၢ်ဘၣ်တဲတတီဒုး ပှၤကြၢးလၢနၤဒုး အိၣ်ဝဲဒၣ်ဒၢလၢဆၢဒီးသရၣ်မုၣ်ခံဂၤလဲၣ်. အလၤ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  ယတဲနၤဒၢလၢဆၢန့ၣ်ယဲၢ်ထီၣ်အမံၤတဂ့ၤ, မၤဖဲသရၣ်မုၣ်တဂၤကဲလီၤ. မ့ၢ်ယဲန့ၣ်သရၣ်မုၣ်ဝံၤလီၤ မ့ၢ်ယဲန့ၣ် တၢ်ဃိသတးန့ၣ် ယၤအံၤန့ၣ် ကဘၣ်ကြၢးဝဲဒၣ်လၢသရၣ်မုၣ်လီၤ. ကွၢ်လၢထူစ့တပၤဒီး ယထူယစ့အိၣ်, ကွၢ်လၢပဲာ်ဆူးပဲာ်ဆၣ်ဒီးအိၣ်ဆိၣ်, စ့လီၢ်ကျီၢ်လီၢ်ပနၢ်လီၢ်အိၣ်ဆိၣ်, မ့ၢ်ဘၣ်တဲတီယပာ်ပှ့ၤန့ၢ်ယၤစကဲးဘိကန့ၢ်လံ. အဃိသတးန့ၣ် ကၠိသရၣ်မုၣ်န့ၣ်အကြၢးလၢယၤလီၤ. အၢယၤ တၢ်ဃိသတးန့ၣ်ဒီးသရၣ်ယတဲမုာ်နၤ နဘၣ်ဟ့ၣ်အီၤတၢ်သိၣ်လိလံ. ဖးလၢအၢ ဖးတပံတကၠီၣ် ဖးတဲတၢ်ဘၢတံၢ်ဘၢတၢ်ဒ်န့ၣ် နဘၣ်ဟ့ၣ်အီၤတၢ်သိၣ်လိဒံး. အဃိသတးန့ၣ်ဒီး ဒ်သိးသုတဲအသိးန့ၣ်ယၤ တဘၣ်ကိၢ်ဘၣ်, ခုဂုတနံၤမး ဖိသၣ်ဝဲကထံၣ်ဘၣ်လိာ်သးလၢယၤ. ပှၤပျးန့ၣ်အီတၢ်ထံဒီမုၣ်ဒီတကိးသ့ၣ်တဖၣ်န့ၣ်ဘျီဒီး မူၤဖျ့ဒ့ ဟးရ့ဝံၤလၢကျဲကပၤသ့ၣ်ခဲဝဲစ့, လၢခံတနံၤဘျီန့ၣ်နီၤ ပှၤမ့မ့ၢ်လၢ ကၠီဖိဂ့ၤဒုးနၤ ပှၤသူၣ်ခုသးခုလဲၤလိၤ, ဟဲကၠီဒီးဖီလၢစုလိၤန့ၣ်တတုၤ, ဟဲစံၣ်ပၠးတခီခီ သးဝံၣ်ပၠးတၢ်ခီခီ, တံၢ်တူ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 ဘျီဒီး ဟးဖုယၤဝဲဒၣ်တီကျဲကျဲ တီကျဲကျဲ ပှၤသးခုဝဲ, တၢ်ဒီးသရၣ်မုၣ်ဟဲဟးလၢအိၣ်ယဲန့ၣ် အဝဲသးခုဝဲသ့ၣ် ဟဲစံၣ်တုၤလၢတဝီကတီၢ်ဘျီန့ၣ်နီၤ တၢ်တပလီၢ်သူၣ်တပလီၢ်အသးန့ၣ်နီၤ စီၤကူၣ်ညိလီၤဝဲဒၣ်လၢအမဲာ်ညါန့ၣ် ဆိ, အိၣ်ပတုာ်တထံၣ်အီၤ, ကၠီဖိဂ့ၤ, နမံၤဖျၢၣ်ကိး ပှၤဘၣ်ထးခိၣ်တမုာ်နီတစဲးဘၣ်, ကၠီဖိဂ့ၤ, မံၤအီၤလၢကၠီဖိဂ့ၤ, မဲာ်သၣ်ဒီးမ့ၣ်အူအီၣ်အလီၢ်အိၣ်တီၢ်, တဲပၠးတၢ်ဘၢတၢ်ပၠး ဟးပၠးဒ့ခံဒ့ခံ ပှၤနမံၤဖျၢၣ်တကြၢးလၢၤနၤဘၣ်, ဘၣ်ယုၢ်န့ၣ်နမံၤလၢကၠီလၤအၢအီၤနၤန့ၣ်, ဖဲန့ၣ်ခါန့ၣ်မးဒီး စီၤလီၤအဲၣ်န့ၣ်ဟဲထီၣ်ပၠးအီၤ, ဖိဂ့ၤ, ဖိဂ့ၤ, နၤအံၤ တၢ်အီၣ်လၢနကြၢးအီၣ်န့ၣ် နတသ့ၣ်ညါဘၣ်, တၢ်ဖံးတၢ်မၤလၢနကြၢးမၤန့ၣ် နတသ့ၣ်ညါဘၣ်, နပတီၢ်လၢနကစၢ်မၤန့ၣ် နတသ့ၣ်ညါဘၣ်. ဖဲန့ၣ်ခါန့ၣ် စီၤကူၣ်တဲဝဲ ဝဲရၣ်, နတဲလီၤပျီပျီဝဲ, နတဲယံာ်တဲယိာ်နီၣ်ဒီး ယဒဲနမဲာ်ဖဲနခီၣ်ကၢ်ချီဝဲ, ယကဲနသရၣ်နီၤ နမၤယၤယဲန့ၣ်န့ၢ်ဘၣ်, အီ sorry sorry ရၣ်. ဖဲန့ၣ်ခါအံၤဒီး တၢ်တနံၤညါန့ၣ်ကလဲၤဖဲလဲၣ်. ကၠီဖိဂ့ၤတဲ, ဟါ, နဘၣ်ဟးဟးဟဲဟဲတဂ့ၤ, နကလဲၤဆှၢန့ၢ်သရၣ်မုၣ်ဖီမ့ၢ်ယၤ တဲတတီန့ၣ်, မ့ၢ် တၢ်ဃိသတးန့ၣ် ယတဲနၤ, နၤလၢသရၣ်မုၣ်န့ၣ်ကကြၢးယကလဲၣ်, နကလဲၤဆှၢန့ၢ်သရၣ်မုၣ်ဖီယကလဲၣ်, ဟါ, မ့ၢ်ဘၣ်တဲတီဟဲကၠီဖီတခါန့ၣ်လံ, ယကလဲၤဟ့ၣ်ဒုးနၤသရၣ်မုၣ်, အါ မၤယဲန့ၣ်တဂ့ၤဒီးသရၣ်. ဖဲန့ၣ်ခါန့ၣ် စီၤကူၣ်အီၤဒုးတၢ် ပှၤကညီဘၣ်ဒီကီၤလၤရိဟ့ကၠၤယဲန့ၣ် စုချ့က့ၢ်, အရၣ်ဃ့တန့ၢ်ဘၣ်ယၤဝံၤလီၤ. ဖဲန့ၣ်ခါန့ၣ် စီၤကူၣ်သဲးဝဲဒၣ်ကၠီဖိဂ့ၤမဲာ်သၣ်န့ၣ်အပၢ်, ကၠီဖိဂ့ၤလီၤထံးခံပြၢ ကၠီဖိဂ့ၤလီၤထံးခံဘျီဒုးဒီး ကၠီဖိဂ့ၤတဲအံၤအံၤ ဆါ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 ညါ, ဆါညါနတဲတဲဘၣ်တံၢ်ဘၣ်တၢ် စီၤကူၣ်သဲးထးရီၤတထံၣ်ထး, ယိၤလီၤဒီး အ့ ဘၣ်ဘၣ်ဘၣ် ဘၣ်လံဘၣ်လံ ဆါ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 ဒိၣ်မး, ဆါဆါဒိၣ်မး ဘၣ်လံ. တၢ်ဒ်သိး တၢ်လၢကၠီဖိဂ့ၤန့ၣ် စးလၢဒိၣ်ထီၣ်န့ၣ် ဘၣ်ဃးဒ်သိးလၢပှၤမၤဆါအဘ့ၣ်အကုန့ၣ်တအိၣ်နီတဘျီဘျီဘၣ်ဒီး ဖဲစီၤကူၣ်ထိအီၤဒီးအစုဃဲၤသံတကျီန့ၣ်ဒီး ပှၤအဝဲသးဘၣ်ဒိတၢ်ဆါဘၣ်အီၤက့, တၢ်ဃိသတးန့ၣ်ဒီး ပှၤ အဝဲဟီၣ်ဝဲဒၣ်န့ၣ်နီၤ အဝဲတဲဝဲဒၣ်လၢတၢ်ဆါဘၣ်အီၤန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ကၠီလီၤအဲၣ်အီၤဒီးဃၣ်လၢလီၢ်ခံဘျီ ပှၤမၤဒီးတၢ်ခဲးမဲတဘိလၢကိးပူၤန့ၣ် ခဲးလီၤမဲရဲၣ်ရဲၣ်လီၤတဲဝဲဒၣ် ကၠီဖိဂ့ၤ, ကၠီဖိလၢအၢ ဘၣ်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 လဲၤကၠီလီၤအဲၣ်, စးထီၣ်တၢ်တနံၤညါန့ၣ် လၢသရၣ်မုၣ်အကပၤန့ၣ် ယတမိၣ်သးထံၣ်နမဲာ်သၣ်နီတဘျီဘျီဘၣ်နီၤ, ယထံၣ်နၤ လၢယမ့ၢ်ထံၣ်ဒီးနၤလၢသရၣ်မုၣ်အကပၤတဘျီလီၤဒုးနီၤ, ယကမၤတုၤလၢနသံလီၤနဟူဧါ, ခဲခါန့ၣ် ယမၢယပျဲၢ်ဖိတဂၤန့ၣ် ယါနၤဒ်လီၤ, လၢခံတဘျီန့ၣ် ယကစၢ်ကယါနၤ, ဖဲန့ၣ်ခါန့ၣ်ကဲ, တကၢထီၣ်ခံက့ၤစံၣ်လၢနကစၢ်တၢ်လီၢ်န့ၣ် နဖီန့ၣ်ပာ်တီၢ်ဖဲန့ၣ်, ဖဲန့ၣ်ခါန့ၣ် အဝဲဒၣ်ကၠီဖိဂ့ၤန့ၣ် ပာ်တီၢ်ဝဲဒၣ်ဖီဘျီဒီး ဘၣ်က့ၤထီၣ်ကဒါဝဲဒၣ်လၢအဖီကျိးန့ၣ်လီၤ. က ကဲထီၣ်လၢဖီကျီတဂၤန့ၣ်နီၤ တၢ်ဝါထိအီၤဝါတဲာ်အီၤဘၣ်ဒိဘၣ်ထံးနၤဒ်ခံသွံၣ် မ့မ့ၢ်ပီၤပီၤသ့ၣ်ညါသုတၢ်န့ၣ်. အဃိသတးန့ၣ်ဒီး က့ၤမံနီၤဝဲဒၣ်လၢ ဒီးကိးန့ၣ် ဆါညါ ဆါညါ မၤစၢၤယၤယ့ ဆါညါ ဆါညါ ပှၤတအိၣ်မၤစၢၤအီၤနီတဂၤဘၣ်. လၢခံတနံၤဘျီန့ၣ်နီၤ ပှၤ ကၠီလီၤအဲၣ်ဒီးစီၤကူၣ်ဒီးအဖွဲ့အစည်းတဂၤခံဂၤလဲၤလၢကၠိလံနီၤ. ကၠီလီၤအဲၣ်န့ၣ် သိးဝဲဒၣ်ဒီး စ့ကၤခိရံယါသူသူတဘ့ၣ် ဒီးထဲကူတကိး ဒီးခီၣ်ဖံးဝဲဟးလဲၤဘီဘီၣ်လၢပှၢ်ကျါ ခီၣ်ဖံးဘိးခါန့ၣ်တစိၢ်. မ့ၢ်ဘျီဒီးလၢထဲကူအယီၢ်ဒ့န့ၣ်နီၤ ကးထီၣ်ဝဲဒၣ်ဒီးခါပာ်တဘ့ၣ်ဘၣ်န့ၣ် ပှၤခါပာ်တဘ့ၣ်န့ၣ်ဒီး အပူၤဖျိလီၤပှီၤပၠးတဆူတဆူတဆူဘၣ်. တၢ်ဃိသတးန့ၣ်ဒီးလဲၤတုၤလၢကၠိဘျီန့ၣ်နီၤ မ့ၢ်လၢကၠိသရၣ်မုၣ်အီၤဒီးမၤလိဝဲဒၣ်လံန့ၣ်နီၤ သရၣ်မုၣ်မၤလိလံမၤလိလံဒီးထံၣ်ဝဲဒၣ်လၢ ကၠီလီၤအဲၣ်ဒီးစီၤကူၣ်သ့ၣ်ဟဲဘျီဒီးကွၢ်ဝဲဒၣ် ဘၣ်ဒီးကၠိဖိမိၢ်ပၢ်တဂၤဂၤသု တၢ်ဃိသတးန့ၣ် အတၢ်ဟဲဟးအိၣ်တကိးပှၤကၠိဖိဂၤသု. တၢ်ဃိသတးန့ၣ်ဒီး သရၣ်မုၣ်တပာ်သူၣ်ပာ်သးတၢ်နီတမံၤဘၣ်. ဖဲန့ၣ်ခါဒီး သရၣ်မုၣ်သဲၣ်လိတၢ်ဝံၤတချးဘျီဒီး လဲၤပျီလၢအဂၤတချး, လဲၤပျီလၢအဂၤတချးဒီး လဲၤဟဲလူၤအီၤလၢ ကၠီလီၤအဲၣ်မဲာ်ညါဘျီဒီး ကၠီလီၤအဲၣ်န့ၣ်ကိးဝဲဒၣ် သရၣ်မုၣ်, အိၣ်ခိးဖဲန့ၣ်တတးမီၢ်နၤ. ပှၤလၢအကိာ်ဘိလိၤလၢခိၣ်ဖၢၣ်တဘ့ၣ်, လၢအကိာ်ပူၤအီၤဒီးတၢ်ခဲးမဲတဘိ အ့ၣ်တံၢ်ဃာ်ယီလီၤဝဲနံၤထီၣ်ဘၣ်. ဒီးသရၣ်, ဒီးအဝဲဒၣ်နဟဲလၢကအိၣ်ဘၣ်မနုၤလဲၣ်နၤ. မ့ၢ်ဘၣ်တဲတတီဒီး ယဟဲလၢနအိၣ်တတီနၤ သရၣ်မုၣ်, ယမိၣ်သးဟ့ၣ်နၤတၢ်တမံၤ. ဒီးနဘၣ်သးဟ့ၣ်ယၤမနုၤလဲၣ်နၤ, ဟ့ၣ်မ့ၢ်ပျဲၢ်မး ယကဘၣ်လဲၤမၤလိန့ၢ်ပှၤဖိသၣ်လံၤအိၣ်ဒံး. တၢ်ကၠိသရၣ်မုၣ်အီၤဒီးဆိကမိၣ်ဝဲဒၣ်လၢ အကဲဝဲဒၣ်ပှၤကၠိဖိအမိၢ်အပၢ်အဃိသတးန့ၣ်ဒီး ရ့ဝဲဒၣ်မုာ်မုာ်ယုၢ်ယုၢ်, ရ့ဝဲဒၣ်မုာ်မုာ်ခုၣ်ခုၣ်. ဖဲန့ၣ်ခါန့ၣ်မးဒီး ကၠီလီၤအဲၣ်ထုးထီၣ်ဝဲဒၣ်လၢအဆ့ကၤထၢၣ်န့ၣ်ဒီး ကီက့ၤဖီတတုၢ်န့ၣ်လီၤ. ထုးထီၣ်ဖီဘျီဒီးနမူလီၤဝဲဒၣ် ရၣ်နကူဒီးကူမ့ၢ်စံးကါ ကဒဲန့ၣ်မ့ၢ်ဖဲနကီၢ်ကး စီၤကူၣ်တဲအီၤ, ယကဲနသရၣ် နကဒဲယၤဒ်လဲၣ်. အိ sorry sorry. ဖဲန့ၣ်ခါန့ၣ်မးဒီး ထုးထီၣ်ဝဲဒၣ်ဖီလီၤ သရၣ်မုၣ်, မ့ၢ်ဘၣ်တဲတတီ ယကဲဝဲဒၣ်ပှၤဖိသၣ်ခွါတဂၤမး ဖဲတဝီတဖျၢၣ်အပူၤ, ယမိၢ်ဒီးယပၢ်သ့ၣ်မနၤကဲဝဲဒၣ်ပှၤတၢ်အိၣ်, တယံာ်တမီၢ်န့ၣ် ယမိၢ်ကပှ့ၤန့ၢ်ယၤစကဲး ယပၢ်ကပှ့ၤန့ၢ်ယၤစကဲးလီၤ. တၢ်ဃိသတးန့ၣ်ဒီး ယအဲၣ်ဒိးဟ့ၣ်နၤဖီတဖီအံၤမးနၤ, မ့ၢ်နတူၢ်လိာ်ယဖီတသ့ဧါ. ဖဲန့ၣ်ခါန့ၣ်မးဒီး သရၣ်မုၣ်တဲအီၤ, တချုးယတူၢ်လိာ်နဖီဘၣ်န့ၣ်နီၤ အဝဲဒၣ်ယအဲၣ်ဒိးသ့ၣ်ညါမး, နဟ့ၣ်ယၤဖီန့ၣ် အခီပညီကကလဲၣ်န့ၣ်. ဖဲန့ၣ်ခါန့ၣ်မးဒီး ကၠီလီၤအဲၣ်တဲတၢ်တဘၣ်နီတမံၤဒီး ခွဲးတံၢ်ဝဲဒၣ်စီၤကူၣ်, ဖဲလဲၣ် နတဲပၠးထံၣ် ဘၣ်မနုၤဃိယဟ့ၣ်အီၤဖီလဲၣ်. အါ တဲဘူၣ်ဝဲလဲၣ် နကစၢ်တၢ်ဂ့ၢ် နကစၢ်တဲသု, ဒီးနအီၣ်တၢ်ထံအီၤဒုး နတဲ နကကဲန့ၢ်ယ bodyguard မနုၤဒုး နကမၤစၢၤယၤခဲလၢာ်ဒီးတဲသု, အါ တဲဘၣ်ဝဲလဲၣ်ရၣ် နကစၢ်တၢ်ဂ့ၢ် နကစၢ်တဲသု. ဝဲခံဂၤန့ၣ် ငဲၤငါလိာ်သး ငဲၤငါ ငဲၤငါ ငဲၤငါဘျီဒီး ကၠိသရၣ်မုၣ်တဲနၤ ဝံသးစူၤလီၤနီၤ, သုကဟ့ၣ်ယၤဖီတၢ်ဂ့ၢ်တၢ်ကျိၤမ့ၢ်တသ့ဘၣ်ဒီး ယတူၢ်လိာ်ဝဲဒၣ်နသုဖီတသ့ဘၣ်, ယစံးဝဲဒၣ်နသုဖီတသ့ဘၣ်. အဃိသတးန့ၣ် ဝံသးစူၤယၤနီၤ, ယကဘၣ်လဲၤဒီးလၢတီၢ်ဒီးအဂၤပူၤန့ၣ်လီၤ. အဃိသတးန့ၣ်ဒီး ဟဲမၤတံာ်တာ်ယၤတဂ့ၤမး, သုမ့ၢ်ဟဲမၤတံာ်တာ်ယၤအါထီၣ်အါထီၣ်အလီၢ်ဒီး အိၣ်တ့ၢ်လၢယကဘၣ်လဲၤတဲပၠးလၢသရၣ် လၢတဝီသးပှၢ်လီၤ. ကၠိသရၣ်မုၣ်တဲအီၤယဲန့ၣ်ဘျီဒီး ကၠိသရၣ်မုၣ်လဲၤတလၢဝဲဒၣ်န့ၣ်, မ့မ့ၢ်လၢလီၢ်ခံအီၤဒီး ကၠီလီၤအဲၣ်န့ၣ်ပှုၢ်ဒီးစီၤကူၣ်, စီၤကူၣ်, ယဘုၣ်လီၤနၤတၢ်ထံခါအီၤဒီး နတဲနကမၤန့ၢ်ယၤလၢ body ကူၣ်ဧါ bodyguard, အံၤယဟဲဟ့ၣ်ဖီအခီပညီမး နမၤတဘၣ်ကကလီၤ. ဒီးနအဲၣ်ဘၣ်သရၣ်မုၣ်ဒီး နတဲလၢနအဲၣ်ဘၣ်သရၣ်မုၣ် နဟ့ၣ်လီၤဖီဝံၤဧါ. ဒီးဖဲမုၢ်ဂုၢ်နတတဲကဲန့ၣ်ဘၣ်လီၤ, ကဒဲဝဲနမဲာ်ဒီးနခီၣ်ကၢ်ချီဧါ. အါ မၤဒီးလံလၢခီၣ်ကၢ်တခါအံၤ, အါ က့ၤအီၤ က့ၤအီၤ က့ၤအီၤ. ဝဲနၤ ဖဲန့ၣ်ခါန့ၣ်က့ၤတုၤလၢကျဲကပၤလီၤဒီး တၢၢ်ဝဲဒၣ်ကီက့ၤဖီတခါန့ၣ်ဖဲ ကၠိတၢ်ဒူၣ်ကပၤလီၤန့ၣ်ဘျီဒီး က့ၤဝဲဒၣ်လၢတၢ်ထံကျိၤန့ၣ် ခံဂၤသၢဂၤန့ၣ်. ဖဲန့ၣ်ခါဒုဒီး တၢ်သရၣ်မုၣ်အီၤဒုးထံၣ်ဝဲဒၣ်ဖီဖဲ အသုဟဲကၠီၤဝဲတခါန့ၣ်ဘျီန့ၣ်နီၤ သ့ၣ်ညါဝဲဒၣ်လၢ ကဲဝဲဒၣ်ကၠီၤဖိဂ့ၤဖီလၢ အဟဲကၠီၤညီနုၢ်န့ၣ် သရၣ်မုၣ်ဖီအဲၣ် တတုၤအဲၣ်. တၢ်ဃိသတးန့ၣ်ဒီး ပှၤခံဂၤသၢဂၤအံၤဒုး ပှၤသၢဂၤလွံၢ်ဂၤဒုးနၤ မ့ၢ်အလဲၤစံန့ၢ်ဖီတခါဖဲလဲၣ်နၤ. အဃိသတးန့ၣ်ဒီး သရၣ်မုၣ်တပာ်သူၣ်ပာ်သးတၢ်နီတမံၤက့ဘၣ်လီၤနီၤ. အဃိသတးန့ၣ် တုၤလၢမုၢ်ဟါလီၤဒီး သရၣ်မုၣ်ဟဲက့ၤဝဲဒၣ်လၢအဒၢးန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤတဝီပူၤသ့ၣ်မနုၤန့ၣ်နီၤ ပှၤတထံၣ်ဝဲဒၣ်ကၠီၤဖိဂ့ၤန့ၣ်ဟဲလီၤဆါဖီလၢၤဘၣ်နီၤ. မ့မ့ၢ်လၢကၠိသရၣ်မုၣ်ဟီဒီး တထံၣ်ဝဲဒၣ်ဒီးကၠီၤဖိဂ့ၤန့ၣ်ဟဲပာ်န့ၢ်အီၤဖီလၢၤက့ဘၣ်နီၤ. မ့ၢ်အလိၣ်ကကလဲၣ်နၤ. စးထီၣ်ဖဲန့ၣ်ဒီး သရၣ်မုၣ်အီၤဒီးတလဲၤလၢအအိၣ်က့ဘၣ်, အဝဲအီၤဒီးတဟဲလီၤလၢတဝီပူၤဒီးက့ဘၣ်နီၤ. မ့မ့ၢ်လၢသရၣ်မုၣ်အီၤဒီးတၢ်ဘၣ်ဒီးလၢ ပှၤကၠိဖိဘူးထီၣ်ကဘၣ်ဒိးစဲးဝဲဒၣ်အဃိသတးန့ၣ်ဒီး အဟးထီၣ်ဟးလီၤတချုးလၢၤက့ဘၣ်, ဘၣ်မၤတၢ်လၢကၠိပူၤ, အိၣ်ဝဲဒၣ်ယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဘျီဒ်န့ၣ်နီၤ တုၤဝဲဒၣ်လၢ ပှၤဒိးစဲးသ့ၣ်မနုၤဝံၤလဲၤကၠီပျီဘျီန့ၣ်န့ၣ် သရၣ်မုၣ်ဒီး ပှၤလၢအအိၣ်ဟံၣ်တဖျၢၣ်ဃီလၢသရၣ်မုၣ် တၢ်မုၣ်ကနီၤဖိခံဂၤန့ၣ် တဲသကိးတၢ် အံၤ ဒ့မုၣ်သ့ၣ်, စးထီၣ်ဖဲတချုးတၢ်ဒိးစဲးဘၣ်ဘၣ်အံၤ တုၤလၢတၢ်ဒိးစဲးဝံၤအံၤနီၤ, တထံၣ်ဝဲဒၣ်ကၠီၤဖိဂ့ၤန့ၣ် ဟဲလီၤဝဲဒၣ်လၢတဝီပူၤနီတထံၣ်ထံၣ်လၢၤဘၣ်, မ့ၢ်အဘၣ်ဒီးမနုၤဒ်လဲၣ်. ဖဲန့ၣ်ခါအံၤဒီး ပတယာ်တဘၣ်က့ဘၣ်အံၤ, ပပာ်သူၣ်ပာ်သးက့, တထံၣ်ဝဲဒၣ်အဝဲဟဲဆါဖီသ့ၣ်မနုၤလၢတဝီဝံၤလၢၤဘၣ် ဖးယံာ်လံ, မ့ၢ်အဘၣ်တၢ်တမံၤမံၤဟီဧါနၤ, ဖဲဝဲဒၣ်တၢ်ပိာ်မုၣ်တဂၤန့ၣ် တဲထီၣ်ဝဲဒၣ်လၢအဘၣ်တၢ်တမံၤမံၤဃီဧါန့ၣ်နီၤ သရၣ်မုၣ်န့ၣ်ဆိကမိၣ်ထီၣ်ဝဲဒၣ် ဆိကမိၣ်ထီၣ် ဆိကမိၣ်ထီၣ် ဆိကမိၣ်ထီၣ်ဘျီဒုး မ့ၢ်လီၤတံၢ်လံ, မ့ၢ်လီၤတံၢ်လံ. ဖဲန့ၣ်ခါန့ၣ်ဒီးတၢ်မုၣ်တဂၤန့ၣ်စံး ဒီးသရၣ်မုၣ် မတၤဒုးမ့ၢ်လီၤတံၢ်လဲၣ်. ဒ်သိးအိၣ်တနံၤန့ၣ် ကၠီလီၤအဲၣ်ဒီးအဖှဲးစံသ့ၣ်တဖၣ်န့ၣ် ဟဲဟ့ၣ်ဒုးယၤဖီ, ဖီလၢအဟ့ၣ်ဒုးယၤတခါန့ၣ်နီၤ ကဲဝဲဒၣ်ဖီတခါလၢ ကၠီဖိဂ့ၤဟဲဆှၢညီနုၢ်န့ၢ်ယၤကိးဂီၤဒဲးကိးဂီၤဒဲးလီၤ ကီၢ်က့ဖီတတုၢ်တတုၢ်န့ၣ်. မ့ၢ်ကဲဒုးမ့ၢ်လံဧါသု, တၢ်လၢအဝဲဒၣ်ကၠီလီၤအဲၣ်ဒီးအဖှဲးစံသၢဂၤလွံၢ်ဂၤန့ၣ် ကဲဝဲဒၣ်ပှၤမၢကလၢၤကတၢၢ်ဖဲတဝီတဖျၢၣ်ပူၤလီၤ. ပှၤအ့ၣ်လိာ်သးအီၤဒီးပၢ်လၢပှၤကျါ, တမံၤတမံၤန့ၣ်ပၢ်လၢပှၤကျါလဲၤလဲၤ, တၢ်ဃိသးန့ၣ်ဒီး ဒ်သိးနတဲတၢ်ပိၢ်စၢ်န့ၣ်ဒုး ကဘၣ်မ့ၢ်ပှၤသၢဂၤလွံၢ်ဂၤန့ၣ်ဒုး လဲၤမၤစိာ်ဝဲဒၣ်ကၠီဖိဂ့ၤတမံၤတီတီ. မ့မ့ၢ်လၢကၠီဖိဂ့ၤအီၤဒီးတၢ်ပူၤဂ့ၤဖဲန့ၣ် တသီခံသီဘျီဒီး တၢ်ပူၤလီၢ်လၢဝၤထိအီၤသ့ၣ်တဖၣ်န့ၣ်မနုၤဒီး ဘၣ်ဒိဒီးဘျါဝဲဒၣ်က့လီၤနီၤ. ဘျါဝဲဒၣ်ဘျီဒီးတၢ်တနံၤန့ၣ်နီၤ ပှၤတချုးလၢအဝဲဒၣ်အတလဲၤသရၣ်မုၣ်အိၣ်ဘၣ်န့ၣ်နီၤ, အတလဲၤဟးသရၣ်မုၣ်ဘၣ်ဖဲ အဝဲဒၣ်ပကတဲမးဒိပှ့ၤဝဲဒၣ်လွံၢ်သီယဲၢ်သီအတီၢ်ပူၤန့ၣ်နီၤ, အတလဲၤဟးဘၣ်လွံၢ်သီယဲၢ်သီအတီၢ်ပူၤန့ၣ် အလဲၤတုၤဘၣ်သ့ၣ်တၢ်လီၤ. ဘၣ်ဆၣ်န့ၣ်နီၤ မ့မ့ၢ်လၢ တနံၤတတုၢ် တနံၤတတုၢ်ကီၢ်က့ဖီဒုးနီၤ ဝဲတုၢ်ဃာ်ဝဲဒၣ်ကကနန တုၢ်ဝဲဒၣ်ဝံၤလီၤဒီး ဘျါလီၤဝဲဒၣ်ဖဲအမံကပၤအခါပူၤန့ၣ်နီၤ, အခါပူၤအမံကပၤလီၤန့ၣ်, ဘျါလီၤဝဲဒၣ်တတုၢ်တတုၢ်တတုၢ်ဘျီဒီး တၢ်တနံၤန့ၣ်နီၤ အဝဲမံနီၤကွၢ်ဝဲဒၣ်ဘျီဒီး ယအဲၣ်ဒိးလဲၤလၢနအိၣ်ညါ သရၣ်မုၣ်ဧၢ, ယမ့ၢ်တထံၣ်ဘၣ်နၤဘၣ် ယအိၣ်တကဲလၢၤဘၣ်နၤ တၢ်အံၤ, တၢ်မၤခီဒီးယဘၣ်ပျံၤဘၣ်တၢ်, ကၠီလီၤအဲၣ်အဃိသတးန့ၣ်ဒီး မၤတဘၣ်ဘၣ်ယၤ သရၣ်မုၣ်ဧၢ. ကွၢ်ထီၣ်ဝဲဒၣ်အဖီတခါန့ၣ်ဘျီဒီး ဆိကမိၣ်ထီၣ်ဝဲဒၣ်လၢအသးပူၤကဲန့ၣ် အဝဲမ့ၢ်ဆိကမိၣ်တၢ်ဒ်တဘၣ်တၢ်ဘၣ်နီၤ, အဝဲမ့ၢ်တဲတၢ်မးဘၣ်ဒီး တၢ်အဃိသတးန့ၣ်ဒီး တၢ်အံၤဒ်ယကဘၣ်လဲၤထီၣ်ကျီစါဒ်, လဲၤထီၣ်ကျီစါဒ် တၢ်ဖဲအစးထီၣ်လဲၤန့ၣ်နီၤ ဘၣ်ဝဲဒၣ်လၢမုၢ်ထူၣ်လံ ကဒ်သိး 12 နၣ်ရံၣ်, အဃိသတးန့ၣ်ဒီး အဝဲကျ့ထီၣ်ဃဲၤကျ့ကျ့ကျ့ ကတ့ၤတၢ်နီၣ်မံးနံး 10 ဘျီဒီး စိာ်ထီၣ်ဃဲၤလၢယီၢ်ဒ့လိၤဒီး လဲၤထီၣ်ဝဲဒၣ်လၢပှၢ်ပူၤန့ၣ်လီၤ. အဝဲလဲၤဒ်သိး အဟးဆါဖီန့ၣ်ဒ်ဧါ လိၣ်ဝဲဒၣ်စါသ့ၣ်မနုၤန့ၣ် အဝဲလဲၤထီၣ်ကျီဝဲဒၣ် ဝၣ်ဖဲပှၢ်တပှၢ်န့ၣ်ပူၤမးမးလီၤ. အဃိသတးန့ၣ်ဒီး အဝဲကျ့ဃဲၤဝံၤဘျီဒုန့ၣ်ဒီး စိာ်ထီၣ်ဝဲဒၣ်ယီၢ်ဒ့လိၤဒီး လဲၤထီၣ်ဝဲဒၣ်လၢပှၢ်ပူၤ လဲၤထီၣ်ကျီဝဲဒၣ်ဝၣ်န့ၣ်လီၤ. မ့ၢ်အဝဲဟးလီၢ်ခံဒုနၤ သရၣ်မုၣ်ဒီးတၢ်ပိာ်မုၣ်လၢအဝဲခံဂၤန့ၣ်ဟဲလံနၤ, တၢ်ဟဲအီၤဒုဒ်သိးကဟဲကွၢ်ဝဲဒၣ်မးနီၤ ဘၣ်မနုၤဒုလဲၣ်, အဝဲတဟဲလၢယအိၣ်လၢၤဘၣ်န့ၣ်, လၢယတဟဲလၢအအိၣ်ဘၣ်ဒီး ဘၣ်လၢယဘၣ်မၤဖိသၣ်တၢ်ဒိးစဲးအဃိသတးန့ၣ်ဒီး ယဟဲတသ့ဝဲယါ, အဃိသတးအံၤ တၢ်ဒိးစဲးသ့ၣ်မနုၤဝံၤလၢာ်ကၠီပျီဒီး သရၣ်မုၣ်ဟဲကွၢ်စၢ်မး မ့ၢ်ဘၣ်မနုၤဒု ဘၣ်မနုၤဒုကဲန့ၣ်, အဃိသတးန့ၣ်ဒီး တၢ်တနံၤန့ၣ် သရၣ်မုၣ်ဟဲလံနီၤ ဟဲဝဲဒၣ်လၢတၢ်ပိာ်မုၣ်ဖိခံဂၤန့ၣ်, ဟဲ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 တုၤလၢ ကၠီဖိဂ့ၤအဒၢးဘျီဒီး ကိးဝဲဒၣ် ကၠီဖိဂ့ၤ, ကၠီဖိဂ့ၤ, ကၠီဖိဂ့ၤ. ဖဲန့ၣ်ခါန့ၣ်မးဒီး ပှၤတၢ်ပိာ်မုၣ်ခံဂၤန့ၣ် ဆိကမိၣ်ဝဲဒၣ်ဒီး ကၠီဖိဂ့ၤအိၣ်လၢပၢၤအဃိသတးန့ၣ်ဒီး ဘၣ်ဒီးကၠီဖိဂ့ၤဟဲလီၤတဘူၣ်ဘၣ်သ့, အဃိသတးန့ၣ်ဒီး သရၣ်မုၣ်, ပကလဲၤကွၢ်ဆိဖီလၢန့ၣ်နီၤ, နလဲၤကိးဆိအီၤန့ၣ် အမ့ၢ်ဟဲလီၤဘျီဒီး နတဲတကိးတၢ်လီၤန့ၣ်ဧါနီၤ. ဖဲန့ၣ်ခါန့ၣ်နီၤ တၢ်ပိာ်မုၣ်ခံဂၤန့ၣ် လဲၤဝဲဒၣ်လၢဖီကျိာ်ပူၤန့ၣ်နီၤ. မ့မ့ၢ်လၢကၠိသရၣ်မုၣ်အီၤဒီး ကွၢ်ထီၣ်တၢ်လၢကၠီဖိဂ့ၤအဒဲပူၤန့ၣ် ကိးမးသၢ ကၠီဖိဂ့ၤ, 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 ကိးစ့ၢ်ကိးထွဲ ကိးမုၢ်နုာ်ကိးမုၢ်ထီၣ်နၤ, တနၢ်ဟူကၠီဖိဂ့ၤကိးဆၢအီၤဘၣ်, တနၢ်ဟူကၠီဖိဂ့ၤဟဲစံၣ်လီၤစ့ၢ်ဘၣ်. တၢ်ဃိသတးဒီး ဘၣ်ဒီးအဝဲပျံၤတၢ်ဒိၣ်တလၢဒ်သိးလၢညါတဘျီန့ၣ်ဧါသ့, တလီၤဆီဘၣ် ယကလဲၤထီၣ်စါကွၢ်ဒံး. ဖဲန့ၣ်ခါန့ၣ်ဒီး ကၠိသရၣ်မုၣ်န့ၣ်လဲၤထီၣ်ဝဲဒၣ်လၢအဒဲပူၤန့ၣ်နီၤ. ကၠိသရၣ်မုၣ်လဲၤထီၣ်လၢအဒဲပူၤဘျီန့ၣ်န့ၣ် ကိးဒံး, ကၠီဖိဂ့ၤ, ကၠီဖိဂ့ၤ, ကၠီဖိဂ့ၤ. မ့မ့ၢ်လၢကၠီဖိဂ့ၤဒုးအတၢ်တကိးဆၢတၢ်ဘၣ်စ့နၤ. တၢ်အံၤဒီး ယမ့ၢ်လဲၤအိးထီၣ်အခါဒီးကဂ့ၤက့ဧါ, ယဲယကဲပိာ်မုၣ် ကဲပှၤလၢသရၣ်မုၣ်တဂၤ တလီၤဆီဘၣ်, တမံၤတမံၤဂ့ၤဒီး အဝဲကဲပှၤလၢ အဝဲတဘၣ်ဂီၢ်ပိာ်ဆၢဘၣ် ခိၣ်နူာ်တတုၤလီၤအါအါဘၣ်တဂၤဒီး မ့ၢ်အိးထီၣ်နၤအံၤတဘၣ်နီတမံၤဘၣ် ဆိကမိၣ်ဝဲဒၣ်. ဖဲန့ၣ်ခါဒီး အဝဲလဲၤအိးထီၣ်ဝဲဒၣ်ကၠီဖိဂ့ၤအခါပူၤန့ၣ်ဒီး အဝဲထံၣ်ဝဲဒၣ်တၢ်လီၤဆီတမံၤဒီး အဝဲကိးမးသၢ, တၢ်လီၤဆီတမံၤန့ၣ် တမ့ၢ်တၢ်နီတမံၤဘၣ်, မ့ၢ်ဝဲဒၣ်ဖီလၢကၠီဖိဂ့ၤတုၢ်ဃာ်န့ၢ်အီၤတနံၤတတုၢ် တနံၤတတုၢ်တခါန့ၣ်လီၤ. ဖဲန့ၣ်ခါန့ၣ်မးဒီး အဝဲကၠိသရၣ်မုၣ်န့ၣ် ဆိကမိၣ်ထီၣ်ဝဲဒၣ်, ကၠိသရၣ်မုၣ်န့ၣ် ဆိကမိၣ်ထီၣ်ဝဲဒၣ် အဟဲတတုၤလၢယအိၣ်ဘၣ်နာ်က့ဂ့ၤ, လီၢ်ခၢၣ်တနံၤဂီၢ်တနံၤဂီၢ်န့ၣ် အမၤဃာ်န့ၢ်ယၤဖီကၠၢကၠၢနးနးလီၤမုၢ်. ဖဲန့ၣ်ခါန့ၣ်ဒီး သရၣ်မုၣ်ဟံးန့ၢ်ဖီတခါန့ၣ်ဝံၤဘျီဒုန့ၣ်ဒီး သရၣ်မုၣ်နၢမူထီၣ်ဝဲဒၣ်ဖီတခါန့ၣ်ဒီး တၢ်အဝဲနၢမူဘၣ်ဝဲကိးဂီၤကိးဂီၤဒဲးဒီး တနၢမူဘၣ်ဝဲဘၣ်ယုာ်ဒီး အဝဲနၢမူထီၣ်ဝဲတထံၣ်ဃီန့ၣ်နီၤ, ဘၣ်အသးခုတၢ်မးနီၤ. တၢ်မုၢ်ခီဒီး အဝဲအိၣ်ခိးဝဲဒၣ်တၢ်စဲ ဖိတထံၣ်ကၠီဖိဂ့ၤပၢၢ်ထီၣ်ဘၣ်ဘျီဒုဒီး အဝဲလဲၤဃီၤဝဲဒၣ်လၢတၢ်ပိာ်မုၣ်ခံဂၤန့ၣ်အိၣ်န့ၣ်လီၤ. ဒီးသရၣ်မုၣ် နထံၣ်အီၤဧါ? အတအိၣ်ဘၣ်. တၢ်မုၢ်ခီဒု ဒ်သိးယဆိကမိၣ်ဂၤအပိၢ်စၢ်န့ၣ်ဒု ဘၣ်ဒီးမ့ၢ်တပှၢ်တၢၢ်လီၤ. ကၠီလီၤအဲၣ်မၤပျံၤအီၤအဃိသတးန့ၣ် အဝဲဟဲလၢကအိၣ်တဘူၣ်ဘၣ်ဒီးလီၤတံၢ်လံ. နကွၢ်စါအံၤမး တနံၤဂီၢ်တနံၤဂီၢ်န့ၣ် အဝဲတုၤဂၤန့ၢ်အဖီ, အံၤ ယတဟဲ အဝဲတဟဲလၢကအိၣ်ဘၣ်လွံၢ်သီယဲၢ်သီန့ၣ်အံၤ နထံၣ်အဖီသ့ၣ်အိၣ်လွံၢ်တုၤယဲၢ်တုၤယဲၢ်ထံၣ်အံၤ. ဒီးမ့ၢ်ကဲအလဲၤဖဲလဲၣ်နၤ, ဒီးတယာ်ဘၣ်ဝဲလၢသရၣ်မုၣ်ကဲ, လၢမုၢ်ဃ့ၢ်လီၤဖးဒိၣ်လံဒီးအံၤ, ပဟဲထီၣ်တၢ်အံၤလၢ 12 နၣ်ရံၣ်ဘျဲၣ်ဘျဲၣ်ဒီး, ခဲခါအံၤမုၢ်ဃ့ၢ်လီၤ 3 နၣ်ရံၣ် 4 နၣ်ရံၣ် ဘိကတုၤလၢ 5 နၣ်ရံၣ်လံဒီး ပက့ၤလီၤယၤ. ဒီးမ့ၢ်က့ၤဒီးက့ၤယၤနီၤ, တၢ်မၢခီဒီးလၢခံလၢလာ် မ့ၢ်ချုးမ့ၢ်ဒၣ်မး ယကဟဲဆီကွၢ်စုၣ်စးတဘျီဒီး မ့ၢ်အအိၣ်လၢဒဲဧါ တအိၣ်လၢဒဲဧါ. ဖဲန့ၣ်ခါဒီး တၢ်ပိာ်မုၣ်ခံဂၤန့ၣ်တဲဝဲဒၣ်, အကဘၣ်အိၣ်ဒၣ်ဟီ, တၢ်နကွၢ်လၢအဖီသ့ၣ်မနုၤ အလူဝဲထံအတၢ်လီၢ်ကၠီဒံးဒီးအံၤ, ဆိကမိၣ်ဒီးအကဘၣ်လဲၤဟးတလိၣ်လိၣ်ဧါသု. မ့ၢ်ကဲန့ၣ်ပက့ၤအီၤယၤနီၤ, တၢ်ဒ်သိး ကၠီဖိဂ့ၤအဒဲဒီးတဝီန့ၣ် ဘၣ်လဲၤအိၣ်တဖၢမီၤခုၣ်ဖိကဲနီၤ, ဒ်သိးပှၤသးပှၢ်တဲဝဲဒၣ်တဖၢမီၤခုၣ်ဒီး သုတယာ်ဘၣ်လီၤဧါသု. အိၣ်တလၢာ်မဲာ်ကွၢ်က့ၤ တဲဒၣ်ဖိစၢ်န့ၣ်, အဃိသတးန့ၣ်ဒီး က့ၤ က့ၤတုၤလၢတဝီပူၤ အိၣ်ဝဲဒၣ်ဒီး တၢ်လီၢ်အိၣ်ဘှံးတတီၤဘျီန့ၣ်နီၤ, ကၠိသရၣ်မုၣ်အီၤဒီးတဲဝဲဒၣ် ပှၢ် အိၣ်ဘှံးတတးဝဲ လီၤဘှံးဒိၣ်မး. ဖဲန့ၣ်ခါန့ၣ် အလီၤဘှံးအီၤဒီးတမ့ၢ်လၢလီၤဘှံးကဘၣ်, မ့ၢ်ဘၣ်တဲတတီတၢ် မ့ၢ်လဲၤလၢက့ၤ လဲၤလၢက့ၤလၢ တၢ်ဆိကမိၣ်ဆိကမးတအိၣ်နီတမံၤဘၣ်န့ၣ် လဲၤဒၣ်ရဲၣ်တုၤဒၣ်ရဲၣ်လီၤ. တၢ်မၢခီဒီးအဝဲဟဲဃုကၠီဖိဂ့ၤ တထံၣ်ကၠီဖိဂ့ၤအီၤဒီး ဟဲက့ၤဝဲဒၣ်ဒီး တၢ်ဆိကမိၣ်ဆိကမးဘျီဒီး ဆိကမိၣ်ဝဲဒၣ် ကအိၣ်ဘှံးအိၣ်သါတယါ ဒ်သိးတၢ်ဆိကမိၣ်ကလီၤမၢ်န့ၣ်. ဖဲန့ၣ်ခါန့ၣ်နီၤ ဆိကမိၣ်ထီၣ်ဒၣ် ကၠီဖိတဂ့ၤတဂၤအံၤနၤ မ့ၢ်အဘၣ်ဒီးမနုၤလဲၣ်. ဖဲအဝဲဆိကမိၣ်ထီၣ်ယါန့ၣ်ခါန့ၣ်နီၤ လၢတၢ်တပလီၢ်သူၣ်တပလီၢ်သးန့ၣ် ဒီးဂုၢ်တဘိက့ၤနၤ, ဂုၢ်မ့ၢ်တၢ်ပှၤတဲဝဲဒၣ်မုၣ်ကီၤလံၢ်, ဂုၢ်တဘိန့ၣ်ဟဲဖျးဝဲဒၣ်ကၠိသရၣ်မုၣ်အခီၣ်န့ၣ်ညါကလါဒီး, အံၤ ဂုၢ်ဖျါယၤ ဂုၢ်ဖျါယၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ခံဂၤန့ၣ် ကွၢ်ထီၣ်ဝဲဒၣ် အံၤဒီး ဘၣ်ဝဲဒၣ်လၢဂုၢ်သီဒီးသရၣ်မုၣ်ဧၢ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဝဲတဂၤတဲဝဲဒၣ် က့ၤက့ၤက့ၤ နက့ၤကိးဝဲဒၣ်ပှၤတဝီပူၤန့ၣ်, တဲအီၤလၢဘၣ်အံၤ သရၣ်မုၣ်ဂုၢ်ဖျးအီၤလံနၤ ဘၣ်မၤဒ်လဲၣ်မၤတဘၣ်ဘၣ်. ဖဲန့ၣ်ခါန့ၣ်ဒီး ပှၤတၢ်ပိာ်မုၣ်တဂၤန့ၣ် က့ၤကိးဝဲဒၣ်လၢ တဝီပူၤဘျီဒီး ဟဲဝဲဒၣ်လၢ တၢ်အိၣ်ဘှံးအိၣ်သါလီၢ်တတီၤန့ၣ်, ဖဲန့ၣ်ခါဒီးထံၣ်ဝဲဒၣ်လၢ သရၣ်မုၣ်ဒီးဂုၢ်ဖျးအီၤဘျီဒီး ဖဲန့ၣ်ခါန့ၣ်နီၤ ဂုၢ်စုၣ်ထီၣ်ဘျီဃီန့ၣ် ပှၤအထးခိၣ်ဘ့ၣ်ထီၣ်လုာ်ထီၣ်လါထီၣ်လံနီၤ ကၠိသရၣ်မုၣ်န့ၣ်. မ့မ့ၢ်လၢကီက့ၤဖီဖဲ ကၠိသရၣ်မုၣ်ဟးက့ၤကၠီၤတခါန့ၣ်လီၤ တဲာ်ဝဲဒၣ်ဖဲ တၢ်အိၣ်ဘှံးအိၣ်သါလီၢ်အိၣ်ဒီးဂုၢ်ဖျးအီၤအလီၢ်တတီၤန့ၣ်လီၤနီၤ. ပှၤနၤ တတးဖိဘျီဒီး တဝီသးပှၢ်န့ၣ်တဲဝဲဒၣ်ဒီး ပကွၢ်ဒီးကဲကဲဘၣ်ဝဲလဲၣ်, ပကလဲၤဂီၤလၢတဝီယီၢ်တကၢ်န့ၣ်နီၤ အိၣ်ဒီးတသရူးသရၣ်ဖဲဖဲန့ၣ်အဃိသတးန့ၣ် ပကလဲၤဘှီလၢသရၣ်အိၣ်ယၤ, လဲၤဘှီမ့ၢ်တ လီၤဆီနီတမံၤဘၣ်ဘၣ်ဒီး ပမ့ၢ်ဘၣ်လဲၤဆၢလၢဝ့ၢ်ဝံၤလဲၤဆၢယၤ. ဖဲန့ၣ်ခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် တ့ထီၣ်ဝဲဒၣ်စၢၤဘျီဒီး ယီၤထီၣ်ဝဲဒၣ်ဒီးလဲၤစံၣ်ဝဲဒၣ်လၢ တဝီယီၢ်တကၢ်တဖျၢၣ်န့ၣ်အပူၤန့ၣ်လီၤနီၤ. လဲၤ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 တစဲးဖိဘျီဒီးလဲၤတုၤဝဲဒၣ်လၢတဝီယီၢ်တကၢ်တဖျၢၣ်န့ၣ်အပူၤန့ၣ်, လဲၤတုၤလၢတဝီတဖျၢၣ်န့ၣ်ဘျီဒီး ပှၤလဲၤကိးန့ၢ်အီၤတသံၣ်သရၣ်ဘျီဒီး တရံၣ်သရၣ်န့ၣ်ဂုာ်ကျဲးစၢးဘှီန့ၢ်အီၤက့ၤနၤ ဒုးအီၣ်ဝဲဒၣ်ဒ်သိးတၢ်မၤလီၤမၢ်တၢ်စုၣ်တသံၣ်အီၤဒီးမၤက့ၤ, မၤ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  မျိစိၣ်လၢာ်ဘျီန့ၣ်နီၤ တသံၣ်သရၣ်န့ၣ်တဲထီၣ်ဝဲဒၣ် ဒိၣ်ဖုပှၢ်တဝီသးပှၢ်ဧၢ, တမံၤဂ့ၤတမံၤဒီး ယဲဒၣ်ဒီး ယကဲဝဲဒၣ်တရူးသရၣ်လၢဘ့ဒီတကပၤလီၤနၤ. အဃိသတးန့ၣ်ဒီး ယတသံၣ်အဂ့ၢ်ဒီး ယကစၢ်ဒီး ယတယာ်ဘၣ်လီၤ. ယဒုးအီၣ်လီၤဒီးတဘျုးမျိၤညါ, ယမၤန့ၢ်အီၤဒီးတဘျုးမျိၤညါ, ယတထံၣ်လၢဟဲက့ၤဟူးထီၣ်ဂဲၤထီၣ်ဒံးဘၣ်. တၢ်မုၢ်ခီဒီး ယၤဒီးယတၢ်ကူၣ်လၢာ်လံ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး ပကခိးကွၢ်စါလၢအတၢ်ကိၢ်ညၣ်တကိၢ်ညၣ်. အဃိသတးန့ၣ်ဒီး သုမ့ၢ်နာ်အီၤယၤဒီးသုအိၣ်ခိးန့ၣ်, သုမ့ၢ်တနာ်ဘၣ်ဒီး သုမ့ၢ်ဘၣ်သးလဲၤလၢဃၣ်ဃၢၤဒီးလဲၤ, ယၤဒီးယတၢ်ကူၣ်အိၣ်တလီၤဒီး ယမၤန့ၢ်သုလၢာ်ကၠီပျီလံ. ဝါ ဖဲန့ၣ်ခါန့ၣ်ဒီး တဝီသးပှၢ်ဒီးတဲဝဲဒၣ်, ဒီးလၢဘၣ်အံၤမုၢ်ဟါပၠးလံဒီး ပကလဲၤကက့ၤသ့နီၣ်လိၣ်လၢၤဝဲလဲၣ်. တမံၤဂ့ၤတမံၤဂ့ၤဒီး ပမ့ၢ်လဲၤလၢဝ့ၢ်နၤအံၤမ့ၢ်လၢ ပလဲၤတတုၤလၢၤဘၣ်. အဃိသတးန့ၣ်ဒီး ပကအိၣ်ခိးစါဖဲတကၠိၢ်ဝဲဧါနီၤ, အိၣ်ဖှါ မၢကၠိသရၣ်မုၣ်ဘၣ်တၢ်နီတမံၤတဂ့ၤနီၤ, ပှၤတဝီဖိသ့ၣ်တဖၣ်န့ၣ်ဒီး ဃ့ထူကဖၣ်သၣ်ကမဲာ်န့ၢ်ဝဲဒၣ်ကဲကဲန့ၣ်လီၤနီၤ. အိၣ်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 တစဲးဖိဘျီဒီး သရၣ်မုၣ်ဒုးတဟူးထီၣ်လၢၤဘၣ်နၤ, တၢ်မုၢ်ခီဒုးဒီး သရၣ်မုၣ်အီၤဒုးဒီး နီၢ်သးကယီကယီ ကိးဝဲဒၣ်မိၢ်ပၢ်, မၤစၢၤယၤက့ၤ, မိၢ်ပၢ်, မၤစၢၤယၤက့ၤနၤ. ဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်ဟီၣ်ဝဲဒၣ်န့ၣ်, တဲထီၣ်ဝဲဒၣ်, သရၣ်မုၣ်တဂၤအံၤလီၤသးကညီၤဒၣ်ညါနီၤ, ဝဲအိၣ်ပၠးလၢဝ့ၢ်ပူၤ ဘၣ်အိၣ်ယံၤဒီးမိၢ်ဒီးပၢ်ဟဲပၠးလၢပတဝီအံၤ, အံၤဂုၢ်ဖျးပၠးအီၤ တၢ်အံၤ တမံၤတမံၤဒုးကဲဝဲဒၣ်ပတဝီ, လၢတၢ်တလီၤတံၢ်လီၤဆဲးဘၣ်အဃိသတးန့ၣ် ပတဝီလီၤ, လိၣ်ဝဲဒၣ်လၢပတဝီလီၤ. အဃိသတးန့ၣ်ဒီး ပှၤအိၣ်ခိးအိၣ်ခိးအိၣ်ခိးဖးယံာ်ကံညါနၤ, တဲတကိးဒၣ်ပိၢ်စၢ်န့ၣ် ဘိကတုၤလၢမုၢ်နၤခီ 12 နၣ်ရံၣ်ညါ သရၣ်မုၣ်ဒုးတဟူးထီၣ်လၢၤဘၣ်, ထးခိၣ်လီၤဘ့ၣ်လီၤဝါ မးတနီၣ်သးလၢၤဘၣ်, သးပ့ၤနီၣ်သးလံ. အဃိသတးန့ၣ်ဒီး တကၠိဘျီန့ၣ်နီၤ တသံၣ်သရၣ်တဲထီၣ်ဝဲဒၣ် တညီလၢၤဘၣ်, တညီလၢၤဘၣ်. မ့မ့ၢ်ဒ်သိးယဟးဘှါညီနုၢ်ပှၤဒ်သိးလၢဂုၢ်အ့ၣ်အီၤသ့ၣ်မနုၤန့ၣ်နီၤ, အတံာ်တာ်ဝဲဒၣ်န့ၣ် တၢ်တၢ်ဝံၤလီၤနီၤလိာ်သးလီၤ. မ့ၢ်ဘၣ်တဲတတီဒီးဘၣ်ဒီးနသရၣ်မုၣ်တဂၤအံၤနီၤ ဂုၢ်စုၣ်ထီၣ်အီၤဒီတဂၤလံ. တၢ်ဃိသတးန့ၣ်တညီလၢၤဘၣ်နီၤ, မၤတဘၣ်လၢၤဘၣ်, ပာ်ကဲဂ့ၤလၢတၢ်ဟဲဝံဝံၤလီၤ. ယၤနာ်ဂ့ၤ တၢ်ဂုာ်ကျဲးစၢး တၢ်သ့တၢ်ဘၣ်အိၣ်လၢယၤသ့ၣ်တဖၣ်န့ၣ် ကဂုာ်ကျဲးစၢး ယမၤခဲလၢာ်လီၤ. အဃိသတးန့ၣ်ဒီး မၤစၢၤနၤတဘၣ်လၢၤဘၣ် တဝီသးပှၢ်ဧၢနၤ. ဖဲန့ၣ်ခါန့ၣ် ပှၤမၤတဘၣ်နီတဂၤဘၣ်ဒီး တဂၤဒီးဟီၣ် ခံဂၤဒီးဟီၣ် ပှၤတဝီဖိသ့ၣ်တဖၣ်န့ၣ် ယီၤထီၣ်ကဒါကၠိသရၣ်မုၣ်လၢစၢၤလီၤဒီး ဟဲက့ၤကဒါဝဲဒၣ်လၢတဝီပူၤန့ၣ်လီၤနီၤ. ဟဲက့ၤ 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 ဟဲက့ၤတုၤလၢတဝီပူၤဘျီန့ၣ်ဒီး ပှၤ တဝီပူၤဘၣ် တုၤလၢတဝီကတီၤလီၤ. တၢ်ဒ်သိးအဝဲသ့ၣ်တဝီန့ၣ် တၢ်စူၢ်တၢ်နာ်အိၣ်ဒၣ်ဒ်သိး ပှၤမ့ၢ်သံဆူၣ်သံကၠီၤလၢတဝီချီန့ၣ် ယီၤနုာ်လၢတဝီပူၤတအဲၣ်ဘၣ်ယၤ, မ့ၢ်ယီၤနုာ်န့ၣ် ဘၣ်ယိၣ်လၢတၢ်သံတၢ်ပှၢ်ကအါထီၣ်ခါဆူညါ ဒ်သိး အကကူစးတၢ်မး. တၢ်အဃိသတးန့ၣ်ဒီး ဒ်သိးအဝဲသ့ၣ်တဲဂၤဝဲဒၣ်အသိးန့ၣ်နီၤ တဝီသးပှၢ်တဲဝဲဒၣ်ကဲ တၢ်တနံၤညါဒုးနီၤ ပကပာ် တၢ်တနၤညါဒုးနီၤ ပကပာ်ဝဲဒၣ်သရၣ်မုၣ်အကၠိၣ်ဖဲတဝီကတီၢ်အံၤလီၤ. တၢ်အဃိသတးန့ၣ်ဒီး မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ ဟဲအိၣ်ခိးပာ်စၢၤဖဲအံၤ, ပှၤအီသံးဖိသ့ၣ်တဖၣ်န့ၣ် ဟဲမံအိၣ်ခိးသရၣ်မုၣ်အကၠိၣ် လၢခဲဂီၤတနံၤဒီး ပကမၢပှၤလဲၤထီၣ်လၢဝ့ၢ်ပူၤလီၤဒီး ပကမၢပှၤလဲၤပိာ်ကၠိၣ်န့ၢ်ဝဲဒၣ် သရၣ်မုၣ်ဒီးအမိၢ်ဒီးအပၢ်ယၤ, သရၣ်မုၣ်အမိၢ်ဒီးအပၢ်ယၤ. တၢ်အဃိသတးန့ၣ် တမံၤဂ့ၤတမံၤ ပကပာ်နီၣ်ဖဲအံၤသၢသီလၢ သရၣ်မုၣ်အမိၢ်ဒီးအပၢ်ဟဲမ့ၢ်တုၤမးဒီး ကွၢ်စါလၢအဝဲသ့ၣ်ကရဲၣ်ကကျဲၤကလဲၣ်. တမံၤဂ့ၤတမံၤဂ့ၤ မုၢ်နၤခီမ့ၢ်ဂ့ၤ မုၢ်ဆါခီမ့ၢ်ဂ့ၤန့ၣ် သုကဘၣ်အိၣ်ခိးသရၣ်မုၣ်အကၠိၣ်နီၤ, သးပ့ၤနီၣ်နီတဂၤတဂ့ၤ. ဖဲန့ၣ်ခါဒီး ပှၤအိၣ်ခိးဝဲဒၣ်သရၣ်မုၣ်အကၠိၣ်န့ၣ်လီၤနီၤ. ပှၤလၢအီဝံၣ်တဖၣ်န့ၣ်ဒီး ဟဲအီတခီခီ, အိၣ်ခိးတခီခီ, ဒိးပၠးဖဲတခီခီ, အီတခီခီန့ၣ်နီၤ. လၢပှၤကျါဒီး ကၠီလီၤအဲၣ်ကၠီကူၣ်ဖှဲးသ့ၣ်တပၣ်ဒံးဘၣ်, ခါခါန့ၣ် ကၠီလီၤအဲၣ်ဒီးကၠီကူၣ်ဖှဲးတဟဲဒံးဘၣ်. တၢ်အဃိသတးန့ၣ်ဒီး ပှၤအိၣ်ခိး အိၣ်ခိး အိၣ်ခိး ပကတဲမးပှ့ၤဖဲန့ၣ်သၢသီနီၤ. ပှ့ၤဖဲန့ၣ်သၢသီန့ၣ်နီၤ သရၣ်မုၣ်အကၠိၣ်န့ၣ်နီၤ တထီၣ်အုၣ်တထီၣ်ပိာ်ဘၣ် အိၣ်ဝဲဒၣ်ယိယိဒ်သိးပှၤသးပ့ၤနီၣ်တဂၤလီၤ, ပှၤသးပ့ၤနီၣ်သးတဂၤလီၤ. တၢ်မၢခီဒီးသရၣ်မုၣ်ဂ့ၤ, သရၣ်လၢအဘှီဝဲဒၣ်သရၣ်မုၣ်တဂၤန့ၣ် အတၢ်ဂ့ၤဂုာ်ခိၣ်လံအဃိသတးန့ၣ်ဒီး ဆိကမိၣ်ဒီးပှၤကဲန့ၢ်သရၣ်မုၣ်အသးတန့ၢ်လၢၤဘၣ်နီၤ. တၢ်အဃိသတးန့ၣ်ဒီး ပှၤဟးက့ၤပာ်ဖဲန့ၣ်ဒီးလၢခံတနံၤဘျီန့ၣ် သရၣ်မုၣ်အမိၢ်အပၢ် ဒီးကၠိသရၣ်သရၣ်မုၣ်လၢဃၣ်ဃၢၤသ့ၣ်တဖၣ်န့ၣ် ဟဲတုၤဝဲဒၣ်န့ၣ်နီၤ. ဟဲတုၤတထံၣ်ဃီန့ၣ် သရၣ်မုၣ်အမိၢ်အပၢ်န့ၣ် ထံၣ်ဝဲဒၣ်လၢ သရၣ်မုၣ်န့ၣ်အသးတမူတအိၣ်လၢၤဘၣ်ဘျီန့ၣ်နီၤ တဲအၢတဲသီဝဲဒၣ်ဖဲပှၤတဝီပူၤဖဲန့ၣ်သ့ၣ်တဖၣ်န့ၣ်, နသုတဝီသ့ၣ်တၢ်လီၤတံၢ်လီၤဆဲးတအိၣ်ဘၣ်. တုၤလၢကဖိမုၣ်ဘၣ်ကဲထီၣ်သးယဲန့ၣ် မ့ၢ်ကဖိမုၣ်ဟဲဖဲန့ၣ် သုတကွၢ်ထွဲအီၤယၤ. အံၤန့ၣ် တဂၤလၢတဲသ့တဲဘၣ်န့ၣ် တဲဖှိၣ်ဝဲဒၣ်ပှၤတဝီတဖျၢၣ်ပူၤန့ၣ်လီၤနီၤ. ဒ်သိးလၢခံတနံၤဘျီန့ၣ်နီၤ အမိၢ်သဲးအပၢ်သဲး တၢ်သးအ့န့ထီၣ်နၤနာ်က့ အတကဲဘျုးတၢ်နီတမံၤလၢၤဘၣ်ယၤနီၤ. တုၤလၢအသးခုၣ်လီၤဘျီဒီး တဲဝဲဒၣ်ပှၤတဝီဖိဖဲန့ၣ်နီၤ မၤတသ့မၤတဘၣ်ဘၣ်ယၤ, ယဖိမုၣ်ဒီး ယကသွ့အီၤလၢအိၣ်ကူပူၤလီၤ. အဃိသတးန့ၣ်ဒီး ခဲခါအံၤမ့ၢ်အိၣ်တသီဒီးန့ၣ်ဒံး တဘၣ်တၢ်နီတမံၤဘၣ်. ယဖိမုၣ်အံၤ တထီၣ်ပူၤထီၣ်ပှာ် တနၢအုၣ်နၢဖ့နီတမံၤမံၤဘၣ်. တၢ်အဃိသတးန့ၣ်ဒီး ပကမၢဝဲဒၣ်ပှၤတ့ထီၣ်ကူၣ်မ့ၢ်ဝံၤမးဒီး ယကသွ့န့ၢ်လၢကူၣ်ပူၤန့ၣ်လီၤနီၤ. တၢ်အဃိသတးန့ၣ်ဒီး ဖဲတၢ်တနံၤန့ၣ်နီၤ, တၢ်တဟါန့ၣ် ဖဲတၢ်တဟါန့ၣ်နီၤ, ဒ်သိးသရၣ်မုၣ်အမိၢ်ဒီးအပၢ်ဒီးက့ၤမံလၢတဝီပူၤ, ဖဲဘၣ်န့ၣ်ခါန့ၣ်နီၤ ပှၤအိၣ်ခိးတၢ်ဖိသ့ၣ်တဖၣ်န့ၣ်အီၤဒီး ဆ့ၣ်နီၤအီသံးဒိဖဲကွၢ်ဂ့ၤနၤ, ပှၤမ့မ့ၢ်လၢကၠီလီၤအဲၣ်အီၤဒုဒီး တဲဝဲဒၣ်အပၢ်န့ၣ် ပၢ် သရၣ်မုၣ်သံတၢ်ဂ့ၢ်ဝဲဒီး ကဘၣ်မ့ၢ်ဝဲဒၣ် ကၠီၤဖိဂ့ၤလီၤ. ဒီးအဘၣ်ဆၢဒီးကၠီၤဖိဂ့ၤဒ်လဲၣ် ဖိခွါ. ဒီးဘၣ်ဆၢဝဲ, တၢ်သရၣ်မုၣ်လဲၤလၢအအိၣ်ဒီး သရၣ်မုၣ်လဲၤလၢအအိၣ် သရၣ်မုၣ်ဟးက့ၤလီၤဒီးဂုၢ်ဖျးအီၤဒီး တၢ်န့ၣ်လၢအဃိယၤ. တၢ်ဃိသတးန့ၣ် မ့ၢ်ဘၣ်တဲတီတၢ်လၢကၠီၤဖိဂ့ၤတဂၤယၤပၢ် ယမိၣ်သးမၤသံအီၤခဲခါအံၤလဲၣ်. အ့ ဖိခွါ မၤယန့ၣ်တဂ့ၤ, တုၤလၢတၢ်မၤသံအီၤမ့ၢ်ဝံၤန့ၣ် နကဘၣ်လဲၤအိၣ်လီၤလၢထီၣ်ပူၤဒီး တၢ်လၢနမၤသံပှၤကညီအသးသမူန့ၣ်နီၤ ပၢ်လဲၤယွဲထီၣ်နၤလၢက့သဲးတန့ၢ်ဘၣ်. နကဘၣ်အိၣ်ထီၣ်ဒီးဘၣ်အိၣ်ထီၣ်ပူၤလီၤ. ယဲပၢ်, ဘၣ်အိၣ်ဒၣ်ဝဲ ပှၤတဂၤအံၤမ့ၢ်သံန့ၣ်ကဂ့ၤတၢ်ဃီ, ပှၤအံၤအိၣ်မူဃၢဂီၤခိၣ်လီၤ လၢအဃိန့ၣ်အံၤ သရၣ်မုၣ်ဘၣ်သံ. ဖိခွါမၤယန့ၣ်တဂ့ၤ ကနၣ်ပၢ်ပၢ်ကလုၢ်ထဲတၢ်တဘျီအံၤလီၤ. လၢခံဘျီန့ၣ် နမ့ၢ်တအဲၣ်ဒိးကနၣ်ပၢ်ကလုၢ်ဘၣ်န့ၣ် တလိၣ်ကနၣ်လၢၤဘၣ်. မ့မ့ၢ်လၢ အဝဲဒၣ်ကၠီၤဖိဂ့ၤအီၤဒုန့ၣ်နီၤ တချုးလၢအဝဲဒၣ်သၢသီပှဲၤထီၣ်ဒံးဘၣ်အခါန့ၣ်နီၤ အဝဲတသ့ၣ်ညါလၢသရၣ်မုၣ်သံဘၣ်. ကိးနံၤကိးနံၤန့ၣ် အဝဲလဲၤအိၣ်ခိးဝဲဒၣ်သရၣ်မုၣ်ခိၣ်လၢကၠိလဲၤလိာ်နၤ အဝဲတထံၣ်သရၣ်မုၣ်ဘၣ်. အဃိသတးန့ၣ် လၢခံတနံၤဘၣ်တိၢ်နီၣ်ဝဲဒၣ်ဒီးပှၤကွၢ်ကျီၢ်ဖိတဂၤနီၤဒီး အဝဲစးပရၢဝဲဒၣ်, ဒီးယဲ သရၣ်မုၣ်တဂၤဒီး ကၠိထီၣ်ဒီးယလဲၤလၢကၠိ ယတထံၣ်အီၤလဲၣ်နၤ. ကၠီၤဖိဂ့ၤ, ကၠီၤဖိဂ့ၤ, နတသ့ၣ်ညါသရၣ်မုၣ်အဂ့ၢ်နီတစဲးဒံးဧါ. ယတသ့ၣ်ညါဘၣ် အဘၣ်မတၤလီၤ. တၢ်လၢသရၣ်မုၣ်န့ၣ် အိၣ်တနံၤန့ၣ်နီၤ ဂုၢ်ဖျးအီၤအဃိသတးန့ၣ်ဒီးအံၤအသံလံ. ဟ့, သရၣ်မုၣ်သံလံဧါ, ဒီးပှၤပာ်အကၠိၣ်ဖျီၣ်, ဒီးပှၤပာ်ဝဲဒၣ်လၢတဝီချၢန့ၣ် ပှၤလဲၤဆှၢဝဲဒၣ်လၢ အဝဲဒၣ်တဝီယီၢ်တကၢ်တဝီတဖျၢၣ်န့ၣ်, မ့ၢ်လီၤဒီးအသးတမူတအိၣ်လၢၤဘၣ်လၢပှၤဟးက့ၤပာ်ဝဲဒၣ်လၢတဝီချၢန့ၣ်, ဒီးဖဲန့ၣ်ခါန့ၣ် အကစၢ်သးဘၣ်ဒိနီၤ ဖီလၢအဝဲတုၤအဝဲကဟ့ၣ်လီၤသရၣ်မုၣ်တခါန့ၣ်နီၤ အတၢ်လီၤတဲာ်မးလၢဟီၣ်ခိၣ်ဖျၢၣ်န့ၣ်ပရိၤ သရၣ်မုၣ်ဒုးတဘၣ်သံဘၣ်, သရၣ်မုၣ်သံတန့ၢ်ဘၣ်, သရၣ်မုၣ်သံတန့ၢ်ဘၣ်. အဝဲပှ့ၤဝဲဒၣ်စံယၤဒီး အဝဲတဲတၢ်တဘၣ်တၢ်နီတစဲးဒီး သရၣ်မုၣ်သံတန့ၢ်ဘၣ်, သရၣ်မုၣ်သံတန့ၢ်ဘၣ်. ဖဲန့ၣ်ခါဒုး ဒ်သိးယဖါတံၢ်သံလၢညါန့ၣ် ပှၤလဲၤပာ်လီၤလၢဟီၣ်ခိၣ်ဖီလာ်ဒီး ပတုၤလၢခါအံၤ ယဖါတံၢ်တဟးက့ၤလၢၤဘၣ်. အံၤ သရၣ်မုၣ်န့ၣ်အံၤ ပှၤမ့ၢ်လဲၤပာ်လၢဟီၣ်ခိၣ်ဖီလာ်ဒီး အဝဲကလီၤမၢ်က့ၤလီၤ အတဟးက့ၤလၢၤက့ဘၣ်. ဖဲန့ၣ်ခါဒုး ယကဘၣ်လဲၤဃုန့ၢ်သရၣ်မုၣ်အကၠိၣ်, ယကဘၣ်လဲၤဃုန့ၢ်သရၣ်မုၣ်အကၠိၣ်. ပှၤကစၢ်တၢ်ဆၢတဲာ် ကစၢ်ဆၢတဲာ်တဂၤနီၤ မ့ၢ်ပှၤကွၢ်ကျီၢ်ဖိတဂၤန့ၣ်ဒုး ကွၢ်ထံအီၤကဲကဲန့ၣ် ဖဲန့ၣ်ခါန့ၣ်နီၤ ကၠီဖိအံၤက့ၤစံၣ်လၢအဒဲလံ. ကၠီဖိအံၤက့ၤစံၣ်လၢအဒဲဘျီဒီး တုၤလၢမုၢ်နၤခီဘျီန့ၣ်နီၤ အဝဲဟဲဝဲဒၣ်လၢပှၤပာ်ဝဲဒၣ်သရၣ်မုၣ်အကၠိၣ်န့ၣ်လီၤနီၤ. တုၤလၢပှၤပာ်ဝဲဒၣ်သရၣ်မုၣ်အကၠိၣ်လီၤလီၤန့ၣ်နီၤ ကွၢ်ဝဲဒၣ်ပှၤအီသံးအိၣ် ပှၤဒိဖဲအိၣ်သ့ၣ်တဖၣ်န့ၣ်မံဘျီန့ၣ်နီၤ အဝဲလဲၤအီၤလၢသရၣ်မုၣ်တလါအကပၤန့ၣ်ဘျီန့ၣ်နီၤ အဝဲကၢထီၣ်သရၣ်မုၣ်လံနီၤ. ကၢထီၣ်ဘျီဒုန့ၣ်နီၤ ပှၤတမ့ၢ်လၢညီညီက့ဘၣ် ဘၣ်ကၢဝဲပှၤတဃဲး ဒီးအစုတသၣ်ခီၣ်တသၣ်ဘၣ်ပၠးန့ၣ်. အဃိသတးန့ၣ်ဒီး ပကတဲမးလၢအချ့ဒီးလၢခံဒီး အကၢထီၣ်ဝဲဒၣ်န့ၣ်ဝဲဒၣ်န့ၣ် ကၢထီၣ်ဝဲန့ၣ်ဘျီဒီး ဟးက့ၤပာ်ဝဲဒၣ်လၢအဒဲန့ၣ်လီၤနီၤ. ဟးက့ၤပာ်ဝဲဒၣ်အဒဲဒီး ပာ်ဝဲဒၣ်လၢအခါပူၤန့ၣ် အဝဲဒွဲၣ်ထီၣ်ဒီးပနဲတဘိလီၤဒီး ကွၢ်ဝဲဒၣ်သရၣ်မုၣ်အမဲာ်သၣ်န့ၣ်နီၤ ပှၤတဲလၢအသံလီၤ. ဘၣ်ဆၣ်နာ်က့ဂ့ၤနီၤ အဘ့ၣ်ဖံးဘ့ၣ်န့ၣ်နီၤ ဖျါကိၢ်ကိၢ်လၢၤလၢၤဖိလီၤ. တဒ်သိးလၢပှၤသံနီတကဲးကဲးဘၣ်. တူၢ်ဘၣ်ဝဲဒၣ်ဒ်သိးအတၢ်အသးတမူအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲကွၢ်လီၤသရၣ်မုၣ်ဘျီဒီး အဝဲဟီၣ်တဲထီၣ်ဝဲဒၣ် သရၣ်မုၣ်, နသံတန့ၢ်ဘၣ်, နသံတန့ၢ်ဘၣ်, နကဘၣ်အိၣ်လီၤ, နတသံဘၣ်, နသံန့ၢ်ဘၣ်, နကဘၣ်အိၣ်ဖဲလီၤ, နကဘၣ်အိၣ်ဖဲလီၤ, နသံတန့ၢ်ဘၣ်. အဝဲတဲတဂၤကဲပှၤပျုၢ် အိၣ်တစ့ဖူလီၤဒီး ပှၤအဝဲမၤထီၣ်အစုလၢလီၤဒီး အဝဲဖူလဲၤဝဲဒၣ်သရၣ်မုၣ်မဲာ်သၣ်န့ၣ်နီၤ. ဖူလဲၤဝဲဒၣ်သရၣ်မုၣ်မဲာ်သၣ်ဘျီဒီး ဆိကမိၣ်ထီၣ်ဝဲဒၣ် ယမ့ၢ်အိၣ်ဖဲဒဲတဖျၢၣ်ဒုး ပှၤတဝီဖိမ့ၢ်ဃုယၤကထံၣ်, တၢ်ဃိသတးန့ၣ် ယကဘၣ်လဲၤကိးသရၣ်မုၣ်လၢပှၢ်ပူၤလီၤနီၤ. ဖဲန့ၣ်ခါန့ၣ်ဒီး အဝဲယီၤထီၣ်ဒီးသရၣ်မုၣ်အကၠိၣ်တကျီန့ၣ်လီၤဒီး လဲၤကိးဝဲဒၣ်ဒီးလၢပှၢ်ပူၤန့ၣ်လီၤနီၤ. လဲၤကိးဝဲဒၣ်ပှၢ်ပူၤဒီးလၢ အဝဲလဲၤကျီညီနုၢ်ဝၣ်အလီၢ် အိၣ်ဒီးထံကျိဖိကပၤ အိၣ်ဒီးလၢၢ်ဘ့ၣ်ပှၢ်တပှၢ်အဘ့ၣ်ခိၣ်န့ၣ်လီၤနီၤ. လဲၤယီၤထီၣ်သရၣ်မုၣ်လဲၤကိးဝဲဒၣ်တုၤလၢဘျီဒီး ပၢမံနီၤဝဲဒၣ်ဖဲန့ၣ်န့ၣ်နီၤ. ဒ်သိးလၢခံတနံၤဘျီဒုန့ၣ်နီၤ ပှၤတဝီပူၤန့ၣ်တၢ်ပြၢလံ, ပှၤတဲဝဲဒၣ်သရၣ်မုၣ်အကၠိၣ်လီၤမၢ်လံ, သရၣ်မုၣ်လၢကၠိၣ်လီၤမၢ်လံ. ပှၤမ့ၢ်တဝီသးပှၢ်ဒ်အ့န့ဝဲဒၣ်ပှၤဒိဖဲအိၣ်ပှၤအီသံးအိၣ်မနုၤတဖၣ်န့ၣ် သုအိၣ်ခိးတၢ်ဒီးသုအိၣ်ခိးကကလီၤ. ပှၤကၠိၣ်လီၤမၢ်ဒီတကျီၢ်ညါ သုတသ့ၣ်ညါယၤ. ဖဲန့ၣ်ခါန့ၣ်မးဒီး ပှၤနဟးဃုယၤဟးဃု ပှၤဟးဃုညါတဘၣ်နီတလိၣ်လိၣ်လၢၤဘၣ်. ဖဲန့ၣ်ခါန့ၣ်ဒီး ပှၤကွၢ်ကျီၢ်တဂၤန့ၣ်တဲထီၣ်ဝဲဒၣ်, ဂ့ၤ, လၢဘၣ်န့ၣ် သရၣ်မုၣ်အကၠိၣ်န့ၣ်အိၣ်ဝဲဒၣ်လၢကၠီၤဖိဂ့ၤအဒဲ, ဖဲအိၣ်တနံၤန့ၣ် အဝဲကးယၤအဃိသတးန့ၣ်ဒီး ကိးကးဝဲဒၣ်လၢကလဲၤဃုန့ၢ်သရၣ်မုၣ်အကၠိၣ်အဃိသတးန့ၣ် အကဘၣ်က့ၤကိးဝဲဒၣ်လၢအဒဲလီၤ. ဝ့ၢ် မ့မ့ၢ်လၢကၠီလီၤအဲၣ်ဒုး ပှ့ၤထီၣ်တၢ်လံနၤ, ကၠီလီၤအဲၣ်ထုးထီၣ်ဒီးဒီတဘ့ၣ်ဒီး, ဖိသၣ်ဝဲအံၤ, ယကယါအီၤ ယကယါအီၤ တၢ်ဘျီညါဒုး, ဝၢ် ဖဲန့ၣ်ခါဒုး ကၠီလီၤအဲၣ်အပၢ်ဒုးတထံၣ်ချုးဘၣ်နီၤ. ဖဲကၠီလီၤအဲၣ်စံန့ၣ်ဒီတဘ့ၣ်န့ၣ်အခါန့ၣ်, ဖဲန့ၣ်ခါန့ၣ် ပှၤလဲၤဝဲဒၣ်လံနၤ တၢ်တဂီၤန့ၣ် ပှၤလဲၤဝဲဒၣ်လၢ ကၠီဖိဂ့ၤအဒဲန့ၣ်ဒီဖှဲးန့ၣ်, ကိးလီၤဝဲဒၣ် ကၠီဖိဂ့ၤ, ကၠီဖိဂ့ၤ, နအိၣ်ဖဲလဲၣ် ဟဲစံၣ်လီၤလၢတထံၣ်အီၤ. ဝၢ် ပှၤကိးနၤအံၤ ကၠီဖိဂ့ၤတဟဲလီၤဘၣ်နၤ တၢ်စ့ဝံၤဘျီဒီး, ဝၢ် ကၠီလီၤအဲၣ်ဒီးစီၤကူၣ်ဖှဲးလဲၤထီၣ်လၢဒဲဝံၤလံ မ့ၢ်ထံၣ်ဒုးကမၤသံခဲခါအံၤလဲၣ်, လဲၤကွၢ်ဝဲဒၣ်ဝဲဒဲဝံၤန့ၣ် တထံၣ်တၢ်နီတမံၤဒီး, ဟးက့ၤလီၤဘျီ တဝီသးပှၢ် အတအိၣ်ဘၣ် ပှၤဝဲအတအိၣ်ဘၣ်. တၢ်အံၤခိၣ်နူာ်တပံၤတကျၢၤ, လဲၤလဲၤလဲၤ လဲၤဟးဃုလၢဃၣ်ဃၢၤ, ပှၤနၤအိၣ်တၢ်စ့ဝံၤဘျီဒီး နဟးဃုယၤဟးဃု နဟးဃုယၤဃုလၢ ပှၤထီၣ်ဃုတုၤဝဲဒၣ်လၢပှၢ်ပူၤန့ၣ်နၤ. ဖဲန့ၣ်ခါန့ၣ်မးဒီး ပှၤတဝီဖိတဂၤန့ၣ် ကိးပသူမးသၢ, ဝ့ၢ်, အအိၣ်လၢအံၤ အအိၣ်လၢအံၤ, ဝ့ၢ်, အအိၣ်လၢအံၤ မၤမ့ၢ်ချ့ မၤမ့ၢ်ချ့နၤ. ပှၤဖဲန့ၣ်ခါန့ၣ် ပှၤဟဲစံၣ်ညါဒူဒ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 ါ ပှၤဟဲစံၣ်ဖှိၣ်ညါဒီဒူၣ်လီၤဒီး ပှၤဝဲတံၢ်ဝဲဒၣ်ကၠီဖိဂ့ၤဝးဆှးန့ၣ်, ကၠီဖိဂ့ၤ, နအံၤဘၣ်မနုၤဃိနမၤထီၣ်သးဖဲန့ၣ်လဲၣ် ယကဲအံၤလဲၣ်. ပှၤမ့မ့ၢ်လၢကၠီလီၤအဲၣ်အီၤဒီးပၢၤသးတန့ၢ်ဒီး တဝီသးပှၢ်ပီၣ်ကးဝဲဒၣ် ဘၣ်မနုၤဃိနမၤထီၣ်သးယကဲအံၤလဲၣ်န့ၣ်နၤ ကၠီဖိဂ့ၤတဲဝဲဒၣ်စီၤကူၣ်န့ၣ်, ဟဲ ရီဟ့ကၠၢ် ဝၢ်လီၤယၤဝံၤလီၤ. ဝ့ၢ် ဖဲန့ၣ်ခါန့ၣ် စီၤကူၣ်ဝၢ်လီၤသဲးညါပူၤဘၣ်ပူၤဘၣ် ပှၤတဝီဖိတဖၣ်န့ၣ်အီၤဒီး တီၢ်ဖှိၣ်ဝဲဒၣ်ကၠီဖိဂ့ၤန့ၣ်နီၤ. ဖဲပှၤတီၢ်ဖှိၣ်တၢ်ခဲလၢာ်ကျါန့ၣ်နီၤ, ပှၤပာ်ဝဲဒၣ်ပှၤမဲာ်သၣ်ချံလၢပှၤတီၢ်ဖှိၣ်ဝဲဒၣ်အကျါခါန့ၣ်နီၤ, ကၠီလီၤအဲၣ်န့ၣ်ထုးထီၣ်ဝဲဒၣ်ဒီဖးထီတဘ့ၣ်နီၤဒီး ဝၢ်လီၤဝဲဒၣ်လၢ ပှၤကဆိးလီၤဒီး ဆဲးတၢ်အံၤဝဲဒၣ် ကၠီဖိဂ့ၤအဖုဖၢလၢဒီဖးထီတဘ့ၣ်န့ၣ် ဖျိဝဲဒၣ်တဂၢၢ်န့ၣ်, ဖျိဝဲဒၣ်တဂၢၢ်ဘျီဒုန့ၣ်နၤ, ဝ့ၢ် တဝီသးပှၢ်တဲ ဘၣ်လံ ဘၣ်လံ ဘၣ်လံ, ခုကကဲထီၣ်သးတုၤလၢစုတလၢခီၣ်တလၢဒီး ဖဲပှၤထိဖှိၣ်ပှၤတီၢ်ဖှိၣ်ကၠီဖိဂ့ၤ ပှၤအီၣ်ပြါထီၣ်သးဘျီန့ၣ်နီၤ, ပှၤထံၣ်ပှၤကွၢ်လီၤထံၣ် ပှၤထံၣ်ဝဲဒၣ်လၢ ကၠီဖိဂ့ၤအဖုဖၢလၢန့ၣ် အိၣ်ဝဲဒၣ်လၢ ဒီတဘ့ၣ်န့ၣ်လီၤနီၤ. ဖဲန့ၣ်ခါဒီး မတၤတဂၤဆဲးလၢဒီတဂၤန့ၣ်လဲၣ် ဟါ, မတၤတဂၤဆဲးလၢဒီတဂၤန့ၣ်လဲၣ်. ဒီးဝဲသးပှၢ်စံးဝဲဒၣ်ဒ်န့ၣ်လီၤ ပှၤတဲတဲနီတဂၤဒီး ဂ့ၤ တယၤတဘၣ်ဘၣ် ကၠီလီၤအဲၣ်တဲဝဲ တမ့ၢ်ယၤဘၣ်, တမ့ၢ်ယၤဘၣ်ဝဲဒုး. ဖဲန့ၣ်ခါဒီး ကၠီလီၤအဲၣ်လဲၤဖီၣ်န့ၢ်ဒီတဘ့ၣ်န့ၣ် လဲၤထုးထီၣ်အံၤဒီစီၤ, ဘျီဒီးအဝဲထူတအံၣ်လီၤတဲာ်ဝဲဒၣ် ကၠီဖိဂ့ၤဖဲ ကွၢ်လၢ်ဖဲန့ၣ်တတီၤန့ၣ်လီၤနီၤ. ဒ်သိးထံကျိအကပၤဟဲ ထူလီၤတဲာ်ဝဲဒၣ်လၢအတၢ်လီၤတလ့ၣ်ဝဲဒၣ်လၢထံကျိပူၤန့ၣ် တၢ်မၤဒုးတမ့ၢ်လၢထံအိၣ်အါအါလၢၤက့ဘၣ်မး ထံအိၣ်တစဲးတမှဲအိၣ်ကဲကဲန့ၣ်လီၤ. ဖဲန့ၣ်ခါဒီး တဝီသးပှၢ်တဲဝဲဒၣ် ကၠီဖိဂ့ၤ မ့ၢ်လဲၣ် ကၠီလီၤအဲၣ် နမၤအီၣ်သးကဲန့ၣ်ဘၣ်လဲၣ်. တမ့ၢ်နဆဲးဝဲဒီးဝံၤဧါ နလဲၤထုးထီၣ်ဒီဒီး နလဲၤထူတံၢ်လီၤတဲာ်လၢအီၤကလီၤ. တၢ်တဂၤအံၤအီၣ်ဃုာ် သရၣ်မုၣ်အကၠိၣ်ဒီး ဘၣ်မၤဝဲဒၣ်ကဲကဲအံၤ. ဖဲအဝဲသ့ၣ်တဲဒၣ်ကဲန့ၣ်ခါန့ၣ် ကဲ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  ဘၣ်ဒီးကၠီဖိဂ့ၤသံယဲလံဧါသ့နၤ ပှၤတဝီဖိသ့ၣ် လဲၤယီၤထီၣ်န့ၢ်အကၠိၣ်တကျီၢ်န့ၣ် ဘျီဒုဒီးတဝီဖိလၢဃၣ်ဃၢၤ လဲၤလဲၤ သုက့ၤဒ်တဝီဖိလီၤဒီး ဟဲက့ၤနီၤလီၤလ့ၣ်ခံခိၣ် ပကတီၢ်ထီၣ်က့ၤသရၣ်မုၣ်အကၠိၣ်တခိၣ်ဒီး ကၠီဖိဂ့ၤအကၠိၣ်တခိၣ် ပှၤနၤတစဲးဖိလီၤဒီး ပှၤယီၤထီၣ်ဝဲဒၣ်ကၠီဖိဂ့ၤအကၠိၣ်လီၤ ပှၤဟဲက့ၤပာ်အိၣ်ခိးဘၣ်လၢအဒဲမဲာ်ညါ, ပှၤယီၤထီၣ်ဒီးသရၣ်မုၣ်အကၠိၣ်လီၤဒီး ပှၤဟဲက့ၤအိၣ်ခိးဘၣ်လၢကၠီဖိဂ့ၤအဒဲမဲာ်ညါန့ၣ်လီၤနီၤ. တုၤလၢလ့ၣ်တုၤဘျီန့ၣ်နီၤ ပှၤတီၢ်ထီၣ်ဝဲဒၣ်ပှၤကၠိၣ်ခံကျီၢ်န့ၣ်လၢလ့ၣ်တခိၣ်န့ၣ်အပူၤန့ၣ်လီၤနီၤ. ဟဲက့ၤ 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 ဟဲက့ၤဘိ ကတုၤလၢပှၤပာ်ဝဲဒၣ်သရၣ်မုၣ်အတလါအလီၢ်ဖဲပှၤတ့ထီၣ်ဒီးအိၣ်ဂူၤတလိၣ်န့ၣ်ဘျီန့ၣ်နီၤ သရၣ်မုၣ်န့ၣ်ကိးထီၣ်ညါ သရၣ်မုၣ်ကိးထီၣ်ယဲန့ၣ်ဘျီဒီး သရၣ်မုၣ်တဲအ့ၣ် မိၣ်သးအီထံညါ, မိၣ်သးအီထံညါ. ဖဲပှၤနီၣ်လ့ၣ်ဖိတဂၤဃီဖဲအအိၣ်သရၣ်မုၣ်ကၠိၣ်အိၣ်လၢအပူၤဒီးန့ၣ် အဝဲကွၢ်လီၤလီၢ်ခံဒီး ထံၣ်လၢသရၣ်မုၣ်ဟူးထီၣ်ဒီး ဝ့ၢ် ဝ့ၢ် ဝဲညိလီၤလၢလ့ၣ်ပူၤဒ် ညိလီၤပြူၤယီၤဒီး တဝီသးပှၢ်တဲ ဘၣ်မတၤလီၤ, ဝ့ၢ် လၢဘၣ်အံၤ သရၣ်မုၣ်နီၣ်လီၤသးလံ, သရၣ်မုၣ်နီၣ်လီၤသးလံ. ဖဲန့ၣ်ခါဒီး ပှၤဒီတဝီန့ၣ် ဟဲကွၢ်ဖှိၣ်ဝဲဒၣ်လၢသရၣ်မုၣ်န့ၣ်လီၤနီၤ. မ့မ့ၢ်လၢကၠီဖိဂ့ၤအကၠိၣ်ဒုး ပှၤတလဲၤကွၢ်နီတဂၤလၢၤဘၣ်. ပှၤပာ်တၢ်ဖဲလ့ၣ်တခိၣ်န့ၣ်ပူၤန့ၣ်နီၤ, တတးဃိဘျီန့ၣ်နီၤ ပှၤသရၣ်မုၣ်နီၣ်လီၤက့ၤအသးဘျီဒီး ပှၤဒုးအီထံသ့ၣ်မနုၤဘျီဒီး ပှၤသရၣ်မုၣ်နီၣ်သးဒီး အဝဲထံၣ်ဝဲဒၣ်လၢအမိၢ်ဒီးအပၢ်န့ၣ် မိၢ်, ပၢ်, နသုဟဲတုၤလံမ့ၢ်. ပဟဲတုၤလံ ဖိမုၣ်, ခဲခါအံၤနတဘၣ်တၢ်နီတမံၤလီၤ. မိၢ် တဘၣ်တၢ်နီတမံၤဘၣ်, စးထီၣ်ဖဲဂုၢ်ဖျးဝဲန့ၣ် ပှၤယသးပ့ၤနီၣ်သးညါ 3 နံၤ 3 နၤညါ, တၢ်ဃိသတးန့ၣ် ယနီၣ်သးခဲခါအံၤလီၤ. ဖိမုၣ်ဧၢနၤ ပှၤပှၤပှၤ, မ့ၢ်ဘၣ်တဲတတီဒီး နတၢ်ဘူၣ်တၢ်ဝံဖးဂ့ၤညါ, လၢပဆိကမိၣ်လၢနသံလံ ပဘိကပၢနုာ်နၤလၢကူၣ်ပူၤလံ, မ့ၢ်မၤဒီးနီၣ် 1 နၣ်ရံၣ် 2 နၣ်ရံၣ်ဒီး ပပဲနုာ်နၤလၢကူၣ်ပူၤလီၤ. ပှၤလၢမၤပူၤဖျဲးနသးသမူန့ၣ်မ့ၢ်ဝဲဒၣ် ဖိဒိၣ်ခွါတဂၤန့ၣ်လီၤ. ဖိဒိၣ်ခွါမတၤတဂၤလီၤမိၢ်, န့ၣ်မ့ၢ် ဖိဒိၣ်ခွါတဂၤဃီလၢအအိၣ်လၢလ့ၣ်တခိၣ်န့ၣ်ပူၤန့ၣ်ထံၣ်ဧါ. ဖဲန့ၣ်ခါဒီး သရၣ်မုၣ်ကွၢ်ဂီၤထံၣ်, ဘၣ်ဝဲဒၣ်လၢကၠီဖိဂ့ၤ အိၣ်လၢမံနီၤန့ၣ် စိၣ်တိကျိၣ်လံဒီး တၢ်ဝးဆဲးဖုဖဲလၢဒီဒီး အဝဲသံလံဒီး, ဟ့ ဒီးမိၢ်အလဲၤမၤစၢၤယၤကကလီၤ. ဒီးအလဲၤမၤစၢၤနၤခါဒီး အမိၢ်ဟဲတတုၤက့ဘၣ်, တုၤလၢပှၤတဝီဖိဟဲက့ၤဟံးန့ၢ်လ့ၣ်မးဒီး မိၢ်ဟဲပျးဝဲဒၣ်လ့ၣ်ခံမးဒီး တဝီသးပှၢ်ဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ်လၢ အံၤ အဝဲ ကၠီဖိဂ့ၤတဂၤအံၤမၤစၢၤနၤဝံၤဘျီန့ၣ်နီၤ အဝဲလီၤတလ့ၣ်လၢကွၢ်လၢ်ဘျီဒီး အဃိသတးယဘၣ်ထံးဒီးလၢဒီးအသံ, ဒီးပှၤတဲလၢယသံဒီး ကၠီဖိဂ့ၤတဂၤ အဃိသတးယဘၣ်ထံးဒီးလၢအသံကကလဲၣ်. တဲတဘၣ်ဘၣ်ဖိမုၣ် တၢ်အီၣ်ဒုဒီးစုတသၣ်ခီၣ်တသၣ်ဘၣ်ဒီး အဝဲမၤစၢၤနၤဘျီဒီးအလီၤတလ့ၣ်ဧါ, ဒီးတဝီသးပှၢ်တဲဝဲဒၣ်လၢအလီၤတလ့ၣ်သံဒီး မ့ၢ်ဘၣ်မနုၤဒုမနုၤဒုဒီး မိၢ်တသ့ၣ်ညါယ့ဘၣ်, တမံၤဂ့ၤတမံၤဂ့ၤဒီးန့ၣ်ဒၣ် နနီၣ်လီၤက့ၤသးကဲဒီးမိၢ်သးခုဒိၣ်မးလီၤနၤ. ပှၢ်နၤ ဖဲန့ၣ်ခါန့ၣ်မးဒီး ကၠိသရၣ်မုၣ်ဆိကမိၣ်ဝဲဒၣ် ကၠီဖိဂ့ၤဧၢ, တၢ်ဘျုးဒိၣ်မးလၢနမၤစၢၤယသးသမူလီၤနီၤ. မ့တမ့ၢ်လၢနဃိဘၣ်ဒီးနီၤ ပှၤကသွံနုာ်ယၤလၢကူၣ်ပူၤလၢ သမူဒံးယဲန့ၣ်လီၤမုၢ်နၤ. ဖဲန့ၣ်ခါန့ၣ်မးဒီး ပှၢ်တဲဝဲဒၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ်တဲဝဲဒၣ် လီၢ်က နဖိမုၣ်အံၤ ဂုၢ်အ့ၣ်အီၤဂုၢ်စုၣ်ထီၣ်အဃိသတးန့ၣ်ဒီး ဖဲသရၣ်ဒုးအီၣ်လီၤတသံၣ်ခါဒီး တသံၣ်ဂ့ၢ်တထီၣ်ဘၣ်ဂီၢ်ဖိးဆဲဒံးဘၣ်အဃိသတးန့ၣ်ဒီး ပဆိကမိၣ်လၢအသံလီၤမုၢ်လီၢ်က အံၤတုၤလၢတသံၣ်ဂ့ၢ်ထီၣ်မူးမူးနီၢ်နီၢ်ဘျီဒီး အဝဲနီၣ်လီၤက့ၤသးန့ၣ်လီၤမုၢ်နၤ. တမံၤဂ့ၤတမံၤဂ့ၤဒီးမၤတဘၣ်ယါနီၤ ပကတဲကဒီးလၢအချ့ဒီး လၢခံလီၤဒီး အိၣ်ကူၣ်ဖဲပှၤတ့ထီၣ်န့ၣ် သရၣ်မုၣ်တဖျၢၣ်န့ၣ်နီၤ ကဲထီၣ်က့ၤဝဲဒၣ်လၢ ကၠီဖိဂ့ၤအအိၣ်ကူၣ်န့ၣ်လီၤနီၤ. ပှၢ်နၤ တၢ်တနံၤန့ၣ်ဒုးနၤ ဘၣ်လၢကၠိပျၢ်လံ, ဘၣ်လၢကၠိပျၢ်လၢလၢကၠိသရၣ်မုၣ်န့ၣ်နီၤ ကွၢ်ဃီၤလဲၤဝဲဒၣ်လၢကၠီဖိဂ့ၤအကူၣ်ကပၤန့ၣ် လၢတၢ်သွၣ်ခိၣ်အိၣ်ဒီးကၠီဖိဂ့ၤအကူၣ်ကပၤန့ၣ် တဲဝဲဒၣ်ကၠီဖိဂ့ၤ သးနံၣ်န့ၣ် 20 ဘျဲၣ် မၤတဘၣ်ဘၣ် ကၠီဖိဂ့ၤဧၢနီၤ, တၢ်ဘျုးဒိၣ်မးလၢနမၤစၢၤယသးသမူန့ၣ်လီၤနီၤ. မ့တမ့ၢ်လၢနဃိဘၣ်ဒီး ပှၤကခူၣ်လီၤသမူဒံးယၤလၢကူၣ်ပူၤကဲကဲန့ၣ်လီၤနီၤ. အဃိသတးန့ၣ်ဒီး တၢ်ခွဲးတၢ်ယာ်လၢခံမ့ၢ်အိၣ်မးဒီး ယကဟးက့ၤအိၣ်တကိးနၤလီၤယၤနီၤ. ခဲခဲဒ်ယကဘၣ်က့ၤလၢယတဝီလီၤ ကၠိပျၢ်လံအဃိသတးန့ၣ် ဝဲဟဲဒုးသ့ၣ်ညါဝဲဒၣ်ကၠီၤဖိဂ့ၤကဲကဲန့ၣ်ဝံၤဘျီဒီး ထီၣ်လၢလ့ၣ်ဝံၤဘျီဒီး ပှၤသဝီဖိသ့ၣ်တဖၣ်န့ၣ်နီၤ နးဘဲဘဲလိာ်သး ယၤဘဲဘဲလိာ်သးဘျီဒီး ကၠိသရၣ်မုၣ်န့ၣ်ထီၣ်လၢလ့ၣ်ဝံၤဘျီဒီး က့ၤဝဲဒၣ်လၢအကစၢ်တဝီန့ၣ်လီၤနီၤ. လၢခံလီၤဒီး ပှၤသဝီဖိသ့ၣ်တဖၣ်န့ၣ် ဟဲက့ၤဝဲဒၣ်လၢာ်ကၠီပျီနီၤ. နီၢ်ကီၢ်ကီၢ်န့ၣ်နီၤ ကၠီၤဖိဂ့ၤန့ၣ် တမ့ၢ်အလီၤတလ့ၣ်သံဘၣ်နီၤ, ကဲဝဲဒၣ်ကၠီလီၤအဲၣ်ဆဲးသံအီၤလၢအဒီန့ၣ်လီၤနီၤ. တၢ်မၢခီဒုဒီး ဒ်သိးအဝဲသ့ၣ်တဝီတဖျၢၣ်န့ၣ် ဒ်သိးအမံၤတဟးဂီၤဘၣ်အဂီၢ်န့ၣ်, ဒ်သိးကၠီၤဖိဂ့ၤအီၤဒုဒီး အမိၢ်အပၢ်အဆွေမျိုးအီၤဒီး တအိၣ်နီတဂၤဂၤက့ဘၣ်အဃိသတးန့ၣ်ဒီး ပှၤတပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢၤဘၣ်နီၤ. ပှၤမၤလီၤမၢ်ဝဲဒၣ် ပှၤတဲဝဲဒၣ်လၢအကစၢ်လီၤတလ့ၣ်လၢထံကျိပူၤဒီး ခိၣ်သၣ်ဘၣ်ထံးဒီးအသံန့ၣ်လီၤနီၤ. ဖဲန့ၣ်ခါန့ၣ်ဘျီဒီး တၢ်ဒ်သိးတဝီတဖျၢၣ်န့ၣ်အီၤဒု ပကတဲမးသိးတမ့ၢ်ပှၤလၢအလၢပှဲၤဒီးတၢ်ကူၣ်ဘၣ်ကူၣ်သ့က့ဘၣ်, ပှၤအဲၣ်ဘၣ်ကၠီၤဖိဂ့ၤအိၣ်, ဘၣ်ဆၣ်နာ်က့ဒီး တုၤလၢအဝဲဒၣ်တဝီသးပှၢ်တဲထီၣ်ဝဲဒၣ်ကဲနီၤ ပှၤလၢအမုာ်ဒီးကၠီၤဖိဂ့ၤသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ သုမ့ၢ်တဲဖျါထီၣ်န့ၣ်နီၤ သုကဘၣ်လဲၤအိၣ်လၢထီၣ်ပူၤကိးဂၤဒဲးန့ၣ်လီၤနီၤ. တၢ်ဒ်သိးတဝီတဖျၢၣ်န့ၣ်အီၤဒု တမ့ၢ်လၢပှၤဖျိစိဖျိကီၢ် တမ့ၢ်လၢပှၤလဲၤတုၤလၢထံဒိၣ်ကီၢ်ဂၤ, မ့ၢ်လီၤဒီးဘၣ်ဃးလၢထီၣ်အဂ့ၢ်အကျိၤဒီး တၢ်သ့ၣ်ညါဘၣ်အဃိသတးန့ၣ်ဒီး တတဲဝဲဒၣ်ကၠီၤဖိဂ့ၤအဂ့ၢ်အကျိၤဘၣ်တုၤဝဲဒၣ်လၢမုၢ်မဆါတနံၤအံၤန့ၣ်လီၤနီၤ. ကဲနီၤ အဝဲအံၤမ့ၢ်ဝဲဒၣ်ကၠီၤဖိဂ့ၤအတၢ်ဟဲဝံၤ, ကၠီၤဖိဂ့ၤအတၢ်ဟဲဝံၤဒုကတၢၢ်ဝဲဒၣ်ဖဲဘၣ်အံၤလီၤနီၤ. တမံၤဂ့ၤတမံၤဂ့ၤဒီး တၢ်တဲမုာ်နၢ်ဖိတခါအံၤနီၤ ကဲဝဲဒၣ်ယတကိးခွါပှၤထူစံးဖိစီၤအဲၣ်တဂၤန့ၣ်နီၤ အကစၢ်ကွဲးထုးဖျါထီၣ်ဝဲဒၣ်လၢအဂ့ၢ်အကျိၤလီၤ. တမံၤတမံၤဒီး အဝဲသူဝဲဒၣ်ပှၤမံၤသ့ၣ်တဖၣ်န့ၣ်ဒု ကဲဝဲဒၣ်လၢပှၤလၢအအိၣ်လၢဒူလၢခိၣ်နီၢ်ကီၢ်ကီၢ်လီၤနီၤ. တမံၤဂ့ၤတမံၤဒီး အဝဲမ့ၢ်ဘၣ်န့ၣ် သုသူၣ်သုသးဒီး သုမ့ၢ်တတဲယၤတၢ်နီတမံၤဘၣ်ဒီး ယကပာ်ညီတၢ်လၢပျၢၤတဖျၢၣ်ကဲထီၣ်ကဲကဲလီၤ. တၢ်တဲမုာ်နၢ်တဖျၢၣ်အံၤ သုမ့ၢ်အဲၣ်ဒိးမၢယ delete ဒီး ယက delete လၢယ YouTube အခံပူၤန့ၣ်လီၤနီၤ. တမံၤဂ့ၤတမံၤဂ့ၤဒီး ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကဲ အဆိကတၢၢ်ကစံးဘျုးဆိလၢ အဝဲဒၣ်မိၢ်ပၢ်ဖံဖုပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးဒီး တမုၢ်တကိးဂိၤမိၢ်ခွါသ့ၣ်ခဲလၢာ် မ့ၢ်လီၤန့ၣ်နီၤ ပှၤထူစံးဖိစီၤအဲၣ် စံးဘျုးနၤဒိၣ်မးလီၤ တကိးခွါဧၢနီၤ. အဃိသတးန့ၣ်ဒီး ဆၢမုၢ်လၢ်လၢနကကွဲးအါထီၣ်တၢ်သ့ၣ်တဖၣ်အံၤ မ့ၢ်လီၤဒီးကဲ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်. ဒ်သိးတၢ်တဲမုာ်နၢ်တခါအံၤနီၤ သုမ့ၢ်အဲၣ်ဒိးဒိတၢ်ဂီၤမူနီၤ သုဝဲသနာ်မ့ၢ်အိၣ် သုမ့ၢ်အဲၣ်ဒိးဒိတၢ်ဂီၤမူ သုဒိသ့ဝဲဒၣ်ကစီဒီန့ၣ်လီၤနီၤ. အမ့ၢ်ယတဲကျၢၤသုကဲန့ၣ်လီၤ တၢ်ဘျုးဖးဒိၣ်.